FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒ်နီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်နသုလၢ ဘၣ်ဃးဒီးဖိလိၤတၢ်ဝံတၢ်နါတရဲၣ်တခး တၢ်ယိၤတၢ်ပျဲနၤနီၤ. အကူးသၢကူးတကူး မ့ၢ်တၢ်သၢကူးတကူးန့ၣ်နီၤ ကမၤသးဒ်လဲၣ်. အဃိန့ၣ် တချုးလၢပလဲၤလၢတၢ်တဲတဘၣ်န့ၣ်နီၤ, အဃိန့ၣ် အဲၣ်ဒိးတဲတစဲးဖိ ပှၤကညီလၢပှၤကနၣ်ဝဲမ့ၢ်မုာ်သ့ၣ်တဖၣ် လၢစဲးအါဝဲဒၣ်အဲၣ်ဒိးကနၣ်အါထီၣ်အါထီၣ်ကွ့ၢ်ကွ့ၢ်န့ၣ်နီၤ. အဃိန့ၣ် သုမ့ၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ် သုဟ့ၣ်လၢစုမုၢ်ကျၢၢ်ခီမုၢ်ကျၢၢ် စုနၢၣ်ခံခီနၢၣ်ခံ လၢခိၣ်သၣ်ဃံအ့ၣ်ထံကွဲးအူဘၣ်ကွဲး သုဟ့ၣ်သ့လီၤနၤနီၤ. အဃိန့ၣ်ဒုး ပှၤနၤ တၢ်တနွံညါယကမၤန့ၢ်သုမုာ်မုာ်နီၢ်နီၢ်လီၤနီၤ. မ့ၢ်ဘၣ်ဃးကဒီးလၢ channel အသီတဖျၢၣ် ဖဲ KK ကညီ story တဖျၢၣ်န့ၣ်ဟီဒ်န့ၣ်နီၤ. အဃိန့ၣ်ဒုး တတဲတၢ်လၢပျၢၤဖးယံာ်လံ, ခိးကွၢ်မ့ၢ်ခဲဂီၤခဲတဂီၤ မ့ၢ်တဲကချုးဧါ ဖဲပှၢ်အဝၤကညီခံကူးတကူးန့ၣ်နီၤ. အဃိန့ၣ်ဒီး တမံၤတမံၤဒီး ပတမၤယံာ်မၤနီၢ်ပသးလၢၤဘၣ်နီၤနီၤ, ပကလဲၤလၢတၢ်တဲလီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ ဘၣ်ဃးဒီးလၢဖးယိၤဟီၣ်ဒီးကၠီၤလွဲခံဂၤန့ၣ်နီၤ လဲၤမၤစၢၤဝဲနီၢ်ပသ့ဝံၤဘျီန့ၣ်နီၤ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ်ဟဲ အဝဲသ့ၣ်သ့ၣ်သၢဂၤန့ၣ် ဟဲက့ၤဝဲဒၣ်န့ၣ်လီၤနီၤနီၤ. အဝဲသ့ၣ်သ့ၣ်သၢဂၤန့ၣ် ပာ်လီၤသးလၢကက့ၤအိၣ်ဘှံးအိၣ်သါဒၣ်လၢ အဝဲတဲနီၣ်ထိၣ်ကံၣ်အဟံၣ်န့ၣ် တဘျီန့ၣ်ဟဲက့ၤ ဟဲက့ၤ ဟဲက့ၤ, ဘၣ်ဆၣ်သနာ်က့ဒီး ပကပာ်ပတုာ်ဆိဝဲတစဲးဖိ တနီၤနီၤကသံကွၢ်ဒီးလၢဘၣ်ဃးလၢတရဲၣ်တခးတၢ်ယိၤတၢ်ပျဲသ့ၣ်တဖၣ်အံၤ ဟဲကဲထီၣ်သးလၢခီၣ်ထံးခီၣ်ဘိန့ၣ်ဒ်လဲၣ်နီၤနီၤ. အဃိန့ၣ် ပကမ့ၢ်ဘၣ်ကွၢ်တၢ်န့ၣ်နီၤ ပကက့ၤကဒါလၢသဝီဃၣ်ဃၢၤကဒီးတဖျၢၣ်ဒီး သဝီဃၣ်ဃၢၤတဖျၢၣ်န့ၣ်နီၤ တချုးလၢအဝဲဒၣ်ကၠီၤဝါ ဒီး ကၠီၤဝါလဲၣ် အဝဲဒၣ်ကၠီၤလွဲ ဒီးနီၢ်ပသ့ ဒီးအဝဲဒၣ်ဖးယိၤဟီၣ်လၢအဝဲသ့ၣ်သ့ၣ်ဟံၣ်ဖိဃီဖိတတိဒီးတၢ်ဝံတၢ်နါတဘၣ်ခါန့ၣ် တၢ်တဲသဝီလၢဃၣ်ဃၢၤတဖျၢၣ်န့ၣ် အိၣ်သူၣ်လီၤသးလၢပကတဲမးလၢနံၤခိၣ်ပှၢ်လၢ်ကျါနီၤ လၢပှၢ်မုၢ်သီထိပူၤလီၤ. နကွၢ်လၢမုၢ်ထီၣ်ဒီးပှၢ်လဲၣ်လဲၣ်, နကွၢ်လၢမုၢ်နုာ်လၢပှၢ်လဲၣ်လဲၣ်. အဃိန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်ဒ်န့ၣ်နီၤ တနီၤနီၤန့ၣ် လုၢ်ထီၣ်သးသမူလၢတၢ်ဖဲးဃုာ်ဖဲးသံၣ်ထူဆံထူပှဲၤ ဘၣ်ဆၣ်သနာ်က့န့ၣ် တနီၤနီၤဟးဃုအီၣ်ဃးဒၣ်ယလီၤ. ဟးဃုအီၣ်တၢ်မံၤလၤညါန့ၣ် ဘၣ်ဆၣ်သနာ်က့န့ၣ် မ့မ့ၢ်ပှၤဒူဖိဖဲန့ၣ် ပှၤဒူဖိသဝီဖိဖဲန့ၣ်တြီၢ်န့ၣ် ဟးဃုအီၣ်တၢ်မံၤလၤနာ်က့သ့ၣ်ဂ့ၤန့ၣ် အဝဲသ့ၣ်န့ၣ် တလဲၤလၢပှၢ်ပူၤယိယိလဲၤတဘူၣ်ဘၣ်. ဘၣ်မနုၤဃိလဲၣ် တၢ်တဲဝဲဒၣ်ဖဲပှၢ်ဖဲအဝဲသ့ၣ်သ့ၣ်ခိၣ်ဃၢၤန့ၣ် အိၣ်ကနဲၣ်တၢ်ဒူတၢ်ကိးတၢ်အၢတၢ်သီလဲၤလဲၤလီၤ. ပှၤလၢလဲၤဃုအီၣ်ဃးတၢ်လၢပှၢ်ယိၤပူၤမ့ၢ်ဘူၣ်န့ၣ် ကဘၣ်မ့ၢ်ဒၣ်ပှၤကညီတဂၤလၢ ပှၤအိၣ်ဒီးတၢ်အူတၢ်ပီ မ့မ့ၢ်လၢမိၤဆိနာ်က့သ့ၣ်ဂ့ၤ မိၤဆိန့ၣ်ကဘၣ်အိၣ်ဒီးတၢ်အူတၢ်ပီလီၤ တဲဝဲဒၣ်. မ့မ့ၢ်လၢပှၤကညီပှၤဒူဖိသဝီဖိမုၢ်ဆ့ၣ်မုၢ်ဂီၤဒီး လဲၤဝဲတဘူၣ်ဘၣ်. အဃိန့ၣ်ဒီး တကးဒံးဘၣ်န့ၣ်န့ၣ် ဖဲသဝီတဖျၢၣ်ပူၤန့ၣ် ပှၤဒူဖိသဝီဖိတဂၤလၢ်လၢ်သ့ၣ်မ့ၢ် မ့ၢ်လဲၤအိၣ်သကိးပှၤကညီလၢသဝီဃၣ်ဃၢၤန့ၣ် အဝဲသ့ၣ်သ့ၣ်န့ၣ် ကဘၣ်လဲၤလၢတၢ်ဒ့ၣ်ကဲန့ၣ် အိၣ်ဝဲဒၣ်ခံသီဧါ သၢသီဧါ ကဘၣ်လဲၤမံတ့ၢ်လၢကျဲဒီးအစှၤကတၢၢ်န့ၣ်တသီ. အဃိန့ၣ် အဝဲသ့ၣ်သ့ၣ်န့ၣ် လဲၤတဘူၣ်ဘၣ် ကဘၣ်ငါန့ၢ်ဒီး ဘၣ်ဃးလၢသရၣ်အိၣ်ဒီးတၢ်အူတၢ်ပီသ့ၣ်မ့ၢ်ဂ့ၤ, မ့ၢ်ဘၣ်ဃးမိၤဆိလၢအဖျဲးလၢအိၣ်ဒီးတၢ်အူတၢ်ပီသ့ၣ်မ့ၢ်ဂ့ၤ အဝဲသ့ၣ်န့ၣ် ကဘၣ်ငါဝဲဒီးဖဲန့ၣ် တကးဒံးဘၣ်န့ၣ် ဖဲသဝီတဖျၢၣ်န့ၣ်အပူၤန့ၣ် အဝဲသ့ၣ်သ့ၣ်တၢ်စူၢ်တၢ်နာ်လၢဘၣ်မနုၤလၢအမိၢ်အပၢ်အဖံအဖုအစိၤခါန့ၣ် အဝဲသ့ၣ်န့ၣ် စံၣ်ဃဲၤတဲဃဲၤ တဲစိာ်ဂ့ၤဝဲဒၣ်တစိၤဘၣ်တစိၤ စိၤဘၣ်စိၤ အဝဲသ့ၣ်န့ၣ် တၢ်စူၢ်တၢ်နာ်လၢ အနံၣ်တကယၤတဘျီ အနံၣ်တကယၤတဘျီန့ၣ် မ့ၢ်ဘၣ်ဃးလၢတၢ်ဝံတၢ်နါတရဲၣ်တခးလၢအဝဲသ့ၣ်သ့ၣ်မံလၢပျုၤပူၤ ပတဲမးမံလၢအဝဲတၢ်လီၢ်တၢ်ကျဲခါန့ၣ် အနံၣ်တကယၤမ့ၢ်ပှဲၤထီၣ်န့ၣ် အဝဲသ့ၣ်န့ၣ် ဟဲထီၣ်လၢခိခိၣ်န့ၣ် ဘၣ်တၢ်ပျၢ်န့ၣ် ဟးလူၤဃုအီၣ်ဝဲအဆူးအဆၣ် ဟးလူၤဃုအီၣ်အဆူးအဆၣ်န့ၣ် မ့ၢ်တအိၣ်ပှၤကညီဒီးအီၣ်ပှၤကညီလီၤ. မ့ၢ်တအိၣ်ဆၣ်ဖိကီၢ်ဖိဒီးအီၣ်ပှၤဆၣ်ဖိကီၢ်ဖိလီၤ. အဃိန့ၣ် ပှၤတဲစိာ်ဝဲတစိၤဘၣ်တစိၤ စိၤဘၣ်စိၤဝဲန့ၣ်လီၤ. အဃိန့ၣ် တၢ်တဲဖဲသဝီတဖျၢၣ်န့ၣ်အပူၤန့ၣ် ဖဲသဝီတဖျၢၣ်န့ၣ် နၢ်ပၤထံးန့ၣ် အိၣ်ဒီးလၢပှၤဟံၣ်ဖိဃီဖိတဒူၣ် ဒီးဟံၣ်တဖျၢၣ်န့ၣ် တဲဝဲဒၣ်ဟံၣ်သ့ပာ်လီၤ. အတၢ်ခီၣ်န့ၣ်ထီဂ့ၤမး အဃိန့ၣ် ဟံၣ်လၢဖးလၢ်နာ်က့သ့ၣ်ဂ့ၤ တၢ်အိၣ်ဘှံးအိၣ်သါ တၢ်အိၣ်ဘှံးအိၣ်သါ တၢ်ဆ့ၣ်နီၤတဲသကိးတၢ်သ့ၣ်အလီၢ်အိၣ်မူနီၢ်နီၢ်လီၤ. အဃိန့ၣ်ဒီး တဲဝဲအခီၣ်ထီဂ့ၤမး ပှၤဟံၣ်ဖိဃီဖိတဒူၣ်န့ၣ် အိၣ်ဒၣ်သၢဂၤလီၤ. တၢ်တဲဝဲဒၣ် အိၣ်ဝဲဒၣ်လၢဒီဖိမိၢ် ဒီဖိပၢ် ဒီးဖိခွါ ဖိခွါဒီးန့ၣ် ဖိခွါဒိၣ်တုာ်ခိၣ်ပှဲၤလံ. အဃိန့ၣ် မ့ၢ်ဘၣ်ဃးလၢအပၢ်န့ၣ် ကဲဒၣ်သရၣ်ဖးဒိၣ်တဂၤအံၤလီၤ. မ့ၢ်ဘၣ်ဃးလၢတၢ်အူတၢ်ပီသ့ၣ်မ့ၢ်ဂ့ၤ ပှၤပာ်ယူးယီၣ်ပာ်ကဲအီၤလီၤ. ပကတဲမးယလဲၣ် ပှၤဒူဖိတဝီပူၤန့ၣ် အါတက့ၢ်လၢပှၤအဲၣ်ဘၣ်ဝဲဒၣ်သရၣ်ဖးဒိၣ်တဂၤအံၤလီၤ. တကးဒံးဘၣ်သရၣ်ဖးဒိၣ်တဂၤန့ၣ် မ့ၢ်ဘၣ်ဃးလၢကသံၣ်ကပၢ်သ့ၣ်မ့ၢ်ဂ့ၤန့ၣ် အကူစါယါဘျါညီသ့ ပှၤဒူဖိတဝီဖိသ့ၣ်တဖၣ်န့ၣ် မ့ၢ်လီၤဘၣ်တၢ်ကီတၢ်ခဲလၢလိၣ်ဘၣ်ထံအူထံပီသ့ၣ်မ့ၢ်ဂ့ၤ, ဒွဲၣ်ပနဲသ့ၣ်မ့ၢ်ဂ့ၤ, မၤပကၠီၣ်သ့ၣ်မ့ၢ်ဂ့ၤ, အီၣ်မၤထံအူထံပီလၢကလုၢ်ဝဲအဂီၢ်သ့ၣ်မ့ၢ်ဂ့ၤ, အီဝဲသ့ၣ်မ့ၢ်ဂ့ၤန့ၣ် သရၣ်န့ၣ်မၤစၢၤဝဲခဲလၢာ်လီၤ. ဘၣ်ဆၣ်သနာ်က့န့ၣ် သရၣ်န့ၣ် အတၢ်သိၣ်တၢ်သီအိၣ်တမံၤလီၤ. မ့ၢ်မၤစၢၤပှၤကညီန့ၣ် အနးဂ့ၤ အဘီၣ်ဂ့ၤန့ၣ် ဃ့ဝဲက့န့ၣ်တဘၣ်လီၤ. ပှၤဟ့ၣ်ခံဘးတန့ၢ်ဘၣ်, တဆံတန့ၢ်ဘၣ်, ပှၤဟ့ၣ်ပျၢ်ယဲၢ်ဆံအီၤဒီးတန့ၢ်ဘၣ်, တဘၣ်လီၤ. အါဂ့ၤကန့ၣ်တဘၣ်လီၤ ဃ့ဝဲဒၣ်န့ၣ်. အဃိန့ၣ် ပှၤဒူဖိတဝီဖိသ့ၣ်တဖၣ်ဒီး အါတက့ၢ်လၢပှၤယူးယီၣ်ပာ်ကဲအီၤ ပှၤအဲၣ်ဘၣ်အီၤ. အဃိန့ၣ် တၢ်ခဲလၢာ်ခဲဆ့န့ၣ် ပှၤဒိးသန့ၤသးလၢသရၣ်ဖးဒိၣ်တဂၤန့ၣ်လီၤ. အဃိန့ၣ် သရၣ်ဖးဒိၣ်တဂၤန့ၣ် နာ်က့သ့ၣ်န့ၣ် တၢ်တဲဝဲဒၣ် အိၣ်ဒီးအဖိခွါတဂၤန့ၣ်ဟီဒ်န့ၣ် ကဲဒၣ်ပိာ်ခွါလံ. အဃိန့ၣ် အပၢ်န့ၣ် အဲၣ်ဒိးမၤလိစၢၤအီၤဘၣ်ဃးတၢ်ကူၣ်ဘၣ်ကူၣ်သ့ ဘၣ်ဃးလၢကသံၣ်ကပၤသ့ၣ်မ့ၢ်ဂ့ၤ, ဘၣ်ဃးတၢ်အူတၢ်ပီသ့ၣ်မ့ၢ်ဂ့ၤ, ဘၣ်မနုၤဃိလဲၣ် သရၣ်ဖးဒိၣ်န့ၣ် တစိၤဘၣ်စိၤလီၤတဘျုးစိၤလံလၢကူစါယါဘျါဝဲညီန့ၣ်. အဃိန့ၣ် မၢဝဲဒၣ်အဖိခွါတဂၤန့ၣ် ကပျးတၢ်ခီလီၢ် ကထီၣ်ကဒါလၢအပၢ်လီၤ. ဘၣ်မနုၤအပၢ်ဒီး ခိၣ်မ့ၢ်လီၤဘၢဒီး ပကတဲမးလၢပှၤဒူဖိတဝီဖိလၢဂုၤအဂၤမ့ၢ်လီၤဘၣ်တၢ်ကီတၢ်ခဲဒ်ပှၤမၤစၢၤတအိၣ်ဘၣ်. မၢဝဲဒၣ်အဖိခွါန့ၣ် မၤလိတၢ်ကူၣ်ဘၣ်ကူၣ်သ့ တၢ်ဝဲဒၣ်တၢ်အူတၢ်ပီန့ၣ်နီၤ. ဘၣ်ဆၣ်သနာ်က့န့ၣ် တၢ်တဲအဖိခွါတဂၤအံၤန့ၣ် မ့ၢ်ဘၣ်ဃးလၢတၢ်အူတၢ်ပီတ့ၢ်န့ၣ်တကပၤဒီး အဝဲတနၢ်တအိၣ်နၤနၤ. ဘၣ်ဆၣ်သနာ်က့ဒီး အပၢ်န့ၣ် မၢနံၣ်ဆူၣ်လီၤဒီးဘၣ်မၤ, မၤဝဲလၢတၢ်သူၣ်တအိၣ်တၢ်သးတအိၣ်န့ၣ် ရိးတၢ်အူတၢ်ပီသ့ၣ် ဝဲတနၢ်တအိၣ်ဘၣ်. ဘၣ်မနုၤဒွးဒၣ်လၢတၢ်ဆ့ၣ်နီၤရိးတၢ်အူတၢ်ပီ ဘၣ်တိၢ်နီၣ်ဃာ်န့ၣ် လၢာ်ကလီတၢ်ဆၢကတီၢ်လီၤ. တၢ်ဖံးအီၣ်မၤတၢ်ဂ့ၢ်ကျိၤ အကစၢ်ဂီၢ်တဂၤန့ၣ် မုာ်လၢတၢ်ဃုအီၣ်ဃာ်အီၣ် အလူၤခးဝဲဒၣ်ထိၣ်ဖိလံၣ်ဖိ ဟးလူၤကဝဲၤအီၣ်ဘၢဝဲဒ့ၣ်ဖိညၣ်ဖိဆွဲၣ်ဖိတဒီဖိ အဝဲမုာ်ယန့ၣ်လီၤ. ဘၣ်ဆၣ်အပၢ်မၢနံၣ်ဆူၣ်န့ၣ် မၤတဘၣ် မၤလိတၢ်တနံၤဘၣ်တနံၤ တသီဘၣ်တသီနၤ. အဃိန့ၣ် မ့ၢ်ဘၣ်ဃးလၢအမိၢ်တဂၤဒီး လၢဟံၣ်ပူၤဃီပူၤဒီး တၢ်ဖံးတၢ်မၤဒ်လၢလၢပှဲၤပှဲၤလီၤ. ဘၣ်ဃးလၢတၢ်ဖီအီၣ်တ့ၤအီၣ်တၢ် တၢ်ဒ့ၣ်ထံဒ့ၣ်နိ တၢ်စုတၢ်လဲၤတၢ်တၢ်သ့ၣ်တဖၣ်န့ၣ် အမိၢ်တဂၤမၤလၢလၢပှဲၤပှဲၤလီၤ. အဃိန့ၣ် တၢ်တဲဒၣ်ဘၣ်တနံၤန့ၣ် ဖဲကဘၣ်ဖဲမုၢ်ထူၣ်မုၢ်ဃ့ၢ်လီၤဖဲန့ၣ် 1 နၣ်ရံၣ်ဧါ 2 နၣ်ရံၣ်န့ၣ် အဃိန့ၣ်ဒီး ဖဲဒီဖိမိၢ်ဒီဖိပၢ်သၢန့ၣ် နီၢ်ဆံၣ်နီၢ်တဲသကိးတၢ်ဖၢမုၢ်န့ၣ် ပှၤဒူဖိတဝီဖိဟဲတဒူၣ်နၤဧၢ, ပှၤကိးညါဝဲသရၣ်, ဝဲသရၣ်နၤ, ပှၤတကၠိဖိလၢသရၣ်ဖးဒိၣ်န့ၣ် နၢ်ဟူနၢ်ဟးအုၣ်တၢ်ကျဲၤကိးဝဲဧၢ, ကိးဝဲဒီးဝ့ၢ်ပှၤဒူဖိတဝီဖိဟဲ မၤညါနွံဂၤဃိးဂၤဂၤ 10 နၤဧၢ, ပှၤဒူဖိတဝီဖိလၢအမဲာ်ညါကတၢၢ်တဂၤန့ၣ် တၢ်တဲဝဲဒၣ်အတၢ်ဟဲကၠီၤဃိဒီးဖိသၣ်တဂၤနၤဧၢ, ဖိသၣ်န့ၣ် အတၢ်တနီၣ်သူၣ်နီၣ်သးဘၣ်, ကွၢ်ဝဲ အဲၣ်ထီၣ် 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 ပှၤဒီးန့ၣ်တစးက့ၣ်စးကိၢ်လၢၤဘၣ်, မ့ၢ်ဖိသၣ်တဂၤတၢ်ဘၣ်မနုၤလဲၣ်ဘၣ်မနုၤလီၤ စးတချုးလၢၤဘၣ်နၤဧၢ, ပှၤဝဲအုၣ်ထီၣ်ဝဲကြၢးန့ၣ် ပှၤဒူဖိတဝီဖိန့ၣ် ဟဲထီၣ်ဝဲဟံၣ်ပူၤနၤ, ဟဲထီၣ်ဝဲဟံၣ်ပူၤလီၤန့ၣ် မ့မ့ၢ်သရၣ်တဂၤန့ၣ်ဒီး ဘၣ်မနုၤဘၣ်ဃးလၢတၢ်အူတၢ်ပီလၢအဝဲဘူၣ်တၢ်ဘါတၢ်ဒီးန့ၣ် မၤလၢခါတဖျၢၣ်လီၤဆီဆီယံလီၤ. အဃိန့ၣ် က့ၤဝဲနုာ်ဖဲဒီးကိးပူၤန့ၣ်, က့ၤဝဲနုာ်ဖဲဒီးကိးပူၤန့ၣ် ဖဲဖယါစ့ၢ်ခိၣ်န့ၣ် အိၣ်လၢခိၣ်ကစၢ်ကျီဂီၤဖဲန့ၣ်တပၤ, မ့ၢ်ခိၣ်ခိၣ်လၢတၢ်ဖးလၢ်ဒ်န့ၣ် အိၣ်ဒီးတၢ်အီၣ်တၢ်အီဒီးအိၣ်က့ၤဘၣ်ဃးလၢဖဲပကၠီဧါ မ့ၢ်တၢ်ဂ့ၤတၢ်ဝါဒီးအိၣ်ကလုာ်ကလုာ်နၤ, တဘျီန့ၣ် အဝဲဘါလီၤဝဲဖဲန့ၣ် ခံထံၣ်သၢထံၣ်ရိးတၢ်အူတၢ်ပီတူၢ်ဖးသးကမဲာ်တဖျၢၣ်ဘျီန့ၣ် ဟဲထီၣ်ဝဲလၢတိာ်ခိၣ်နၤ ဟဲထီၣ်ဝဲလၢတိာ်ခိၣ်ဒီးကွၢ်ဝဲတၢ်ဖိသၣ်ဖဲသးပ့ၤနီၣ်သးတဂၤန့ၣ်နၤ, အတၢ်နီၣ်သးဘၣ်နၤ လီၤဃာ်ဒီးပှၤမံန့ၣ်, တမၤဒီးအကိာ်ဘိန့ၣ်အိၣ်ဒၣ်လၢပှၤပျဲလံာ်ဒီးသီခါဂီၤဒီးဖဲတဘိနၤဧၢ, တဘျီဒ်န့ၣ် ပဝဲဒၣ်သရၣ်ဖးဒိၣ်န့ၣ် ကွၢ်လီၤဝဲဒၣ်ပှၤပၢ်န့ၣ် ကွၢ်ပလီၢ်တၢ်တဲအီၤဖိဒိၣ် ဒီးတၢ်လံၤဖိတဂၤအံၤဒီး အဘၣ်ဒီးမတၤဒုလဲၣ်နၤ အတနီၣ်သူၣ်နီၣ်သးန့ၣ်, မတၤဒုတၢ်ဂ့ၢ်တၢ်ကျိၤကဲထီၣ်သးလဲၣ် နက့ၤတဲပၠးသးတထံၣ် တၢ်တဲအီၤ, ပှၤတဘျီန့ၣ် ဖါတံၢ်အီၤန့ၣ် တဲပၠးယဲလီၤနၤ, ပှၤနၤတမ့ၢ်ဘၣ် သရၣ်ဖးဒိၣ် သးနာ်က့သ့ၣ်သးတယာ်တဘၣ် မ့ၢ်သးဖိခွါတဂၤ တၢ်ဘၣ်မနုၤလဲၣ်ဘၣ်မနုၤလၢခီၣ်ထံးခီၣ်ဘိတယာ်တဘၣ်ယံၤဘၣ် တဲဝဲဒၣ်, အဃိန့ၣ်ဒီး တၢ်တနံၤညါအံၤ ဖဲမုၢ်ဆါခီန့ၣ်ဒီး ဖဲဂီၤခီန့ၣ် အဝဲဟးလိာ်ကွဲလၢအသကိးဒီးဒ်န့ၣ် အိၣ်လွံၢ်ဂၤယဲၢ်ဂၤက့, အဝဲသ့ၣ်န့ၣ် တၢ်ဆိကမိၣ်ဆိကမးယဲလဲၣ်တဘၣ်ဘၣ်. အဃိန့ၣ် အဝဲသ့ၣ်လဲၤထီၣ်လဲၤလိာ်ကွဲဒီးလဲၤစံၣ်ထီၣ်လၢပှၢ်ပူၤန့ၣ် လဲၤစံၣ်ထီၣ်ကွၢ်ဖဲပှၢ်ပူၤန့ၣ်တဖျၢၣ်ပှဲၤ ဟဲက့ၤဘျီန့ၣ်န့ၣ် သးဖိခွါန့ၣ် အတၢ်ပျီတဘျီဃီလီၤ. အတၢ်ပျီန့ၣ် သးကွၢ်လၢအတၢ်ဟူးတၢ်ဂဲၤသ့ၣ်မ့ၢ်ဂ့ၤ, အတၢ်ပိၢ်တၢ်တဲသ့ၣ်မ့ၢ်ဂ့ၤန့ၣ် ပှၤလီၤဆီတပှၢ်လီၤ. တကးဒံးဘၣ်န့ၣ် အတၢ်မဲာ်သၣ်ချံပူၤန့ၣ် အီၣ်မးသူခရံာ် အဝါတကဲမးတအိၣ်ဘၣ်. တကးလီၤတၢ်တဲသးလၢ ဟဲ ခါခါဒ်သးလီၤဘဲတၢ်မး, သးဘၣ်သးအီၣ်တၢ်ညၣ်သံသိ, ဘၣ်ဃးလၢတၢ်သွံၣ်တၢ်သွဲသံသိန့ၣ် ဟဲကၠီန့ၢ်သး, နမ့ၢ်တဟဲကၠီန့ၢ်သးဘၣ်ဒီး သးကအီၣ်နဖိခွါတဂၤလီၤ. အတၢ်တဲသးယဲန့ၣ်ဘျီဒီး သးဝဲဒၣ်လၢသးတၢ်အဲၣ်ဘၣ်သးဖိခွါဒိၣ်အဃိန့ၣ်ဒီး သးဘၣ်လဲၤဃုန့ၢ်အီၤဘၣ်ဃးလၢတၢ်သွံၣ်တၢ်သွဲမ့ၢ်ဆီသွံၣ်ဧါ ထိၣ်ဒိၣ်သွံၣ်ဧါ တၢ်ညၣ်သံသိဧါ, သးဘၣ်ဟဲကၠီန့ၢ်အီၤန့ၣ်, သးဟဲကၠီန့ၢ်ဝဲဒၣ်သးဖိခွါတဂၤဝံၤန့ၣ် ပှၤ သးဖိခွါန့ၣ် အတၢ်အီၣ်န့ၣ်ဒ်သိးတၢ်ဝံတၢ်နါန့ၣ် အတၢ်အီၣ်တအီၣ် အီၣ်တအီၣ်န့ၣ် တၢ်ညၣ်သံသိန့ၣ် ဒီဒူၣ်ညါ, တၢ်သွံၣ်သံသိန့ၣ် နၢဆံမးတဘၢဘၢန့ၣ် အဝဲအီၣ်မးလၢကၠီ, အီၣ်လၢကၠီလီၤန့ၣ် တၢ်ကွၢ်ဟ့ဝဲယမဲာ်သၣ်န့ၣ်, ကွၢ်ဟ့မဲာ်သၣ်တဲဝဲဒၣ်န့ၣ် ဟ့ ဒ်ယအီၣ်တၢ်ယဖုဝဲကး, ယလီၤဘှံးလီၤတီၤတၢ်မး ယကမံနီၤအိၣ်ဘှံးအိၣ်သါတပဲာ်, သုတဘၣ်လိၣ်ဟဲမၤတံာ်တာ်ယၤတဂ့ၤ. ပှၤတဂၤလၢ်လၢ်လၢမ့ၢ်ဟဲမၤတံာ်တာ် မ့ၢ်ဟဲမၤစိာ်အံၤတၢ်မံၤတၢ်ဂဲၤဒီး ယကအီၣ်တုၤကအီၣ်လီၤသုကိးဂၤဒဲးလီၤ. တၢ်မၤတၢ်မံၤ မံၤန့ၣ်တဲဝဲဒၣ်, အဃိမ့ၢ်ဒ်သးဟံးန့ၢ်လၢပကၠီအိၣ်တဘိအံၤဒီး သးဖျိလီၤဖဲအကိာ်ဘိန့ၣ် ခါခါဒီး သးတထံၣ်လၢအတၢ်နီၢ်သးလၢၤဘၣ်. တၢ်တဲအီၤသရၣ်ဖးဒိၣ် ဝံသးစူၤမၤစၢၤဝဲသးတထံၣ်မး. သရၣ်န့ၣ်ကွၢ်လီၤဃဲၤဃဲၤ တယၤဘၣ်လံ တၢ်တဲအီၤဖိဒိၣ်ဧၢ, ဘၣ်မနုၤဃိလဲၣ် တၢ်လံၤဖိတဂၤဒီး တၢ်ဝံတၢ်နါလီၤဒၢးအီၤမးနၤ, ဘၣ်ဆၣ်သနာ်က့ဒီး သုတဘၣ်လိၣ်သူၣ်ကိၢ်သးဂီၤတဂ့ၤ. အဃိန့ၣ် သုတၢ်ဂ့ၢ်ကီန့ၣ် ကဲဒၣ်သးတၢ်ဂ့ၢ်ကီလီၤ, သးကမၤစၢၤန့ၢ်သုဒၣ်ဝဲ တသ့ဖဲအသ့န့ၣ်. ပှၤ တဘျီန့ၣ်တဲကတၢၢ်န့ၣ် သရၣ်န့ၣ်ထုးထီၣ်ဝဲဒီတၢ်အူတၢ်ပီလၢအထၢၣ်ပူၤန့ၣ်နၤဧၢ လၢတချုးထုးဒီတၢ်အူတၢ်ပီန့ၣ် အဝဲထုးဝဲပကၠီတဘိနၤ, ထုးက့ၤပကၠီတဘိဝဲ ဖိသၣ်တဂၤန့ၣ် ကိာ်ဘိလိၤတဘျီန့ၣ် ဖိသၣ်န့ၣ် ကၠီဒီးမဲာ်သၣ်လၢဂဲၤထၢၣ်မၤညါရီၤနၤ, ပှၤလီၤဃာ်မးအိၣ်ဒီး spray လီၤ. ဖိသၣ်န့ၣ်ဂဲၤထၢၣ်ရီၤလီၤန့ၣ် ကွၢ်ဝဲသရၣ်ဖးဒိၣ်, ဟ့, သရၣ်ပျုၤသရၣ်စၢၤ, နဆိကမိၣ်လၢနမၤယၤကနဲၣ်န့ၣ်ဧါ, နသုမၤယၤတသ့တၢ်နီတမံၤမံၤဘၣ်. အဝဲတဲကတၢၢ်န့ၣ်ဂဲၤထၢၣ်ဒီး ပှ့ၤသရၣ်ဖးဒိၣ်တၢ်တဲအီၤ, တၢ်တဲအီၤ ပှၤဒူဖိတဝၢ်ဖိသ့ၣ်, သုကွၢ်ယိၤကွၢ်ထီမတၤဒ်လဲၣ်, ဖီတံၢ်ဃာ်ဖိသၣ်တဂၤသု, အတၢ်ကစံၣ်လီၤ, တၢ်မ့ၢ်စံၣ်ဒီးသုမၤဘၣ်ကီနီၤ. ပှၤဒူဖိတဝၢ်ဖိတၢ်ဟဲညါတဘျုးဂၤညါဧၢ, ပှၤဖီကြ့ၢ်ဝဲဖိသၣ်တဂၤန့ၣ် နဖီတံၢ်အစု ယဖီတံၢ်အစု နဖီတံၢ်အခီၣ် ယဖီတံၢ်အခီၣ်နီၤ. ပှၤကညီဂၤအါလီၤ တၢ်နါတဒုန့ၣ်သ့ၣ်ဂဲၤပျုၢ်တန့ၢ်လၢၤတဝၢ်ယဘၣ်နၤ. ပှၤ တဘျီဒ်န့ၣ် မ့ၢ်သရၣ်ဒ်န့ၣ် တၢ်ကွၢ်ဂီၤဝဲမဲာ်သၣ်န့ၣ်နၤ, ကဲ, တမံၤတမံၤဂ့ၤန့ၣ် သးကသံကွၢ်နၤတၢ်တမံၤ. ပှၤတၢ်ကွၢ်မဲာ် တလိၣ်သံကွၢ်သုကွၢ်သးတဂ့ၤ, ပျၢ်က့ၤယၤမ့ၢ်ဖျဲၣ်, သံတပျၢ်က့ၤယၤဒီးသုဒွးဘၣ်နီၤ. ပှၤ တဘျီဒ်သရၣ်န့ၣ် ကွၢ်ဃီၤတၢ်ဂဲၤပျုၢ်ဂဲၤဆှးလဲၤလိၤနၤ, တမံၤမံၤဒီးဘၣ်မၤအိၣ်ဂီၢ်တစဲးဖိနၤ. တဘျီသရၣ်န့ၣ် ထုးဝဲဒီတၢ်အူတၢ်ပီတဘ့ၣ်ဝဲန့ၣ် ထီၣ်လီၤဝဲဒၣ်ဖဲဒီခိၣ်ထီၣ်တီတီ ဖဲဖိသၣ်တဂၤန့ၣ် မဲာ်ပၢ်ခိၣ်န့ၣ် ရိးဝဲတၢ်အူတၢ်ပီနံၤနူၤ နံၤနူၤနံၤတပျၢ်ဖိလီၤဒီး က့ၤရိးဒီးလၢကမၤတၢ်လၢအခီၣ်ညါသးန့ၣ် ရိးဒီးတၢ်အူတၢ်ပီန့ၣ် နံၤနူၤ နံၤနူၤနံၤနူၤတပျၢ်ဖိလီၤဒီး ဒ်သိးဝဲဆိးတံၢ်ဃာ်ဝဲဒၣ်တၢ်ဝံတၢ်နါအဝံကလၤဖဲဖိသၣ်တဂၤန့ၣ်အလိၤန့ၣ် ဒ်သိးဒီးတၢ်တစံၣ်လၢအဂၤန့ၣ် တဘျီဝဲစိာ်နုာ်ဒီဖဲကြီပူၤဃဲ တဘျီန့ၣ်ထီၣ်လီၤဝဲဒီကြီခိၣ်န့ၣ် တတီဖိသၣ်န့ၣ်မဲာ်သၣ်န့ၣ် ဟဲဘၣ်ထၢ သးကအဲၣ်ဒိးတဲသကိးတၢ်လၢနၤတစဲးဖိ ပှၤ တကၠိၢ်ဖိဘျီန့ၣ်န့ၣ် ဖိသၣ်န့ၣ် အတၢ်အိၣ်မၤဘှ့ၣ်ယုၢ်လၢတၢ်တဂဲၤပျုၢ်ဂဲၤဆှးလၢၤဘၣ်န့ၣ် ဘၣ်ဆၣ်မဲာ်သၣ်ချံန့ၣ် အိၣ်မးဟဲယိၣ်လၢသိကြ့ဒီတတိၢ်လီၤနၤတၢ်န့ၣ် တဘျီဒ်န့ၣ် သရၣ်န့ၣ်တၢ်သံကွၢ်ကဲ နၤအံၤနအိၣ်ဟဲတၢ်လီၢ်တၢ်ကျဲဖဲလဲၣ် တဲပၠးထံၣ် သးဝဲဒၣ်န့ၣ် သးအိၣ်သးဟဲလၢပှၢ်ယိၤပူၤလီၤ. ကဲ နၤအံၤကၠီၤသူကၠီၤဝါ နကဲဒၣ်မတၤတဂၤလဲၣ် သးဝဲဒၣ်သးကဲဒၣ်တရဲၣ်တခး တၢ်ယိၤတၢ်ပျဲတၢ်ဝံတၢ်နါလီၤ. ကဲ တမံၤတမံၤဂ့ၤန့ၣ် ဝံသးစူၤ ဘၣ်ဃးလၢမၤတၢ်ဒဲးတိၢ်တၢ်ဒဲးဘးလၢရ့ မၤသံမၤဂီၢ်ဒီးပှၤကူပှၤကညီတဂ့ၤ, အဃိန့ၣ် တၢ်ဒဲးတိၢ်ဒဲးဘးတမး တမံၤတမံၤန့ၣ် ထွဲထီၣ်က့ၤဖဲဖိသၣ်တဂၤအံၤအလိၤန့ၣ် ပှၤဝဲကွၢ်ထီၣ်မ့ၢ် သးတထွဲထီၣ်ဘၣ်, လံာ်တက့ၢ်ယတစံၣ်ထီၣ်ဘၣ်. ဘၣ်မနုၤဃိလဲၣ် ယဟဲဖဲတၢ်လီၢ်တၢ်ကျဲ ယကဃုအီၣ်ယဆါလီၤ. အဃိန့ၣ် နဆိကမိၣ်လၢနကဲလိာ်သး နပာ်လိာ်သး နကဲဒၣ်သရၣ်ဖးဒိၣ်တဂၤဒီး နနီၢ်စံၣ်လီၤယၤကန့ၢ်န့ၣ်, နကဲဒၣ်သရၣ်ကလီကလၤလီၤဒီး ပှၤတကၠိဖိန့ၣ် သရၣ်န့ၣ် ကွၢ်ဟ့ဝဲဒၣ်တၢ်ယိၤတဒုန့ၣ်မဲာ်သၣ်လံ, တၢ်ဝံတၢ်နါတရဲၣ်တခးန့ၣ်မဲာ်သၣ်နၤ. ပှၤတကၠိဖိလီၤဒီး သရၣ်တဲအီၤ နကစံၣ်လီၤဘၣ် နတစံၣ်လီၤဘၣ်. တဘျီဝဲကွၢ်သရၣ်မဲာ် ကဲ, နမ့ၢ်မ့ၢ်သးကစံၣ်လီၤကတိၢ်ဒုန့ၣ် သးကစံၣ်ကဒါဝဲ, သးတမၤဘှီဖဲဒူတဝီပူၤလၢၤဘၣ်. ဘၣ်ဆၣ်သနာ်က့ဒီး ဖိသၣ်တဂၤဒီး သးကဘၣ်အီၣ်ဝံၤမးလီၤ. တဲကတၢၢ်လီၤန့ၣ် ဝဲကွၢ်ဃီၤလၢဖိသၣ်တဂၤန့ၣ် အပၢ်မဲာ်သၣ်နီၤ, နၤနာ်က့သ့ၣ်ဂ့ၤန့ၣ် ယကအီၣ်ဃုာ်လၢနၤလၢကၠီလီၤ. ပှၤတဘျီသရၣ်တဲအါ, ကဲန့ၣ်သ့ဝဲလဲၣ်နၤ ကဲန့ၣ်သ့ဘၣ်. နမ့ၢ်စံၣ်ဒီးနကဘၣ်စံၣ်ဒီးခါလီၤ. နကအီၣ်ဃုာ်လၢပှၤကူပှၤကညီ နကအီၣ်တုၤအီၣ်ကလီၤ ဒ်သိးနတၢ်လိၣ်ဘၣ်အသိးဒ်တသ့ဘၣ်. တမံၤတမံၤနအီၣ်တသ့ဘၣ်. အီၣ်တဲသ့လီၤယလဲၣ်, နသုတရဲၣ်သုကဘၣ်သံကွၢ်ဒဲးလီၤ. ပှၤသရၣ်န့ၣ်ကွၢ်ဒီး သရၣ်တဲခီခီ ဝဲတဲညံၣ်ခီခီ ပှၤခံဂၤန့ၣ်ငဲၤငါလီၤ သရၣ်နာ်က့သ့ၣ်ကိၣ်လိာ်လံနၤ. တဘျီန့ၣ် သရၣ်န့ၣ်အဖိခွါန့ၣ် ဟဲထီၣ်ကွၢ်တၢ်ကလံၤကျါကလံၤကျါနၤ မ့ၢ်အမါန့ၣ်ဖီတၢ်ဟံၣ်လီၢ်ခံန့ၣ်. တဘျီန့ၣ်အဒ်န့ၣ် သရၣ်ဖးဒိၣ်န့ၣ်ကွၢ်အဖိခွါန့ၣ်, ကဲဖိခွါ, က့ၤဟံးန့ၢ်ပၢ်ဘုဘ့ၣ်ခၣ်သး, ဝဲဒၣ်ဘုသးတၢ်အူတၢ်ပီလၢပၢ်ခါပူၤတထံၣ်, ဟဲထီၣ်ကၠီန့ၢ်သးလံ, လၢခွးပူၤန့ၣ်. ပှၤတဘျီန့ၣ် ဖိခွါန့ၣ်က့ၤစံၣ်လီၤမၢ်တကၠိၢ်ဖိလီၤ ဟဲထီၣ်ကၠီဖဲခွးဖးဒိၣ်ဖဲစလိၤဖိတဘ့ၣ်အကိာ်ပူၤန့ၣ်နၤ ဘုသးလဲၤလဲၤ. ပှၤတဘျီဝဲဒၢဘံၣ်အစုလံ, ရိတၢ်အူတၢ်ပီန့ၣ် နံၤနူၤ, နံၤနူၤ နံၤနူၤ နံၤနူၤနၤ. တၢ်ယိၤဒုန့ၣ်ကွၢ်ဒီးမဲာ်သၣ်န့ၣ် နဆိကမိၣ်ဝဲနတၢ်အူတၢ်ပီကလီကလၤသ့ၣ်တဖၣ် နမၤယၤကန့ၢ်န့ၣ်, ခါခါအံၤန့ၣ် သုကဘၣ်သ့ၣ်ညါကွၢ်ဒဲးလီၤ. တပာ်အိၣ်မူသုနီတဂၤလၢၤဘၣ်. ခါခါဒ်သးကက့ၤကိးအါထီၣ်ဝဲဒီးသးသမူသးသကိးသးပုၢ်သးဝဲၢ်သ့ၣ်တဖၣ်န့ၣ်ဟံၣ်, ခါခါန့ၣ် နၣ်ရံၣ်ဆၢကတီၢ်တုၤလံ, လၢပကဘၣ်လူၤအီၣ်နသုသ့ၣ်တဖၣ်န့ၣ်. ပှၤနၤ, နံၤနီၣ်တဲထီၣ်တၢ်နာ်က့သ့ၣ်ဒီး ကလုၢ်န့ၣ်တမ့ၢ်လၢဖိသၣ်ကလုၢ်လၢၤဘၣ်. ပှၤသးပှၢ်ကလုၢ်ဖးန့ၢ်နၤဒၣ်န့ၣ်, ပှၤသရၣ်ဒၣ်န့ၣ် ထူဖးသးကမဲာ်ဒၣ်ဝံၤလီၤ သရၣ်ကွၢ်ဃီၤမဲာ်ကဲ, တဘျီညါဒ်ယကဟ့ၣ်နၤတၢ်ခွဲးတၢ်ယာ်တဘျီကဒီးလီၤ. နကထွဲးထီၣ်ဖဲဖိသၣ်တဂၤလိၤဧါ, နတထွဲးထီၣ်ဘၣ်. ယတဲနၤလၢအမုာ်မ့ၢ်တန့ၢ်ဘၣ်ဒီး ယကမၤနၤလၢအကၢ်လီၤ. ကွၢ်ထီၣ်သရၣ်မဲာ်သၣ်, ယတထွဲးထီၣ်ဘၣ်. လၢတက့ၢ်ယကအီၣ်တုၤကီၢ်လီၤသုကွၢ်ဒဲးလီၤ. ယကက့ၤကိးအါထီၣ်န့ၢ်တမူတကိးယပုၢ်ယဝဲၢ်ဒံး, နၤနာ်က့သ့ၣ်န့ၣ် ယကအီၣ်နၤလၢနဖိ, ယကအီၣ်ဃုာ်လၢနမါလၢကၠီလီၤ, ယတပာ်အိၣ်ဆွံသုနီတဂၤလၢၤဘၣ်. ပှၤတဲကတၢၢ်နာ်က့သ့ၣ် နသရၣ်န့ၣ် ဖှံဝဲကဝီၤထီၣ်ဝဲဘုသးနၤ, ဖှံဝဲတၢ်ဘီသၣ်လၢဖြါ, တၢ်ကိးပသူညါ, ကိးပသူန့ၣ်, နကထွဲထီၣ်, တထွဲထီၣ်ဘၣ်, ပှၤဖှံလၢဘုသးတၢ်အူတၢ်ပီနၤ, ပှၤဖှံဒီးကိးပသူ, ပှၤဖှံဒီးကိးပသူနၤ, ကိးပသူထဲလဲၣ် ကိးပသူနာ်က့သရၣ်ကးအီၤပှဲၤထံၣ်လဲၣ် နကထွဲထီၣ်ဧါန့ၣ်, တတဲဝဲဒၣ်လၢသးတထွဲထီၣ်ဘၣ်, လ့ၤတဂ့ၤတထွဲထီၣ်ဘၣ်နၤ, ပှၤသရၣ်န့ၣ် ပှ့ၤဒၣ်ဖှံဒၣ်ခံန့ၣ် ခံထံၣ်သၢထံၣ်ဒီး ပှၤ တရဲၣ်တခါတၢ်ယိၤတၢ်ပျဲၤတဒုဒီး ပှၤတၢ်တူၢ်တၢ်ဆူးတၢ်ဆါတၢ်ကိၢ်ကိၢ်ဖးဖးန့ၢ်ယၤမး, သရၣ်တဲအီၤ, တမံၤတမံၤဂ့ၤန့ၣ် ယမၤနၤတၢ်ဒ်ဖိဒံဖိသၣ်န့ၣ်လီၤ, ယဟ့ၣ်နၤတၢ်ခွဲးတၢ်ယာ် ယမၤနၤလၢကပုာ်မၤနၤတန့ၢ်, ဘၣ်မၤနၤလၢအကါတထံၣ်နၤ, ဝဲထုးတၢ်ဖဲထၢပူၤန့ၣ် မွဲဒဲးန့ၣ် ဘၣ်မၤတကဲယနၤဧၢ တကဒိၣ်န့ၣ်, တဲဝဲဖိခွါန့ၣ် ကဲဖိခွါ ဒွဲၣ်နပာ်မွဲဒဲးတခါဒံး, ဒွဲၣ်ဒီးဒီကဒိၣ်နီၤ, တဘၣ်လိၣ်နမၤဘိခံဘီ ဒွဲၣ်ဒီကဒိၣ် ဟ့ၣ်ဃီၤဝဲဖိခွါန့ၣ် ဖိခွါန့ၣ်က့ၤစံၣ်လီၤဖဲဒီကိးပူၤန့ၣ်, တၢ်တဲဝဲဒၣ်က့ၤဒွဲၣ်ဒီးမ့ၣ်အူဖးဆါလံ, ဒွဲၣ်ဒီးမ့ၣ်အူပှၢ်မွဲဒဲးအခါန့ၣ် တနီၤနီၤပှၤကညီကိးပနဲခုၣ်ထံၣ်ဧါ, ပနဲနၢမူမးနီၤ, တဘျီဟဲထီၣ်ကၠီၤလီၤဟ့ၣ်ဒုးဝဲသရၣ်ဖးဒိၣ်ဒီးအပၢ်န့ၣ်, ဟ့ၣ်ဒုးဝဲအပၢ်ဝဲန့ၣ် အပၢ်ရိးဝဲတၢ်အူတၢ်ပီဝဲန့ၣ်, အပၢ်ကန့ၣ်သံကွၢ်ကဒီးတပဲဒီး, တၢ်တဝီညါဒ်သးကတဲနၤလီၢ်ခံကတၢၢ်တဝီလီၤ, နကထွဲထီၣ်ဧါ, နတထွဲထီၣ်ဘၣ်. အဝဲကွၢ်ထီၣ်သရၣ်မဲာ်သး ယတထွဲထီၣ်ဘၣ်, ယတဲနၤလၢနၢ်ပူၤတအိၣ်ယၤဧါ, နၤနာ်က့သ့ၣ်ဂ့ၤန့ၣ် နဆိကမိၣ်သးကဲမးလီၤ, တၢ်ခွဲးတၢ်ယာ်မ့ၢ်အိၣ်လၢခံဒုး, ယကကအီၣ်တုၤကီၢ်သုကျိၤကိးဂၤဒဲးလီၤ, နၣ်ရံၣ်ဆၢကတီၢ်တုၤလံ လၢပကဘၣ်လူၤအီၣ်ဝဲပှၤကညီန့ၣ်, အခါအံၤတမံၤတမံၤဒုး သုအိၣ်ဘၣ်စၢၤအ့ၣ်အ့ၣ်စ့စ့အီၤ, တုၤလၢသးကိးသးခ့သးပှၤသးပျဲၢ်သး သးပုၢ်သးဝဲၢ်သးသမူသကိးမ့ၢ်န့ၢ်ဒုး, နသုတဝီတဖျၢၣ်ဒုးမ့ၢ်ကဘၣ်လီၤတိၤ ပှၤသရၣ်ကွၢ်လိၤညါလၢၤဘၣ်, သရၣ်န့ၣ်ရိးကဒီးတၢ်အူတၢ်ပီတထံၣ်လၢန့ၣ်, ဆဲးလီၤဝဲမှံဒီးခိၣ်ကိးဂီၤဂီၤန့ၣ်နီၤ, ထီၣ်လီၤတီတီ ဖိသၣ်တဂၤန့ၣ် ဟဲဖီလၢန့ၣ်ဆွံ, အတၢ်ကိးပသူဒ်န့ၣ် ကိးပသူတထံၣ်ဒီးတၢ်သး ပ့ၤနီၣ်ဂ့ၤသးနၤ, ဘၣ်ဒီးဖိတၢ်တဒုန့ၣ်ဒီးထွဲထီၣ်လံနၤ တဘျီန့ၣ်တၢ်ဖိသၣ်တဂၤန့ၣ် အပၢ်ဒီးကွၢ် ဟ့ သရၣ်သရၣ်, အ့ၣ်အ့ၣ်ဒီးတမၤမၤတဘၢဘၢန့ၣ်ဘျီဒုးမၤကဒီးကဲလဲၣ်, တၢ်ဒီးမှံဒီးနမ့ၣ်အူခိၣ်ဂီၤကၠီၣ်ဒီးနလဲၤဆဲးလၢသးဖိခွါဟၢဖၢလီၤဒုး ကဲထီၣ်တၢ်ပူၤလီၢ်ဝဲသ့ၣ်နၤန့ၣ်, သရၣ်န့ၣ်ကွၢ်ဃီၤမဲာ် ပှၤနၤတၢ်တဲအီၤဖိဒိၣ်ဧၢ, သးမၤတၢ်တခါန့ၣ် သးသ့ၣ်ညါလီၤ, တၢ်ကြၢးတကြၢးတၢ်ဘၣ်တဘၣ်န့ၣ်, သးထီၣ်လီၤနဖိခွါဟၢဖၢနာ်က့တဂ့ၤ, ညၣ်ကနဲဆ့ကူဆ့ကၤလီၤ နဖိခွါဖံးဘ့ၣ်န့ၣ် တဘၣ်တၢ်နီတမံၤဘၣ် သးမၤလၢတၢ်မုၢ်ဃၢ်တၢ်နါတဒုန့ၣ်ဟီ, တမ့ၢ်သးမၤလၢနဖိခွါဘၣ် တၢ်တဲအီၤ, ပှၤ, တဘျီဒီးတၢ်ဖိသၣ်ပိာ်ခွါန့ၣ် အပၢ်န့ၣ် ဝဲအုၣ်ထီၣ်ဝဲဆ့ကၤန့ၣ်, ပှၤ, လီၤကမၢကမၣ်နၤဧၢ, ပှၤဒူဖိတဝီဖိကွၢ်ဒ်ဝ့ၢ်ကၠီၣ်ထံမၤသးတဂၤတဂၤနၤ, ကွၢ်တၢ်ဖဲတၢ်ဖိသၣ်တဂၤန့ၣ် ဆ့ကူဆ့ကၤဒ်လီၤလဲၤဖဲန့ၣ်တဆူတအံၣ်ဘၣ်, ဘၣ်ဆၣ်သနာ်န့ၣ် အဘ့ၣ်န့ၣ်တဘၣ်တၢ်နီတမံၤဘၣ်နၤ, ပှၤ, တဘျီန့ၣ် ဖိသၣ်န့ၣ် ပကတဲမး အဝဲ သးပ့ၤနီၣ်သးဘ့ၣ်န့ၣ်တဖျၢၣ်လီၤ တၢ်နီၣ်သးလံ, နီၣ်သး, ပၢ်, ဒီးယဟဲအိၣ်လၢသ့တၢ်ဟီလီၤ, ပှၤတဲဝဲဒၣ်ပိၢ်ယါန့ၣ် လၢနီၣ်သးပျၢ်ခီန့ၣ်, အတၢ်ဘှီးလီၤညါခူခူနၤ ဘှီးလီၤကဲန့ၣ်တၢ်ထံသူသူလဲၤလဲၤ ဝ့ၢ်နၢအုၣ်နၢဆံတပှၢ်တၢၢ်န့ၣ် ပှၤ, တဲတသ့တဲတဘၣ်လၢၤဘၣ်နၤ တဘျီဒီး, အတၢ်န့ၣ်လီၤဘှံးလီၤတီၤဒီးလီၤဘှါဒီးဘၣ်သးအီၣ်တၢ်ယဲန့ၣ်ဧၢ, တဘျီန့ၣ်သရၣ်န့ၣ် တၢ်တဲအီၤဖဲဟံၣ်ပူၤန့ၣ် မၤပာ်ဝဲဒီးကတံၤတဖျၢၣ်, ဘၣ်ဃးလၢထံအူထံပီလၢ ပှၤဒူဖိတဝီဖိအဂီၢ်န့ၣ်နီၤ, တဘျီသရၣ်န့ၣ် လဲၤဘျၢထီၣ်ဝဲခွးဖးဒိၣ်နၤ, ဘျီဒီးဘိၣ်ထီၣ်ပာ်တၢ်ပူၤပူၤန့ၣ်ဃဲနၤ တၢ်တဲကဲဖိဒိၣ်, အအံၤ, က့ၤကၠီၤထံအူထံပီတခါအံၤ နက့ၤမ့ၢ်တုၤလၢနဟံၣ်န့ၣ် နမ့ၢ်ပျဲအီၣ်လုၢ်ထံ, မ့ၢ်ပျဲအီၣ်လုၢ်ထံလုၢ်နိဝဲဒၣ်နဖိခွါန့ၣ်, ပျဲအီၣ်လုၢ်လၢထံအူထံပီထံတခါအံၤနီၤ တၢ်တဲအီၤ ပှၤတဲကတၢၢ်လီၤန့ၣ် နပှၢ်ပှၤဒူဖိဒီးသူၣ်ခုသးခုလံ နပှၢ်လီၤဆီဒၣ်တၢ်လၢအပၢ်တဂၤန့ၣ်နီၤ ဖိသၣ်တဂၤန့ၣ် အပၢ်န့ၣ်သးခုဒိၣ်လီၤကတၢၢ်လီၤလၢပှၤကျါန့ၣ်, တဘျီန့ၣ် ထုးထီၣ်စ့တဘးန့ၣ် တီၣ်ထီၣ်ဝဲပှဲၤန့ၣ်နီၤ, ဟ့ၣ်ဝဲခံဘးသၢဘး 10 နာ်က့သ့ၣ်န့ၣ်, အဝဲဒၣ်သရၣ်တဟံးဘၣ် ဟံးတဘးလီၤသရၣ် တၢ်သိၣ်တၢ်သီန့ၣ်, ပှၤတနီၤနီၤလၢကျဲတၢ်အူတၢ်ပီမ့ၢ်မၤလၢတၢ်သိၣ်တၢ်သီဒီးတၢ်သိၣ်တၢ်သီန့ၣ် တၢ်တဲဝဲတၢ်သူတၢ်ဖိတမး တၢ်ကၠိဆူၣ်တမး, တနီၤနီၤလၢတၢ်လီၢ်ဃၣ်ဃၢၤဒီး ပှၤ မၤသ့အီၣ်သ့တဆၢန့ၣ် လၢဃ့ဝဲလၢထံလၢအပီၢ်န့ၣ်အိၣ်ဒံးမးနီၤ ဘၣ်ဆၣ်မ့ၢ်သရၣ်တဂၤန့ၣ် ဃ့တဘးလီၤ. ပှၤတဘျီဒီးတဖျၢၣ်ဖိန့ၣ် ပှၤဒူဖိတဝီဖိန့ၣ် တီၣ်ပြၢသးဒီးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီနၤ, တဘျီအိၣ်ထီၣ်ဒီဖိမိၢ်ဒီဖိပၢ်သၢဂၤန့ၣ် သရၣ်ဒီးပှၤဟံၣ်ဖိဃီဖိန့ၣ်, တကၠိဖိလီၤဒီး ဘၣ်ဖဲမုၢ်ဘၣ်လီၤဖဲန့ၣ် 3 နၣ်ရံၣ်ဘျဲၣ်ဘျဲၣ်လီၤဒုန့ၣ်, တဘျီဒီးအမါန့ၣ်အိၣ်လၢဟံၣ်လီၢ်ခံန့ၣ် ဖီအီၣ်တ့ၤအီၣ်ဒၣ်ဝံၤလံနၤ လီၤတဲာ်န့ၣ် အဲ ပိာ်ဖုပှၢ် ပိာ်ဖုပှၢ်, ဖဲလီၤဖိခွါ, တၢ်သုတလီၤဘဲလၢယၤ လဲၤခွဲးလီၤပာ်, ခွဲးခုၣ်လီၤပာ်မ့ၤဖိထံဖိဝံၤလံဒီး, လီၤဘဲဝဲယၤမိၢ်တဲဒၣ်, ပှၤကွၢ်ဒီးပၢ်ပၢ်မၤစၢၤဝဲညီလၢယကွၢ်ဒီး စ့ၣ်ထီၣ်နၤ, ပှၤတဘျီန့ၣ် အဝဲသ့ၣ်ဒီဖိမိၢ်ဒီဖိပၢ်သၢဂၤန့ၣ် အီၣ်သကိးမ့ၤအီသကိးထံဝဲန့ၣ်နီၤ, အီၣ်သကိးမ့ၤအီသကိးထံဝံၤလီၤန့ၣ် ဖဲအီၣ်မ့ၤအီထံအဆၢကတီၢ်ခါန့ၣ် အဖိခွါန့ၣ်သံကွၢ်ထီၣ်ဝဲပၢ်န့ၣ် ပှၤ တမ့ၢ်ဘၣ်ပာ်တဲဝဲဒၣ်, ဖဲနနီၢ်စံၣ်လီၤတၢ်မုၢ်ဃၢ်တရဲၣ်တခးတၢ်ဝံတၢ်နါတဒုန့ၣ် လီၤတိၢ်လီၤဆီက့ၤနၤ, ဒီးတချုးလၢစံၣ်လၢၤဘၣ်ဃးတဲဝဲဒၣ်လၢနၣ်ရံၣ်ဆၢကတီၢ်တုၤလံ အဝဲကဘၣ်လူၤအီၣ်ဝဲဒၣ်ပှၤကူပှၤကညီလီၤ တဲဝဲဒၣ်, ဒီးတဲတၢ်တခါမ့ၢ်ပာ်စံၣ်ဝဲကဲခီပညီကလဲၣ်နၤ, မ့ၢ်တဲလၢမိၤဆိလူၤ နၣ်ရံၣ်ဆၢကတီၢ်တုၤလံ မိၤဆိဒီးအခါဘၣ်လံ လၢကဘၣ်လူၤအီၣ်ဆၣ်ဖိကီၢ်ဖိန့ၣ် တဲတမံၤဒံး, အံၤတၢ်ယိၤတၢ်ပျဲၤကလူၤအီၣ်ဝဲဒၣ်ပှၤကူပှၤကညီဒ်သိး မိၤဆိလူၤခးဝဲဒၣ်ဆၣ်ဖိကီၢ်ဖိဒီးတမ့ၢ်ဘၣ်နၤတၢ်န့ၣ်, အတဲတၢ်န့ၣ် ယဘၣ်နၢ်ပၢၢ်လဲၣ်ပၢ် အပၢ်န့ၣ်ကျဲၤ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  တၢ်တဲအဖိခွါဧၢ, မ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤတခါဒီးပှၤနၤ, ပၢ်ဒုးတသ့ၣ်ညါလီၤတံၢ်ဘၣ်နၤဧၢ, ဘၣ်ဆၣ်သနာ်က့ဒီး ဒ်သိးလၢ နဖံနဖုအိၣ်ဒံးခါန့ၣ် ဖဲပၢ်နီၢ်ဆံးခါခါန့ၣ်, နဖံနဖုန့ၣ် တဲကိၤတဲဒိသးလၢ တၢ်စံၣ်ဃဲၤတဲဃဲၤတခါ တဲဝဲဒၣ်လၢ အနံၣ်တကယၤတဘျီ, အနံၣ်တကယၤတဘျီန့ၣ် ဘၣ်ဃးလၢတရဲၣ်တခးတၢ်ဝံတၢ်နါသ့ၣ်တဖၣ်န့ၣ် ဟဲထီၣ်ဃုအီၤဆၣ်လၢလူပျ့ၢ်ခိၣ်န့ၣ် တဲဝဲဒၣ် ဟးလူၤအီၣ်ဝဲဒၣ်ပှၤကူပှၤကညီ ဘၣ်ဆၣ်သနာ်က့ဒီး တၢ်ဂ့ၢ်တၢ်ကျိၤဧါန့ၣ် မ့ၢ်အနီၢ်ကီၢ်ဧါ, တနီၢ်ကီၢ်ဧါဒီး တၢ်တခါန့ၣ်ဒီး ပၢ်ဒုးတသ့ၣ်ညါလီၤတံၢ်ဘၣ် တၢ်တဲအီၤပၢ်တဲ တဘျီဒီး မ့ၢ်အမိၢ်န့ၣ်ကွၢ်ဃာ်ဖိခွါန့ၣ်, တၢ်တဲအီၤဖိခွါ ဒ်သိးနပၢ်တဲပျးနၤအသိးန့ၣ်လီၤ. မိၢ်နာ်က့သ့ၣ်န့ၣ် လၢမိၢ်နီၢ်ဆံးခါန့ၣ် နဖံနဖုလၢမိၢ်တကပၤနာ်က့သ့ၣ် တဲပျးဝဲကန့ၣ်က့လီၤ. တဲဘၣ်ဃးလၢတၢ်စံၣ်ဃဲၤတဲဃဲၤတၢ်စူၢ်တၢ်နာ်တခါအံၤ တဲဝဲဒၣ်လၢ အနံၣ်တကယၤတဘျီ နံၣ်တကယၤတဘျီန့ၣ် တၢ်ဝံတၢ်နါန့ၣ် ဟးအီၣ်တ့ၢ်အီၣ်ကလီၤပှၤကညီလီၤ. တၢ်ခါန့ၣ်ဒ်သိးနပၢ်တဲအသိးလီၤ. တၢ်နာ်က့သ့ၣ်သးတသ့ၣ်ညါလီၤတံၢ်ဘၣ်. ဘၣ်ဆၣ်သနာ်က့ဒီး ပှၤဒူဖိထီဖိတနီၤဒီးနၤ, တနီၤနီၤဒီး ပှၤပၢ်ဒီးတၢ်တဲမုာ်နၢ်လီၤမး တၢ်တဲအီၤ အီ ကဲန့ၣ်ဟါ, အမိၢ်တဲအီၤဒီးမံမ့ၢ်ဒီး မိၢ်တဲအီၣ်ကြီမ့ၢ်အီၣ်ကြီထံအီၤ တဲမုၢ်မ့ၢ်ဟါဒီးပကမံဆိ, ဘၣ်မနုၤခဲမုၢ်ဆ့ၣ်ဒီး ပကဘၣ်လဲၤဆါကသံၣ်ကသီဒံး, တၢ်တနံၤညါအံၤ ဖဲမုၢ်ဂီၤခီန့ၣ် နပၢ်န့ၣ် အဝဲလဲၤဃုဝဲကသံၣ်သ့ၣ်ဂံၢ်ဝၣ်ဆဲသ့ၣ်တဖၣ်န့ၣ် န့ၢ်ဒီဒူၣ်ညါ, အဃိန့ၣ် ခဲမုၢ်ဆ့ၣ်န့ၣ် ကဘၣ်လဲၤလီၤဆါစၢၤပာ်မိၢ်လၢသဝီပူၤနီၤ တၢ်တဲအီၤ, မိၢ်တဝဲဘၣ်နီတမံၤဘၣ် ပှၤနၤ, တဘျီတုၤလၢအီၣ်မ့ၤအီထံဝံၤ စ့ၢ်ကီးတၢ်လီၢ်တၢ်ကျဲဝံၤလီၤဒီးနၤ ပှၤပမ့ၢ်တဲလၢဖုန့ၣ် မုၢ်ဟါလီၤကဒီးတဟါနၤ, မုၢ်ဟါလီၤကဒီးတဟါလီၤန့ၣ် တၢ်တဲဝဲသရၣ်တဂၤန့ၣ် ဘၣ်လၢအဝဲမံမုာ်အဖၢမုၢ်လၢဖးဖီမုၢ်တကွၢ်မုၢ်နၤဧၢ, လၢအတၢ်မံမီၢ်ပူၤန့ၣ် အဝဲမံမီၢ်ဝဲဒၣ် ပှၤကညီအိၣ်ဝဲဒၣ်တဒူၣ်နၤဧၢ, အိၣ်ဝဲဒၣ်အဂၤတဆံတဆံဘျဲၣ်ဘျဲၣ်နၤ, တၢ်ဟဲဝဲညါဟံၣ်အဃီညါဝးလၢကၠီနၤ တကၠိၢ်ဖိန့ၣ် တၢ်တဲဝဲ ကွၢ်ဝဲဒၣ်ပှၤသ့ၣ်တဖၣ်န့ၣ် သရၣ်တဂၤန့ၣ် ဖုးမးနၤလၢအမံမီၢ်တၢ်ကန့ၣ်နီၤ, ကွၢ်တၢ်ပှၤကညီသ့ၣ်တဖၣ်န့ၣ် ဆ့ကူဆ့ကၤန့ၣ် ညၣ်ဖြံညၣ်ပြဲးနၤ အလိၤန့ၣ် ကဲခနဲတၢ်သွံၣ်တၢ်သွံၣ်လဲၤလဲၤနၤ, မဲာ်ချံပူၤဒုးသူခရံာ်နၤ တဖံးယါဖိန့ၣ် မဲာ်စွဲၤလီၤခီၣ်စွဲၤလီၤ စုမဲာ်ဖးထီခီၣ်မဲာ်ဖးထီ တကၠိၢ်ဖိန့ၣ် တၢ်ကိးပသူညါဧၢ, ကိးပသူန့ၣ် လီၤပျံၤလီၤဖုးနၤ, ပှၤတဘျီန့ၣ် သရၣ်န့ၣ် ကွၢ်ထံတၢ်ဃဲ ဃဲဃဲလၢအကလၤထီၣ်ဒ်န့ၣ်, တဘျီဒ်န့ၣ် ဘၣ်ဃးလၢတၢ်ဝံတၢ်နါဖဲအမဲာ်ညါကတၢၢ်တဒုန့ၣ် တၢ်တဲထီၣ်တၢ်ကွၢ်ထီၣ်မဲာ် တၢ်တဲအီၤသရၣ်ဖးဒိၣ်, သရၣ်ပျံၤသရၣ်စၢၤ, တဘျီညါအံၤဒုး နကဘၣ်လီၢ်ကၢ်က့ၤ, ဘၣ်မနုၤဃိလဲၣ် နမၤဆူးမၤဆါဝဲဒၣ်ယပုၢ်ယဝဲၢ်ဒုး တၢ်ခဲလၢာ်ခဲဆ့လၢနမၤသ့ၣ်တဖၣ် နကဘၣ်လီၢ်ကၢ်က့ၤ တဲကတၢၢ်တဘျီဃီန့ၣ် အဝဲဘၢဝဲဒၣ်သရၣ်တဂၤန့ၣ် ဟၢဖီန့ၣ် ပှၤထုးထီၣ်ဝဲအသူၣ်အပှ့ၤန့ၣ် ပှၤသရၣ်တဂၤန့ၣ် ကိးပသူညါလၢကျါန့ၣ်, တၢ်ထုးထီၣ်ဝဲအသူၣ်အပှ့ၤတဖျၢၣ်ပူၤလီၤန့ၣ် ပှၤဝဲဖုးတပှၢ်တၢ်န့ၣ် အဝဲနီၣ်ထီၣ်သးလၢခိန့ၣ်ဂဲၤထီၣ်မးညီ ပှၤ ကပၢၤပြိကန့ၢ်ခးနၤဧၢ, တကၠိၢ်ဖိလၢအမါန့ၣ်နီၣ်သးယၤနၤဧၢ, အဝၤန့ၣ်ဂဲၤထၢၣ်ဖုးဒီးအစ့ယီၤလၢန့ၣ် အဝဲမါန့ၣ်နီၣ်ထီၣ်သးနၤ အမါတဲအီၤဒီး ဖဲလဲၣ်ပှၤဖုပှၢ်, ဒီးနမံန့ၣ် နဖိးသံပျီၢ်ဂီၤမးဒီး ဘၢဘၢမ့ၢ်နမံမီၢ်ပျီၢ်သီဒီးယဲမနုၤလဲၣ်နၤ, မံမီၢ်န့ၣ်အဂၤအီၣ်ဝဲ တၢ်တဲအီၤပှၤမုၣ်ပှၢ်ဧၢ, ကဲဒၣ်တၢ်မံမီၢ်လီၤ ကဲမံမီၢ်န့ၣ်မံက့ၤမံက့ၤတဝဲ, ပှၤ တဘျီတဲကတၢၢ်လၢအဝဲသ့ၣ်န့ၣ်က့ၤ တီၢ်လီၤဒီးမံဒီးနၤ, ပှၤမံလၢသရၣ်တဂၤန့ၣ် အတၢ်မံမီၢ်န့ၣ်လီၤတိၢ်လီၤဆီဘၣ်နၤဧၢ တဘျီဒီးအဝဲဆိကမိၣ်တၢ်ယၢ်ဟီ, ယၢ်ဟီယၢ်ဟီတဖျၢၣ်ဝဲဒီး အဝဲမံကဘၣ်ဘၣ်သးန့ၣ်လီၤနၤနီၤ, အဝဲမံ မံမံ ပမ့ၢ်တဲလၢမုၢ်ဝါထီၣ်ကဒီးတဂီၤလံနၤ, မုၢ်ဝါထီၣ်ကဒီးတဂီၤလၢန့ၣ် ပှၤအဝဲသ့ၣ်န့ၣ် အီၣ်အီၣ်ဒီးဖီအီၣ်တ့ၤအီၣ်တၢ်ဝံၤဒီးလီၤဒီး, မ့မ့ၢ်လၢသရၣ်ဒ်တၢ်တဲဒီးဖဲဟံၣ်ခိၣ်ဟံၣ်ဃၢၤန့ၣ် ဟးလူၤစၢ်ကွၢ်လူၤဃုဝဲကသံၣ်ကသီသ့ၣ်အိၣ်ယံၤမး, တဘျီလၢမ့မ့ၢ်လၢအမါဒီးအဖိခွါန့ၣ်နၤ ကတဲာ်ကတီၤလၢကီၢ်လဲၤဖးလဲၢ်ပူၤန့ၣ် တၢ်တဲပှၤကသံၣ်န့ၣ် အဝဲဘံထီၣ်ဝဲတက့ၢ်ဝဲဒၣ် ပတဲတကဒိၣ်တကဒိၣ် သ့ၣ်ဂံၢ်ဝၣ်ရှဲလၢပှၤချီအီၣ်ဝဲထံကသံၣ်ဘ့ဒီတကပၤသ့နၤ ပမ့ၢ်တဲကန့ၣ်အီၤဒ်န့ၣ်, ပှၤနၤတုၤလၢမၤထီၣ်ဝဲဝံၤဘျီန့ၣ် အဝဲသ့ၣ်ဒီဖိမိၢ်ခံဂၤန့ၣ်နီၤ လဲၤလီၤဖဲသဝီပူၤန့ၣ်နၤ ပှ့ၤအီၣ်ကသံၣ်ယၤ, ပှ့ၤအီၣ်ကသံၣ်ယၤနၤ, ပှၤတကဒိၣ်ဒုးတဘၣ်လီၤ တအါတစှၤဘၣ်နၤ ဆါဝဲဒၣ်တကဒိၣ်တဘၣ်လီၤ, ခံမံၤတမံၤန့ၣ် ဒွးတၢ်လၢမၤစၢၤပှၤကညီလၢပှၤဆူးပှၤဆါက့ၤ, တၢ်မၤဒုးကစၢ်ဒုးမၤသးလၢ မၤစၢၤဒုးမၤစၢၤလီၤမး ကစၢ်ဒုးခီၣ်ဘိခီၣ်လဲၢ်လၢကပၢၤထံကနုာ်ယါတၢ်ဆၢကတီၢ်လၢာ်ဒုး တစဲးတမှဲး တၢ်မၤတဃ့ဝဲအါအါဘၣ်, မၤစၢၤလိာ်သးခံခီယၢ်ပာ်မး နမ့ၢ်အဲၣ်ဒိးတဲန့ၣ်, အဃိန့ၣ် အဝဲသ့ၣ်ဒီဖိမိၢ်ခံဂၤန့ၣ် လဲၤလီၤဆါဖဲသဝီပူၤန့ၣ် ပှၤပှ့ၤအတၢ်တကဒိၣ်ဝံၤတကဒိၣ် တကဒိၣ်ဝံၤဒိၣ်လဲၤဝဲပှၤဟံၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နၤ, ပှၢ်နၤတၢ်တဲလၢပှၤဟံၣ်လၢအကျါတဖျၢၣ်န့ၣ် တၢ်အိၣ်ဒီးလီၤဖါတံၢ်တဂၤယဲ, ဖါတံၢ်တဂၤန့ၣ် လၢညါပူၤကွံာ်န့ၣ် ပှၢ်အိၣ်တဆူၣ်တချ့ဘၣ် ကိးကိးခဲခဲ ယီၢ်ဒ့ဆါမနၤဆါ ဃိထီၣ်ဃိလီၤတကဲဘၣ်, အဃိန့ၣ် မ့ၢ်ထံၣ်လၢပှၤဒီဖိမိၢ်ခံဂၤအံၤ မ့ၢ်ဟဲဆါကသံၣ်ကသီန့ၣ် နအါပ့ၤစူၤဝဲမးမး ပှဲၤတကဒိၣ်ခံကဒိၣ် တကဒိၣ်ခံကဒိၣ် ပှ့ၤညီနုၢ်နီၢ်မးမးလီၤ. အဃိန့ၣ် တၢ်တနံၤညါန့ၣ် တၢ်ဒီဖိမိၢ်ခံဂၤန့ၣ် အဝဲဟဲဘူးထီၣ် ဘူးထီၣ်ဘူးထီၣ်လၢ ဖါတံၢ်တဂၤန့ၣ် ဟံၣ်ဘျီဒီး ကွၢ်ဒီးဖါတံၢ်န့ၣ် ဟံၣ်ခီၣ်ထံးန့ၣ် အဝဲ ပှၤကညီဒီး ပှၤဒူဖိတဝီဖိဆၢထၢၣ်ကွၢ်တၢ်ဒီဒူၣ်ဒီထၢမ့ၢ်ခွါယမနုၤလဲၣ်နၤ, တဘျီန့ၣ် အမိၢ်န့ၣ်ကွၢ်ဃီၤအဖိခွါမ့ၢ်သး ကဲဖိခွါဖိခွါ, မ့ၢ်အမိၢ်တဲနကဲလဲၤကွၢ်ထီၣ်ဒ် မ့ၢ်ပှၤဒူဖိတဝီဖိသ့ၣ်တဖၣ်န့ၣ်ဒီး ဆၢထၢၣ်ကွၢ်ဒီးမတၤဒ်လဲၣ်နၤ တဘျီဖိခွါလဲၤဝဲန့ၣ်, အဖိခွါန့ၣ်လဲၤဃီၤ ဖြီဖြီတထံၣ်ပှၤ, ထံၣ်ဝဲဖါတံၢ်န့ၣ် အတၢ်သံလံနၤ, ပှၤသံဘျီန့ၣ် တၢ်ဟဲဝဲ တၢ်ဖိခွါန့ၣ်ဟဲက့ၤန့ၣ်, ဟဲက့ၤဖြီဖြီ ကဲတၢ်တဲအမိၢ်မိၢ်, ဘၣ်လီၤဖိခွါ, ဒီးမတၤဒုးကဲသးလီၤ ပှၤကွၢ်ယိၤကွၢ်ထီမနၤတၢ်ဒီဒူၣ်ဒီထၢယၤမး, တမ့ၢ်ဘၣ်မိၢ်ဧၢ, ဖါတံၢ်တဂၤတၢ်သံလံ, ဟါ, သံလံဧါ, ဒီးဘၣ်မနုၤလီၤ, ဘၣ်မနုၤလဲၣ်မနုၤလီၤ လဲၤကွၢ်လံနၤ တၢ်တဲအမိၢ်, ပှၤအမိၢ်န့ၣ်လဲၤဃီၤဖြီ ဖြီဖြီကွၢ်ဒံးဝဲဖုး မၤဆၢဖုးထံၣ်ဝဲဒၣ်ဒိၣ်ဖုတဂၤန့ၣ် တၢ်တဲဝဲဒၣ် အပှ့ၤအကဖုဒုးပှၢ်လီၤမးလၢကၠီနၤ, အဝဲသွံၣ်အထံဒ်လီၤဃာ်တၢ်တဝဲဒၣ်န့ၣ် လီၤညွံးလီၤမဲအိၣ် တၢ်က့ၤဝဲအဃံဒီးအဘ့ၣ်အခၣ်လီၤကအိၣ်မတၤဒုးလီၤကအိၣ်နၤ ပှၤ တဘျီန့ၣ်ဝဲဃၣ်ဃိၣ်ဖးဒီး အဃိၣ်ဖးန့ၣ် တၢ်တဲအဖိခွါဧၢ, မ့ၢ်ဖျီဒီးဆူမဲာ်ညါ တၢ်တဲအီၤ, တဘျီန့ၣ် အဝဲသ့ၣ်ဒီဖိမိၢ်ခံဂၤန့ၣ် ဝံၤဝဲဒၣ်တီထီၣ်ကဒီး အကီၢ်လဲၤဒီးဖျီဒီးဆူမဲာ်ညါနၤ ဖဲဝဲလဲၤလၢကျဲခါန့ၣ် အဖိခွါန့ၣ်သံကွၢ်, တမ့ၢ်ဘၣ်မိၢ်, ဒီးဖါတံၢ်တဂၤဒီးတၢ်သံလီၤတိၢ်လီၤလးနၤ, တၢ်အံၤဘၣ်ဒီးဘီသိၣ်ဟဲအီၣ်အသးနၤ, အမိၢ်တဲ, မ့မ့ၢ်လၢမိၢ်တဂၤတၢ်ဆိကမိၣ်ဒီး ဘၣ်ဒီးတမ့ၢ်ဘီသိၣ်ဘၣ် မိၢ်တဲ, ဘီသိၣ်ဒီးအတၢ်တအီၣ်ခဲနဲအသူၣ်အပှ့ၤဘၣ်နၤ, တၢ်လၢဘီသိၣ်ဒီးကဘၣ်အီၣ်ဃုာ်ဒီးပှၤမိၢ်လံၤမိၢ်ပှၢ်ဖံးညၣ်တခဲလၢာ်လီၤ, ကအီၣ်ဖဲအသူၣ်ပှ့ၤဒီးဘၣ်ဒီးတမ့ၢ်ဘီသိၣ်တၢ်ဟူးတၢ်ဂဲၤဘၣ်နၤ, ဒီးတၢ်န့ၣ် တမ့ၢ်ဘီသိၣ်တၢ်ဟူးတၢ်ဂဲၤဒီးမတၤဒုးအီၣ်ဝဲလဲၣ်နၤ တဘျီန့ၣ် အမိၢ်တဆံးဆံးလၢၤဘၣ်, အမိၢ်တဲအၢ ကးက့ၣ်ကးကိၣ်လီၤမိၢ်တဲ, ပှၢ်နကးတၢ်ဆိတၢ်မး ကဲ လဲၤလၢကဒီးလၢဆူညါဟီ တဘျီဒီး အဝဲသ့ၣ်ဒီဖိမိၢ်ခံဂၤနီၤ လဲၤတီၢ်ဆါဒီးကသံၣ်နီၤ တီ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 တုၤလၢအတၢ်လၢာ်နၤ, တုၤလၢအတၢ်လၢာ်လီၤဒီး ခဲန့ၣ် မုၢ်ဘိးကထုးအီၤလံနၤ, တဘျီဒီး အဖိခွါတဲဖဲလဲၣ်မိၢ်, က့ၤတခီတၢ် လီၤဘှံးလီၤတီၤလီၤဘဲဟဲလံလဲၣ်, မ့ၢ်က့ၤဒီးက့ၤ, ဆိကမိၣ်သးမိၢ်ကဟးလူၤစၢ်ကွၢ်တၢ်တပဲာ်ဝဲဒီး, တဘျီန့ၣ် အဒီဖိမိၢ်ခံဂၤန့ၣ် ဟဲက့ၤန့ၣ် ဟဲက့ၤ ဟဲက့ၤ ဟဲက့ၤတုၤဝဲဟံၣ်ခီၣ်ထံးလီၤဒီး ပာ်လီၤဝဲကီၢ်လဲၤထၢၣ်ဖိမီၤဖိဝံၤလီၤဒီး, အဖိခွါန့ၣ် က့ၤထီၣ်စံၣ်လၢဟံၣ်ပူၤဘျီဃီလီၤ, ကက့ၤတဲပျးဝဲဒၣ်အပၢ်လၢဖါတံၢ်န့ၣ် အတၢ်သံယဲန့ၣ်ယဲန့ၣ်ဒီး, တဘျီက့ၤထီၣ်စံၣ်တုၤဝဲဟံၣ်ပူၤလီၤ တထံၣ်အပၢ်လီၤနၤ, ကိးဟ့ၣ်ပၢ်, ဟ့ၣ်ပၢ်, ပှၤ, တဘျီန့ၣ် အဝဲဟဲက့ၤစံၣ်လီၤဟံၣ်ခီၣ်ထံး, စံၣ်လီၤဟံၣ်ခီၣ်ထံးလီၤဒ်န့ၣ် အဝဲကွၢ်ဟံၣ်လၢဟံၣ်လီၢ်ခံန့ၣ် အမိၢ်အပၢ်န့ၣ် ဆၢထၢၣ်ဖဲဝဲဒၣ်အဆီကပိာ်ဖျၢၣ်န့ၣ်ကပၤန့ၣ်, တၢ်ဆၢထၢၣ်တဲသကိးတၢ်နံၤနူၤ နံၤနူၤနံၤနူၤနၤ တဘျီတၢ်ပိာ်ခွါန့ၣ် လဲၤဝဲလၢအမိၢ်အပၢ်အိၣ်န့ၣ်, အဝဲလဲၤဃီၤဖြီ ဖြီဖြီထံၣ်ဝဲလၢအမိၢ်အပၢ်န့ၣ် တၢ်ထုးထီၣ်ဝဲဆီကၠိသ့ၣ်တဖၣ်န့ၣ် ဝ့ၢ်, အတီၢ်ဆီန့ၣ်သံမညါဒီဒူၣ်နၤ အိၣ်မးဘ့ၣ်တဆံဆံဘျဲၣ်ဘျဲၣ်နၤ, ဒီးဆီသ့ၣ်တဖၣ်န့ၣ်နၤ ကိာ်ဘိတိၢ်မတၤဒုတိၢ်နၤ ဒ်သိးဒီး အဝဲဒၣ်တၢ်တဝံးအီၣ်ဝဲအသွံၣ်သ့ၣ်နၤ, တၢ်န့ၣ်လီၤကမၢကမၣ်အံၤနၤ, ပှၤ, တဘျီဝဲလဲၤကွၢ်ဒီး ဒီးတၢ်တီၢ်ဖျီပၢ် ဒီးဆီသ့ၣ်တဖၣ်အံၤဒီးသံမးဒီဒူၣ်ဒီထၢဘၣ်ဒီးမနုၤလဲၣ်နၤ, တယၤတဘၣ်မးနၤဝဲဘၣ်ဒီး တၢ်ဃးမ့ၢ်မတၤဒုအ့ၣ်မတၤဒုကျးတယၤဘၣ်ဘၣ်, အဝဲပၢၤသ့ၣ်ဒီးဆီဒ်လီၤဖးဖီမးနၤဒီး တၢ်ဒီကပိာ်န့ၣ် အိၣ်လီၤတကဝီၤညါဒီး, တဘျီမၤတဘၣ်ဘၣ်, တဘျီအမိၢ်န့ၣ်တဲအဖိခွါန့ၣ် နတၢ်ဖိခွါ တမ့ၢ်ဘၣ်မိၢ်ဒၣ်က့ၤဟံးန့ၢ်ဝဲဒၣ်ပိာ်တူဖဲဟံၣ်ဖးလၢ်တဘ့ၣ်န့ၣ်ထံၣ်, ဖျးလီၤတၢ်ပူၤဒံး, ဒီးပကခူၣ်လီၤက့ၤဝဲထိၣ်ဖိဆီဖိသ့ၣ်တဖၣ်ဒံး မ့ၢ်အီၣ်ဒီးပအီၣ်တဘူၣ်ဘၣ်. တဲကတၢၢ်လီၤဒီး တၢ်တဲဝဲဒၣ် အဖိခွါန့ၣ်က့ၤဟံးန့ၢ်ဝဲဒၣ်ပိာ်တူန့ၣ် ဟဲက့ၤဖျးဖဲဖျးဝဲန့ၣ်ဖျး ဖျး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  ကွၢ်ယီၤလံဧါ လဲၣ်လံလီၤန့ၣ်, ဒီဖိမိၢ်ခံဂၤန့ၣ် ပုၢ်န့ၢ်ဝဲဆီကၠိၣ်န့ၣ် ပုၢ်န့ၢ် ပုၢ်န့ၢ်လီၤန့ၣ် မိၢ်တဲအီၤ ပုၢ်န့ၢ်ကနၤတၢ်နီတၢ်တဲအီၤ, အဖိခွါန့ၣ် ပုၢ်န့ၢ်ဝဲဆီကၠိၣ်ဖဲတၢ်ပူၤန့ၣ် ခူၣ်လီၤဘၢဝဲဒၣ်န့ၣ် တဘျီဒီးအမိၢ်န့ၣ် ကွၢ်ဃီၤဒၣ်အပၢ်မဲာ်သၣ်နီၤ, တမ့ၢ်ဘၣ်ပှၤဖုပှၢ်, နဒိၣ်ဖုတဂၤန့ၣ်ဒုး ကိးပျးလၢအမံၤသၣ်မးနီၤ, နဒိၣ်ဖုတဂၤန့ၣ်ဒုး ခါယၤတၢ်သံလံ. ဟါ, အဝဲဖုမၤစၢၤပူၤနၤ သရၣ်ဖးဒိၣ်န့ၣ်, ကွၢ်ဃီၤမၤမဲာ်သၣ်န့ၣ် သးဒိၣ်ဖုန့ၣ်သံလံဧါ, ဒီးအဘၣ်လီၤ, အဆိက့သံန့ၣ်ဧါ. သးဆိကမိၣ်ဒုးအဆိက့သံတမ့ၢ်ဘၣ်နၤ ပှၤဖုပှၢ်, ဘၣ်မနုၤဃိလဲၣ် သးလဲၤထံၣ်ဝဲဒၣ်နဒိၣ်ဖုတဂၤန့ၣ် အကၠိၣ်န့ၣ် အပှ့ၤအကဖုန့ၣ်လီၤမၢ်က့ၤ, တဘျီန့ၣ် အသွံၣ်အထံန့ၣ်လီၤဃာ်လၢတၢ်တဝံးအတၢ်န့ၣ် လီၤညွံးလီၤဘဲအိၣ်တၢ်က့ၤလၢအဃံဒီးအကွဲဒီးအဘ့ၣ်န့ၣ် ကျါတံၢ်ဃာ်သးလံ, တကးတဖၣ်န့ၣ် အကိာ်ပူၤလီၤကအိၣ်မနုၤလီၤကအိၣ်လၢကၠီဒွဲဒၣ်, လီၤဃာ်မးတၢ်သံန့ၣ်ခံသီသၢသီလီၤညွံးလီၤဘဲန့ၣ်, အဃိန့ၣ် သးမ့ၢ်ကွၢ်ဒီးလၢသးထိၣ်သးဆီသ့ၣ်တဖၣ်ဒီး အတၢ်သံန့ၣ် အကၠိၣ်န့ၣ်လီၤဃာ်ဒ်သိးပှၤကညီကၠိၣ်, အ့ နတၢ်အံၤတမ့ၢ်ဘၣ် ပှၤဖုပှၢ်ဧၢ, ဘၣ်ဃးလၢပဖံပဖုတဲစိၤတဲဒိဝဲ ဘၣ်ဃးလၢတၢ်စံၣ်ဃဲၤတဲဃဲၤဖဲ တနံၣ်တကယၤတဘျီ နံၣ်တကယၤဘျီ တၢ်ဂ့ၢ်တၢ်ကျိၤတခါန့ၣ် ဘၣ်သ့ၣ်သ့ၣ်န့ၣ် ကမ့ၢ်ဒၣ်တၢ်နီၢ်ကီၢ်ဃီဧါ. အဝဲတဲကတၢၢ်ဝံၤလီၤဒီး အဝၤန့ၣ် တချုးစံးဆၢဒီး ပှၤတဘျီန့ၣ် ပှၤတဝၢ်ဖိဟဲစံၣ်တဂၤနၤဧၢ, ဟဲစံၣ်လၢဟံၣ်မဲာ်ညါန့ၣ် တကိးဝ့သရၣ်, ဝ့သရၣ်, မၤစၢၤထံ, မၤစၢၤထံနၤ. ဝ့ တဘျီဒီး မ့မ့ၢ်ဒီဖိမိၢ်ဒီဖိပၢ်သၢဂၤန့ၣ်ဒီး ခူၣ်လီၤဝဲဒၣ်ဆီန့ၣ်ဝံၤလီၤနၤ. တဘျီဝဲသ့ၣ်သ့ၣ်သၢဂၤန့ၣ် ဟဲထီၣ်ဝဲန့ၣ် သရၣ်ကးဒီး ဖီလီၤတၢ်တဲအီၤဖိဒိၣ်, ဘၣ်မံၤမံၤအီၤဒ်တဲ, ဘၣ်မၤစၢၤမနုၤဒုးအိၣ်လီၤ နဟဲစံၣ်မၤတၢ်န့ၣ် နမဲာ်ဂီၤနၢ်ဂီၤမး. အ့ တမ့ၢ်ဘၣ် တၢ်တဲအီၤဖါတံၢ်ဧၢ သရၣ်ဧၢ ဝံသးစူၤ မၤစၢၤဝဲသးတထံၣ်နၤ. မၤစၢၤတထံၣ်န့ၣ်မ့ၢ် ဒီးမတၤဒုးတၢ်ဂ့ၢ်တၢ်ကျိၤကဘၣ်တဲပၠးသု, မၤစၢၤ မၤစၢၤယိယိန့ၣ် မၤစၢၤဘၣ်. ပှၤတမ့ၢ်ဘၣ် အံၤဒ်သးမိၢ်တဂၤဒ်န့ၣ် တဲဝဲဒၣ်တၢ်နါလီၤဒၢးအီၤ, တၢ်ဝဲတၢ်နါလီၤဒၢးဝံၤလီၤန့ၣ် အဝဲတၢ်စံၣ်ထီၣ်ပ့ၤပှၢ်ပူၤန့ၣ် မၤတဘၣ်လၢၤဘၣ် တၢ်တဲဝံသးစူၤ မၤစၢၤဝဲသးတထံၣ်မးနၤ. ကဲ, တမံၤတမံၤဒ်နမိၢ်န့ၣ် စံၣ်ထီၣ်လၢပှၢ်ပူၤလံ မၤတသ့မၤတဘၣ်လၢၤဘၣ် တၢ်တဲအီၤဖိဒိၣ်. အဃိန့ၣ် ခဲခါအံၤန့ၣ် နက့ၤလီၤဆိဘၣ်စၢၤတဝီပူၤန့ၣ် က့ၤဃ့န့ၢ်ပှၤဒူဖိတဝီဖိတၢ်မၤစၢၤနီတဂၤခံဂၤ, အဃိန့ၣ် သးကလဲၤဃုစၢၤဝဲနမိၢ်လၢပှၢ်ပူၤတထံၣ်. အဃိန့ၣ် စံၣ်လၢပှၢ်ပူၤဒီး သးမ့ၢ်ဘၣ်လဲၤဃုဒီး သးကလဲၤဃုစၢၤနၤဒၣ်ဝဲ. အဃိန့ၣ် က့ၤလီၤတဲကျၢၤပှၤဒူဖိတဝီဖိန့ၣ် သးအိၣ်လၢခံဒီး သးကကတဲာ်ကတီၤပာ်သးထၢၣ်ဖိမၢ်ဖိ တၢ်တဲအီၤ. တဲကတၢၢ်ဝံၤဒီး တၢ်ပိာ်ခွါန့ၣ်က့ၤစံၣ်လီၤဖဲသဝီပူၤနၤ. တဘျီန့ၣ် သရၣ်ဖးဒိၣ်န့ၣ် က့ၤထီၣ်ဝဲဒီးကိၢ်ပူၤန့ၣ် က့ၤဘိၣ်ထီၣ်ဝဲထၢၣ်ဝါနၢ်တဖျၢၣ်ပူၤန့ၣ် မ့ၢ်ကသံၣ်ကသီ မ့ၢ်ပကၠီတၢ်ဂ့ၤတၢ်ဝါသ့ၣ်ညါဘၣ်. ဘိၣ်တဖျၢၣ်ဘျီဒီး အဖိခွါန့ၣ်ကိးလံ ဝ့ၢ်ပၢ်, ဝ့ၢ်ပၢ်, ဝ့ၢ်ပၢ်. ဟ့, ဒီးဘၣ်လဲၣ် နကိးပသူကိးပတီၤဘၣ်န့ၣ် ဘၢဘၢန့ၣ် ဘၣ်လဲၣ်ပၢ်တဲ. ဟ့ တမ့ၢ်ဘၣ်, အံၤဒ်ပှၤဒူဖိတဝီဖိဟဲဒီးတဒူၣ်လံ ဒီဒူၣ်ထီၣ်ထၢနၤ. ပှၤ တဘျီန့ၣ် အပၢ်န့ၣ် ဘိၣ်တၢ်ဘိၣ်တၢ်စၢၤဝံၤလီၤနၤ. တဘျီန့ၣ် အပၢ်န့ၣ်ဟဲထီၣ်ပြီပြီတုၤဖဲတိၤခိၣ်လီၤဒီးကွၢ်ဒီး ပှၤဒူဖိတဝီဖိဒီဒီဒူၣ်ဒီးနၤ သီၣ်ညါပလၢပလၢ အ့ မၤစၢၤထံ သရၣ်ဧၢ မၤစၢၤထံနၤ. ပှၤတဘျီသရၣ်န့ၣ် စံၣ်လီၤဖဲဟံၣ်ခီၣ်ထံးနၤ. စံၣ်လီၤဖဲဟံၣ်ခီၣ်ထံးလီၤကွၢ်ဒီး ဟ့ အိၣ်ဘှံးအိၣ်ဘှီၣ် အိၣ်ဘှံးအိၣ်ဘှီၣ် တၢ်န့ၣ်သုသီၣ်ပလၢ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 တယၤဘၣ်ဝဲလဲၣ်. အဃိန့ၣ် သုတဲပၠးသုတၢ်ဂ့ၢ်ကီတထံၣ်, တဲတဂၤဝံၤတဂၤ, နသုတဲတဘျီဃီ ယကနၣ်တဘၣ်ဘၣ်နၤဧၢ, ဘှီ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 . ပှၤလၢအကျါတၢ်နၤဧၢ, တၢ်တဲအီၤမ့ၢ်ဘၣ် ဖုဧၢ တဝဲအံၤဒ်ပှၤနၤ, သးဒ့မုၣ်တဂၤဒ်ဘၣ်ဒီးတၢ်ဝံတၢ်နါလီၤဒၢးနၤဧၢ, တၢ်ဝံတၢ်နါလီၤဒၢးဝံၤဒီး တအိၣ်လၢဟံၣ်လၢဃီဘၣ်, အတၢ်က့ၤစံၣ်ထီၣ်ဖဲပှၢ်ပူၤန့ၣ်လီၤ မၤတဘၣ်ဘၣ်နၤ. ပှၤတဝီဖိလၢအဂၤကဒီးတဂၤနၤဧၢ, တၢ်တဲအီၤသရၣ်ဖးဒိၣ် မၤစၢၤတထံၣ် တဝဲမ့ၢ်သးပၢ်တဂၤဒ် ဒ်သိးတၢ်ဝံတၢ်နါလီၤဒၢးယလီၤ, အတၢ်မဲာ်သၣ်ချံန့ၣ် အိၣ်မးသိကြ့လၢတကးမ့ၢ်တၢ်စံၣ်ထီၣ်ဖဲပှၢ်ပူၤယလီၤ, တလီၤမၢ်ဖဲပှၢ်ပူၤန့ၣ် ဃုဒုဃုတဘူၣ်ဘၣ် ဃုတဘၣ်ဘၣ်. လၢအဂၤတဂၤနၤဧၢ, တၢ်မုၢ်ပှၢ်တဘိပှၤနၤ တၢ်တဲအီၤသရၣ်ဖးဒိၣ် မၤစၢၤဝဲဒၣ်သးဖိမုၣ်တထံၣ်မးနၤ, သးဖိမုၣ်ဒီးတၢ်ဝံတၢ်နါလီၤဒၢးယလီၤ, မနၤကီးန့ၣ် တၢ်အီၣ်ဒၣ်သးဆီန့ၣ်လၢာ်မးဒီကပူၤဒီဖျၢၣ်န့ၣ် အံၤဒ်မၤတဘၣ်လၢၤဘၣ်, စံၣ်ထီၣ်ဖဲပှၢ်ပူၤယလီၤနၤ, ပှၤနၤတဲယၤတဲနၤ သရၣ်ဖးဒိၣ်န့ၣ် ကနၣ်တံၢ်တၢ်ဃဲဃဲဃဲ ပှၤဒူဖိတဝီဖိဟဲမၤတၢ်အဂၤ 10 ဘျဲၣ်အံၤဒီး အတၢ်ဂ့ၢ်ကီဒ်သိးမးကိးဂၤဒဲးလီၤမၢ်. အဒံၣ်အဖိ အဖိအဝၤ အဖိအမါ ဘၣ်ဃးလၢအဆွေမျိုးအဘူးအတံၢ်သ့ၣ်တဖၣ်ဒီး တၢ်ဝံတၢ်နါလီၤဒၢးဒီး ပှ့ၢ်တဘျီဃီအဂၤပှဲၤန့ၣ်ဒီး လီၤကမၢကဘၣ်အံၤနၤ, တၢ်စံၣ်ထီၣ်လၢပှၢ်ပူၤဒီး ဘၣ်မၤနၤကဲလဲၣ်နၤ. အံၤဒီးမ့ၢ်ထံၣ်လၢပှၤကူပှၤကညီသ့ၣ်မတၤမၤဘၣ်ဝဲ ဒ်တၢ်မုၢ်အဝဲဒၣ်တၢ်ယိၤတၢ်ပျဲၢ်ဒီးတတိယဘၣ်, ပှၤကူပှၤကညီတထံၣ်ဘၣ် ဘၣ်မၤစၢၤဒီးကဲလဲၣ်နၤ. ဆိကမိၣ်တၢ်ယၢ်ဟီ ယၢ်ဟီယၢ်ဟီ ကဲကဲကဲ ဖိသၣ်လံၤသ့ၣ် ဖိသၣ်လံၤသ့ၣ် ကနၣ်လဲၣ်ကိးဂၤဒဲး, သးမ့ၢ်ဘၣ်မၤစၢၤနသုန့ၣ် သးမၤစၢၤဒၣ်ဝဲ, တၢ်မၤဟီဒ်န့ၣ် သးမၤစၢၤန့ၢ်ဧါတန့ၢ်ဧါ သ့ဧါတသ့ဧါန့ၣ် သးတဲလီၤတံၢ်နသုတသ့ဘၣ်. အဃိန့ၣ် တမံၤတမံၤဂ့ၤန့ၣ် မၤကဲအံၤ, သးကလဲၤပၠးနခံဒၣ်ဝဲ သးကလဲၤအုၣ်ထီၣ်နသုပှၤ, ပကလဲၤဃုလၢပှၢ်ပူၤတဘျီ, ပလဲၤဃုန့ၣ် ပမ့ၢ်တိဝဲတၢ်လီၢ်တတီၤန့ၣ် ပကနီၣ်စံၣ်လီၤတၢ်လီၢ်တၢ်နါဖဲန့ၣ်တတီၤန့ၣ်လီၤ. အဃိန့ၣ် သးကလဲၤပၠးနသုခံ တၢ်တဲအီၤ. ပှၤဒူဖိတဝီဖိတဲသးဘၣ်နၢ်ဘၣ်နၢ် ဖါတံၢ်လၢကျါန့ၣ် တၢ်တမုၢ်ပှၢ်ဒီဖိပှၢ်သ့ၣ်, တမံၤတမံၤန့ၣ်ဘၣ်ဒီး ပလဲၤပှၤကညီတဖှဲးဒံးဘၣ်ဒီးတပ့ၢ်ဘၣ်, က့ၤကိးအါထီၣ်ဝဲမုၣ်ကနီၤဖိသၣ်ခွါနီၣ်အဂၤတဆံဆံဘျဲၣ်ဒံး ဖဲသဝီပူၤန့ၣ်, ပလဲၤဂၤအါဒီးသူၣ်ကလၢၤသးကလၢၤတစဲးဖိ. န့ၣ် တဘျီန့ၣ် ပှၤသဝီဖိန့ၣ် တနီၤန့ၣ် က့ၤစံၣ်လီၤလံ, က့ၤစံၣ်မးတူၢ်တံၢ်လီၤမးတဖျၢၣ်, ပှၤလၢဟဲထီၣ်စံၣ်နၤ, ပှၤမုၣ်ကနီၤဖိသၣ်ခွါဟဲမးအါထီၣ်မးအဂၤတဆံဘျဲၣ် တဘျီဒ်မ့ၢ်တဲခဲလၢာ်ခဲဆ့ဒီး အဝဲသ့ၣ်ကလဲၤန့ၣ် အိၣ်မးအဂၤ 30 ဘျဲၣ်ယံလီၤ. ပှၤ တဘျီန့ၣ်သရၣ်တဲအီၤ ကဲ မံၤမံၤဒီး ကတဲာ်ကတီၤသးဝံၤလံနီၤ, ဝံၤလံ, ဝံၤလီၤကထွဲဒီး တဘျီသရၣ်တၢ်န့ၣ် အဖိခွါန့ၣ် တၢ်တဲအီၤပၢ် သးကလဲၤပၠးနခံက့ၤ, တလိၣ်လဲၤဘၣ်နဲဒၣ်န့ၣ် မိၢ်ပၢ်တဲ ပှၤလဲၤဒီဒူၣ်ဒီထၢလံ, နအိၣ်တ့ၢ်လီၤနမိၢ်လၢခံန့ၣ်ဝံၤလီၤ. တဘျီန့ၣ် ပှၤသရၣ်ဒီးပှၤဒူဖိတဝီဖိန့ၣ် ထီၣ်ဝဲဒၣ်ဖဲပှၢ်ဖးဒိၣ်တဘ့ၣ်န့ၣ်အပူၤနၤ, ပှၤလွဲလံ, လွဲတလွဲ, လွဲတလွဲ, လွဲတလွဲနၤ, လွဲလၢကျဲန့ၣ် ပှၤဒူဖိတဝီဖိလူၤကိးဝဲဒၣ်ဒ်အဖိအမံၤသၣ်လံနၤ, ဝ့ဖိခွါ, ဝ့ဖိမုၣ် ဝ့မိၢ်ဝ့ပၢ်ကိးလၢမံၤသၣ်န့ၣ် လူၤကိးညါဖဲသီၣ်လီၤကလၢၤဖဲပှၢ်မနၤ, လူၤကိးဒီးလူၤကိး, လူၤကိးညါဒီဒီနံၤနၤ, တထံၣ်လၢတၢ်လီၤတိၢ်လီၤဆီနီတမံၤယဘၣ်နီၤ. ဘၣ်ဆၣ်သနာ်က့ဒီး အဝဲသ့ၣ်ပှၤဟံၣ်ဖိဃီဖိဒီး ပှၤဘၣ်တူၢ်ဆါသးတကဲးနၤ ဃုတထံၣ်ဘၣ်ဆၣ်သနာ်က့ဒီး လၢတၢ်သူၣ်ကိၢ်သးဂီၤဒီး ကဘၣ်ဃုဝဲတုၤလၢထံၣ် မ့ၢ်တထံၣ်ဘၣ်ဒီး ပှၤအိၣ်တသ့ဝဲနၤဧၢ. အဝဲဟးဃု ဟးဃု ဟးဃုဒီဒီနံၤပၢၢ်တုၤလၢမုၢ်ဘၣ်လီၤယဲၢ်နၣ်ရံၣ်ဘျဲၣ်ဘူးဒီး လၢဃုနၣ်ရံၣ်ဒီး မုၢ်ကလီၤနုာ်လၢကစၢၢ်ချၢလီၤနၤ. ပှၢ်နၤ သရၣ်ဖးဒိၣ်ဒီးကွၢ်တလိၤညါလၢၤဘၣ်နၤ တၢ်တၢ်ကဲ ပုၢ်ဖိဝဲၢ်ဖိသ့ၣ်ဧၢ ဖိဒိၣ်ကၢ်လံၤသ့ၣ် တမံၤတမံၤဂ့ၤန့ၣ်နီၤ အံၤဒ်ပှၢ်နၤ မုၢ်ဒုးဘူးကလီၤနုာ်လၢကစၢၢ်ချၢလံ. ပကဆ့ၣ်နီၤအိၣ်ဘှံးအိၣ်သါနီတဖံးဧါဖိဧၢ နၤတၢ်ပဟးတၢ်ဒီဒီနံၤလံဒီး ပလီၤဘှံးလီၤတီၤက့ၤ ကဲယံၤဒီးတၢ်တဲအီၤသရၣ်ဖးဒိၣ် ပကအိၣ်ဘှံးအိၣ်သါညါတဖံးဧါဖိနၤ. ပှၢ် တဘျီန့ၣ် အဝဲသ့ၣ်န့ၣ် ဆ့ၣ်နီၤအိၣ်ဘှံးအိၣ်သါတဂၤ တဂၤတဂၤနၤဒီး ပစိၤအ့ၣ်တၢ်ဃၣ်ဖျိးတနီၤန့ၣ် အဝဲကုထီၣ်လၢမ့ၣ်အူလံ. နမၤခုၣ်ဘျီဒီး တၢ်ဖိလံၤဖိဃၢ် ပစိၤတဘ့ၣ်ဘ့ၣ်တပြံယံၤဘၣ်. ပစိၤသ့ၣ်တုၤလၢမၤကဲၤဒီးမ့ၣ်အူဘျီဒီး ပှၢ်နၤ ပစိၤသ့ၣ်န့ၣ် တၢ်တဟဲဖှီၣ်လၢၤဘၣ် တၢ်ဖိလံၤဖိဃၢ်သ့ၣ်တဖၣ်န့ၣ် ဆ့ၣ်နီၤတဲသကိးသ့ၣ်သ့ၣ်တဖှဲးန့ၣ် နံၤနူ နံၤနူ နံၤနူနၤ ပှၢ် ဖဲအဝဲသ့ၣ်သ့ၣ်ဆ့ၣ်နီၤတဲသကိးတၢ်ဖဲမုၢ်န့ၣ် တကၠိဖိန့ၣ် တၢ်ကလုၢ်သီၣ်ထီၣ်လၢတဘူးတယံၤဖဲအကိၢ်ဃီန့ၣ် သီၣ်ညါ ကိးပသူတခါန့ၣ် သရၣ်ဖးဒိၣ်ကနၣ်ဃီဃဲဃဲအပှၢ်နၤ တၢ်ကိးပသူထီၣ်တခါဒီး သီၣ်လီၤဃာ်လၢသးတၢ်မံမီၢ်ပူၤဖဲသးနၢ်ဟူတၢ်ယိၤတၢ်ပျဲၤကိးပသူထီၣ်လဲၣ်. ဘၣ်ဒီးတၢ်ဂ့ၢ်တၢ်ကျိၤဖဲလိၤညါလၢၤဘၣ်နၤ ပှၤသရၣ်ဖးဒိၣ်ဂဲၤထၢၣ်ရီၤနၤ ကဲတၢ်တဲအီၤ ဖိဒိၣ်သ့ၣ်ကၢ်လံၤသ့ၣ် နီၢ်ဒိၣ်မုၢ်ပှၢ်ဒီပုၢ်ပှၢ် တမံၤတမံၤဝံၤဒီးနၤ ပှၤပဟဲဃုပှၤကညီဒီးမုၢ်နၤတၢ်ခံးလံ. အဃိန့ၣ် ပကက့ၤဆိဘၣ်ကၢဒီး ခဲမုၢ်ဆ့ၣ်ကဒီးမး ပကဟဲဃုမး သုဆိကမိၣ်တဘၣ်ယၤနၤ. ပှၤပှၤကညီလၢဒ်အဖိဖိမးလီၤမၢ် ဆွေမျိုး အဘိးတံၢ်လီၤမၢ်သ့ၣ်တဖၣ်န့ၣ် တၢ်တဲအီၤသရၣ်ဖးဒိၣ်ဧၢ မ့ၢ်ဃုနီၢ်နီၢ်တစဲးဖိဒီးမးနၤ အံၤဒီးပဟဲဃုဒၣ်တၢ်ပတထံၣ်သးမိၢ်ဒံးဒီး မၤဒီး သးနာ်သးတထံၣ်သးဖိမုၣ်သးဖိခွါဒံးဘၣ် နၤတဲကဲယၤတဲကဲနၤ ပှၤ တဘျီသရၣ်န့ၣ်မၤတဘၣ် သရၣ်န့ၣ်မၤတဘၣ်ဒီး တဲတကတၢၢ်ဒီး တကၠိဖိန့ၣ် လၢသရၣ်လီၢ်ခံဘ့ၣ်တပှီၤကျါန့ၣ် ပှၤပိာ်မုၣ်လၢဟဲပၠးခံန့ၣ် အိၣ်ဘျုးဂၤညါက့ ပိာ်မုၣ်ပိာ်ခွါမုၣ်နီၢ်ဖိသၣ်ခွါန့ၣ် တကၠိဖိန့ၣ် ပှၤပိာ်မုၣ်န့ၣ် ကိးပသူလံ ကိးပသူန့ၣ် န့ၣ်ပှၤကွၢ်လံပှ့ၤ တၢ်တဒုန့ၣ်မနုၤဒုလဲၣ်သ့ၣ်ညါဘၣ် စံၣ်တဝံဝဲတၢ်ပိာ်မုၣ်န့ၣ် အတၢ်က့ၤစံၣ်ကိးပသူညါကတၢၢ်တၢၢ်ကျဲ နသီၣ်တကၠိဖိတၢ်ကလီၤ မၤက့ၤစံၣ်သီၣ်ညါ ဖြးဖြး ဖြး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 နၤဧၢ ဝ့ၢ် တဘျီန့ၣ် ပှၤဒူဖိတဝီဖိန့ၣ် ဆဲးထီၣ်နၢ်ကုလံနၤဧၢ ကထၢၣ်မၤရီၤရီၤနၤ ဟ့ တမံၤဝဲပကျဲးစူၣ်ပၠးက့ၤဒံး ပကျဲးစူၣ်ပၠးက့ၤဒံး မ့ၢ်မတၤဒုးကၠီၤဝဲဒၣ်ဖိဒိၣ်မုၣ်လီၤလဲၣ် ပှၤပှၤဒိဝဲဒၣ်စိခံလံနၤဧၢ မ့ၣ်အူဖးဆါ ပှၤဒိဝဲဒၣ်စိခံလၢလဲၤလူၤပၠးဝဲဒၣ်တၢ်က့ၤစံၣ်တွံၢ်တၢ်လီၢ်ခါန့ၣ် ပှၤတၢ်သွံၣ်တၢ်သွံၣ်လီၤကၠီၤညါကတၢၢ်တၢၢ်ကျဲနၤ ပှၤလဲၤလူၤပၠး လဲၤလူၤပၠး လဲၤလူၤပၠးတဖျၢၣ် ပှၤလၢတိဝဲလၢဝၤခိၣ်ဖးဒိၣ်တခိၣ်န့ၣ်အကပၤန့ၣ် တၢ်ပိာ်မုၣ်န့ၣ်ကၠိၣ်န့ၣ် အိၣ်ဝဲဖဲန့ၣ် ပှၤဒူဖိတဝီဖိလဲၤတုၤလီၤဒီး ပှၤသရၣ်န့ၣ် စိလီၤကွၢ်တၢ်ကွၢ်တၢ်ဃဲဃဲအပှၤ မ့ၢ်တၢ်ပိာ်မုၣ်ဖိတဂၤအံၤဒီး အသူၣ်အပှ့ၤအပှ့ၤကဖုဒီးတအိၣ်လၢၤဘၣ် အသွံၣ်အထံဒ်တအိၣ်လၢၤက့ဘၣ်နၤ အိၣ်မးဝါဖဲလီၤသွံၣ်လီၤညံဒီး အဘ့ၣ်အကုန့ၣ် ကျးတံၢ်အဒ်သိးဝဲဒၣ် ဖဲပှၤသံလၢညါသ့ၣ်တဖၣ်န့ၣ်သု တၢ်ခိၣ်လီၤကအိၣ်မနုၤလီၤကအိၣ် လီၤဃာ်ဒ်သိးဖံသးပှၢ်လၢကၠီဒီးတၢ်န့ၣ် ပှၤ ဖဲဝဲစံၣ်နီၤကွၢ်တၢ်ဖၢမုၢ်န့ၣ် ပှၤတဝီဖိလၢတၢ်ချၢတၢ်နၤ တဲဝဲ ဟ့ဟ့ ပှၤကညီစံၣ်ခူသူၣ်လံန့ၣ်ဒူ ပှၤကညီစံၣ်ခူသူၣ်လၢဝၣ်ခိၣ်ချၢန့ၣ် လၢဝၣ်ခိၣ်ချၢန့ၣ် ပှၤသရၣ်န့ၣ်ဂဲၤထၢၣ်ထီၣ်နၤဧၢ ဖဲလဲၣ်ဖိဒိၣ် ဟ့ၣ်တဝဲဒၣ်အတၢ်အိၣ်ဝးဝးဝဲပခိၣ်ပဃၢၤလီၤ ပှၤ တဖျၢၣ်ဖိန့ၣ် အဝဲသ့ၣ်န့ၣ်ဆၢထၢၣ်ကွၢ်လ့ကွၢ်ယီၤထီၣ်ဝဲဒၣ် အစိခံလၢတၢ်ပာ်ဖီန့ၣ် ကွၢ်ဒ်န့ၣ် မတၤဒ်တမံၤလဲၣ်နၤ အဝဲကွၢ်တၢ်ယၢ်ဟီ ယတၢ်သီၣ်ညါပြး ပြးပြးတဖျၢၣ် ပလီၤတၢ်ဝဲဝဲသ့ၣ်သ့ၣ် ဝးလၢကၠီဒီး ပှၤဟဲဝဲသ့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်ပှၤကညီလၢလီၤမၢ်ဖဲမုၢ်ဆါခီ ပှၤဒံၣ်ပှၤဖိပှၤဖိပှၤမါ ပှၤဘူးပှၤတံၢ်သ့ၣ်တဖၣ်န့ၣ် တနီၤနီၤန့ၣ် အိၣ်မးညါဂၤတဆံဘျဲၣ်ဘျဲၣ်ခံဆံနၤ ဝ့ၢ် ကွၢ်ဒ်န့ၣ် ကွၢ်သရၣ်ဖးဒိၣ်န့ၣ် ကွၢ်ဃဲဃဲလိာ်ညါလီၤဝဲတၢ်တမ့ၢ်တၢ်နီတမံၤလၢၤဘၣ်. ဘၣ်ဆၣ်တၢ်မုၢ်ဖီထီၣ်တဘိယဲ နကွၢ်လၢကျါ ဒီးဖိမုၣ် ဒီးနစ့ၣ်သဒၣ်မိၢ်ဒီးဘၣ်လဲၣ် ဒီးမိၢ်ဟးဃုနၤဒီဒီနံၤဒီးနၤန့ၣ် ဘၣ်လီၤနဘၣ်စ့ၣ်သဒၣ်မိၢ်န့ၣ် တဲကတၢၢ်လီၤဒီး ပၢ်ဖးတံၢ်လၢဃၣ်ဃၢၤတဂၤတက့ၢ်နၤ ဒီးပိာ်မုၣ်ပှၢ် ဒီးနစံၣ်ကဒါသးဘၣ်လဲၣ် ပှၤပှၤကညီလၢအိၣ်ဒီးဆွေမျိုးလီၤမၢ်သ့ၣ်တဖၣ်န့ၣ် အဝဲလဲၤဃီၤလၢအဒံၣ်ဖိဖိမါအိၣ်န့ၣ်နၤ ပှၤ လၢအကျါတဂၤန့ၣ် တၢ်ပိာ်ခွါန့ၣ်လဲၤဝဲလၢအမိၢ်န့ၣ် လဲၤဝဲလၢအမိၢ်အိၣ်လီၤဒီး ပှၤ အဝဲအမိၢ်န့ၣ်လဲၤဝဲဒၣ်တၢ်ပိာ်ခွါန့ၣ်အိၣ်န့ၣ် တကၠိၢ်ဖိန့ၣ် အဖိခွါန့ၣ် ဘၣ်အိၣ်ဝဲဒၣ်မိၢ်ဟံၣ်ဖဲန့ၣ် ပှၤပှ့ၤကဖုလီၤလးလံ တကၠိၢ်ဖိန့ၣ် အတၢ်ယိၤထီၣ်ဝဲအမိၢ်သူၣ်အပှ့ၤကဖုန့ၣ် လၢတၢ်ပာ်ဖီန့ၣ် သူၣ်လီၤကၠီမးကၠီကၠီန့ၣ်မး နပညါ တဘျီန့ၣ် ပှၤဒူဖိတဝီဖိတိၢ်ဝဲဒၣ်တၢ်အိၣ်သးယံၤဘျီန့ၣ် တၢ်ပျံၤတၢ်ဖုးဒုးအိၣ်ထီၣ်လံ မၤတဘၣ်လၢၤဘၣ်နၤဧၢ ပှၤဒ်ပှၤကဘၣ်တီၢ်ပၢ်တၢ်လီၤ တကၠိၢ်ဖိန့ၣ် နၤကိးပသူယၤကိးပသူ နၤတၢ်ယၤတၢ်လၢနၤတဘျီညါအံၤ တလီၤဆီဒီးဝဲဒၣ်ဖျၢၣ်ဒၢတဲဒ့ဒၢပိၢ်ဖးအံၤဘၣ် ဝဲန့ၣ်စံၣ်လံ နၤစံၣ်ယၤစံၣ်နၤ နၤစံၣ်ယၤစံၣ်ဒီးသရၣ်ဖးဒိၣ်န့ၣ် မၤတဘၣ်လၢၤ ကဘၣ်စံၣ်လီၤ တၢ်ယိၤတၢ်ပျဲၤတၢ်ဝ့တၢ်နါတမ့ၢ်အိၣ်တဒု မ့ၢ်ကိးအါထီၣ်သရၣ်တၢ်အူတၢ်ပီနီၢ်လွံၢ်ဂၤယဲၢ်ဂၤ ဂၤ 10 နာ်က့သ့ၣ်ဘၣ်တၢ်မၤတန့ၢ်ဘၣ်, တၢ်ယိၤတၢ်ပျဲၤသ့ၣ်အိၣ်မးလၢအဆံဆံညါဒီး, ပှၤနၤစံၣ်ပြံပြါယၤစံၣ်ပြံပြါလံ, နၤစံၣ်ယၤစံၣ် နၤစံၣ်ယၤစံၣ်နၤဧၢ, ပှၤတဘျီန့ၣ် တၢ်မုၢ်ဃၢ်တရဲၣ်တခးတၢ်ယိၤတၢ်ပျဲၤသ့ၣ်တဖၣ်န့ၣ် လူၤဝဲဒၣ်ပှၤကူပှၤကညီသ့ၣ်တဖၣ်နၤ, လူၤမ့ၢ်ချုးန့ၣ် ဘၣ်အၢဝဲဒၣ်ဟုဖၢန့ၣ် ဘီကါဝဲကိးဘိနၤ, ဒီးစုမဲာ်ဖးထီန့ၣ် ဝဲပှီၤဝဲကွၢ်ဖဲကိာ်ယူၢ်ဘိန့ၣ် သွံၣ်လီၤမးဟီဟီ ပှၤကိာ်ယူၢ်ဘိန့ၣ် တၢ်သွံၣ်ကျိၤဖးဒိၣ်ဧဲ, သွံၣ်လီၤလးန့ၣ်ကွၢ်ဒီးဂ့ၤနၤ တဝံၤဘၣ်သီၣ်ကြီကြီပှံၤ တီၢ်ညါဧၢ, နီၢ်ဟီၣ်ဒီးယဲတၢ်ကိးပသူကိးပတီၤနၤဧၢ, ပှၤ မ့မ့ၢ်လၢသရၣ်တဂၤန့ၣ် စံၣ်ဒီးစံၣ် စံၣ်ဒီးစံၣ် စံၣ်ဒီးစံၣ်နၤ, ဘၣ်ဆၣ်သနာ်က့န့ၣ် လၢတၢ်ပိာ်မုၣ်လၢ အိၣ်တဂၤယဲနၤဧၢ, တၢ်ပိာ်မုၣ်တဂၤန့ၣ် တၢ်ဝံတၢ်နါနုာ်လၢသးပှံၤလီၤ, ဟဲစံၣ်လူၤဝဲသရၣ်န့ၣ် တူၢ်တူၢ်တူၢ်ဘိကတ့ၢ်န့ၣ် အဝဲညိတဖိထီၣ်လၢဖံဘၣ်ခိၣ်နၤ, လၢညိတဖိန့ၣ် လီၤအီၣ်ကြးမးဘၣ်အူ, လၢဃုာ်ဒီးပှၤကညီဒီးတၢ်ဝံတၢ်နါနၤဧၢ, လီၤအီၣ်ဃးပၣ်အူလီၤဒ်န့ၣ် ပှၤ တၢ်ပိာ်မုၣ်တၢ်နါတနံၤန့ၣ် ဂဲၤထၢၣ်မၤရီၤနၤဧၢ, ဂဲၤထၢၣ်ရီၤလီၤဒ် ပှၤသရၣ်နာ်က့ဂဲၤထၢၣ်တဘျီဃီယဲလီၤ, တၢ်ပိာ်မုၣ်န့ၣ်ကွၢ်ဃီမး ဖလီၤသရၣ်, ယတဲနၤလံမ့ၢ်ယၤ, ယကအီၣ်နၤန့ၣ် ယကအီၣ်နၤန့ၣ် ခါခါဒ်နၢ်တဆၢကတီၢ်တုၤလံ, နမၤယၤဘၣ်ဒိဘၣ်ထံးယၤ နစိဝဲသ့ၣ်ထုးယဟၢဖၢဒီးမွဲဒဲးသ့ၣ်တဖၣ်န့ၣ် ကအိၣ်မးတဘၢဘၢန့ၣ်, တဘျီယကဘၣ်အီၣ်နၤလီၤ, ယအီၣ်နၤမ့ၢ်ဝံၤဒီး, ယကအီၣ်ဃုာ်ဒီးနမါ, ယကအီၣ်ဃုာ်ဒီးနဖိခဲလၢာ်လီၤ. သရၣ်ကွၢ်ဃီ, နဆိကမိၣ်န့ၣ် ကညီကညီဖိလီၤတၢ်အံၤ, ပှၤ တဘျီန့ၣ် သရၣ်န့ၣ် ဘၢလီၤတၢ်ဘိထၢထီၣ်ဝဲဒီးတၢ်အူတၢ်ပီဖဲန့ၣ်, သးပ့ၤနီၣ်ဟဲကၠီၤတၢ်ဒီးမၤတဘၣ်နၤ, ပှၤ တဘျီဒီးအဝဲဂဲၤထၢၣ်ကစံၣ်ဒီး လၢကစံၣ်န့ၣ် တၢ်ပိာ်မုၣ်န့ၣ် ကဲဝဲကိာ်ဘိန့ၣ်, ပှၤတၢ်ကဲလၢဆူၣ်ဆူၣ်လီၤန့ၣ် နသရၣ်န့ၣ်မၤတကဲနၤ တၢ်ကၠီလီၤကစဲးလံနၤဧၢ, တၢ်ဖီၣ်လီၤကစဲးဒီးတကပၤလီၤနၤ, ပှၤသရၣ်န့ၣ် ဂဲၤပျုၢ်လၢလိနၤ မဲာ်သၣ်ချံထီၣ်ဘှဲၣ်လံ. မ့မ့ၢ်လၢတၢ်ပိာ်မုၣ်လၢတဂၤန့ၣ်ဒီး အစုလၢထွဲတကပၤန့ၣ် စုမဲာ်ဖးထီဧဲ တဘျီန့ၣ် အဝဲဘၢဝဲသရၣ်န့ၣ် ဟဲဝဲဖျီ ထိးတဝဲသူၣ်အပှ့ၤန့ၣ် အဝဲအီၣ်မးဝံၣ်ဝံၣ်ဘဲဘဲ နတဖံးယၤ ပလီၤတၢ်မၤဘှ့ယုၢ်လီၤနၤ, ပှၤကညီလၢဟဲပျံၤယၤလီၤသးခံသ့ၣ်တဖၣ်ဒီး လၢဃုာ်ဒီးမုၣ်ကနီၤဖိသၣ်ခွါ ပှၤဒူဖိတဝီဖိသ့ၣ်တဖၣ်န့ၣ် တဂၤမးတပူၤလၢၤဘၣ်, သံမၤကွၢ်ဒီးနၤဧၢ, ဖဲတၢ်ခိၣ်တၢ်ဃၢၤန့ၣ် အဝဲသ့ၣ်တဖၣ်န့ၣ် စိလီၤခိၣ်ဒီးအီၣ်လံ, ပှၤတလီၤဆီဒီးလဲၤအီၣ်ဘိဖ့ဘၣ်နၤဧၢ ဘျီညါအံၤ, ပှၤနၤအီၣ်ယၤအီၣ် နၤအီၣ်ယၤအီၣ် နပှၤပမ့ၢ်တဲလၢပတဲမး သရၣ်ဖးဒိၣ်ဒီးအိၣ်ဒၣ်က့ၤအမါဒီးအဖိခွါခံဂၤလီၤ. ပှၤအဝဲသ့ၣ်ဒီဖိမုၣ်ခံဂၤန့ၣ် မံ မံမံ ပမ့ၢ်တဲလၢဖုၣ်န့ၣ် အဖိခွါန့ၣ် မံမံမုၢ်ဝါထီၣ်လီၤ ဖိခွါန့ၣ် နီၢ်ထီၣ်သးနၤဧၢ, ဖိခွါန့ၣ်နီၢ်ထီၣ်သးလီၤ က့ၤလီၤဖဲကီၢ်လီၤဒ့န့ၣ် လဲၤပျၢ်မဲာ်ထိးမဲာ် လုၢ်ထံလုၢ်နိထီၣ်တၢ်ဟးလီၢ်ဝံၤဘျီဒီး အဝဲကွၢ်ဝဲဒၣ်တၢ်တနံၤညါတၢ်လီၤတိၢ်လီၤဆီယဲနၤ မ့ၢ်ဟံၣ်တဖျၢၣ်အံၤ တၢ်ဘှ့ၣ်တၢ်ဘှီၣ်ဒီးလဲၣ်နၤ, လၢညါဒီးမိၢ်ပၢ်သ့ၣ်ဂဲၤထၢၣ်ဂီၤမးဒီး, အံၤဒီးတၢ်ဘှ့ၣ်တၢ်ဘှီၣ်ဒီးလီၤကမၢကမၣ်ယဲနၤ, ဘျီဒီးအဝဲက့ၤက့ၤထီၣ်ဖဲဃီလိၤဒီး တကၠိဖိန့ၣ်လၢအပၢ်ခါပူၤလၢအဘူၣ်တၢ်ဘါတၢ်တၢ်လီၢ်ခါတဖျၢၣ်န့ၣ်, တကၠိဖိန့ၣ်တၢ်သီၣ်လံနၤ အဝဲကနၣ်ထံသးပှၤ တၢ်ကလုၢ်ခါဒ်မနုၤလဲၣ်နၤ လီၤဂာ်လၢပှၤရိးတၢ်အူတၢ်ပီနၤဧၢ, တဘျီဝဲက့ၤထီၣ်န့ၣ်, က့ၤထီၣ်ဘူးထီၣ် ဘူးထီၣ်မ့ၢ်သးမိၢ်မ့ၢ်တနီၣ်န့ၣ်ဘၣ်ဟါ, ဘၣ်ဆၣ်သနာ်က့န့ၣ် တၢ်ကလုၢ်န့ၣ်သီၣ်ဖဲအပၢ်ခါပူၤဖဲအဘူၣ်တၢ်ဘါတၢ်ခါတဖျၢၣ်န့ၣ်သ့ ကနၣ်ထံန့ၣ်လီၤဂာ်လၢပှၤရိးတၢ်အူတၢ်ပီနၤ, ဘၣ်ဆၣ်ကနၣ်ဝဲပှၤရိးတၢ်အူတၢ်ပီတခါအံၤဒီး လီၤဂာ်လၢတနၢ်ဟူဘၣ်နီတဘျီဘျီဘၣ်နၤတၢ်န့ၣ်, တဘျီန့ၣ်ဝဲလဲၤအုၣ်တၢ်ကြဲးကွဲး, အုၣ်တၢ်ကြဲးကွဲးန့ၣ် ထံၣ်လၢအမိၢ်န့ၣ် အတၢ်ဆ့ၣ်နီၤဘါတၢ်ထူးပာ်သးမဲာ်ရိးတၢ်နံၤနူနံၤနူ, ပှၤဟိးလ့န့ၣ်တထံၣ်ထံၣ်, ဟိးလ့တထံၣ်ထံၣ်, ဒီးတၢ်ကျိၤတခါမ့ၢ်မတၤဒုးကျိၤလဲၣ်သ့ၣ်ညါဘၣ်, ကွၢ်ဝဲ မိၢ်, မိၢ်မိၢ်, နဘၣ်မနုၤလီၤမိၢ် ပှၤတဖျၢၣ်ဖိန့ၣ် အမိၢ်န့ၣ်ဃၣ်ဃီအိၣ်မျးနၤ, လၢဃၣ်ဃီအိၣ်န့ၣ် အဝဲထံၣ်အမိၢ်အဝဲဖုးမးဆၢဖုးန့ၣ် အမိၢ်န့ၣ် မဲာ်သၣ်ချံအိၣ်မးသူကြံဒီးတဖျၢၣ်နၤဧၢ, ဝ့ၢ်, တဘျီန့ၣ် အဝဲကၠီၣ်ထံမးလၢ ဝဲသူၣ်တနီၤသးတနီၤသူၣ်ကိၢ်သးဝါလံနၤဧၢ, ပှၤတဘျီန့ၣ် အမိၢ်န့ၣ်ဂဲၤထၢၣ်လံ, ဂဲၤထၢၣ်ကယီကယီကယီနၤ, ဟ့မိၢ်, မိၢ်, နဘၣ်ဒီးမနုၤလဲၣ်, တဘျီန့ၣ် အဝဲကွၢ်ဃီဝဲဒၣ်ဖိခွါမ့ၢ်န့ၣ်, ယတမ့ၢ်နမိၢ်ဘၣ် ပှၤတၢ်ကိးပသူအံၤ တမ့ၢ်နမိၢ်ဘၣ်ဒ်န့ၣ် တၢ်ဒဲးအီၤဒ်န့ၣ် အဝဲဖျိးမးဘၣ်အိၣ်, ဖျိးဝဲတၢ်ကတီၢ်ထဲန့ၣ်, လီၤထီၣ်ခိၣ်န့ၣ် လၢသ့ၣ်ပၣ်ခိၣ်န့ၣ် သီၣ်မၤညီကရိမးနၤ, ပှၤဘၣ်တကိးနၤ, တဘျီဒီးအမိၢ်န့ၣ် ဟဲညိတဖိထီၣ်လၢအသးနါပှၢ်ခိၣ်လီၤန့ၣ် အမိၢ်န့ၣ်ဘဲးလီၤဝဲကိာ်ဘိန့ၣ် ဘဲးတဘ့ၣ် ဘဲးတဘ့ၣ်နၤ, ပှၤကစၢ်ဒ်ကိး ပတဲမးကိးဒ်ကိးပသူမးတထီၣ်လီၤန့ၣ် ဆိကမိၣ်သးမူဒ်သံလၢသၢ ပှၤကညီနာ်က့သ့ၣ်ဒီး ပှၤကဲနကိာ်ဘိလီၤဒီး ပှၤနၤ, တၢ်ဒ်အန့ဆၢၣ်တၢ်ဘၣ်တ့ဒီး နစုခိၣ်ဟိးခီၣ်ဟိးယလီၤ, ပှၤဟးလူၤဝါမးလံ, ဟးလူၤဝါလူၤဝါ ဘၣ်လၢထံခွးတဖျၢၣ်နၤ, ဘၣ်ဒီးလၢထံခွးတဖျၢၣ်န့ၣ်ဒ်န့ၣ် ပှၤတၢ်ဘူၣ်ဂ့ၤဒ်လီၤ, ထံခွးတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဘှံးဘ့ၣ်ခၣ်သးတၢ်အူတၢ်ပီလၢပၢ်မၤပာ်ဝဲအိၣ်တနံၤန့ၣ်, ပှၤ တဘျီန့ၣ်ဝဲဂီၤထီၣ်ဘျီန့ၣ် အဝဲဖှံတီတီဝဲမိၢ်မ့ၤသၣ်ဒီးမိၢ်မ့ၤသၣ်န့ၣ် ပြၤတဖျၢၣ်ဖိန့ၣ် အမိၢ်န့ၣ်ကိးပသူလံ လီၤထီၣ်ခိၣ်ပူၤနၤ ပိၢ်ရ့းသးလံနၤဧၢ, ပှၢ်ဖီၣ်လီၤကးဘၢလီၤမ့ၤသၣ်န့ၣ် ကိးပသူလီၤညါ, ကိးပသူဒ်န့ၣ် လီၤပျံၤလီၤဖုးနၤ, ပှၢ် တဘျီန့ၣ်အဝဲဂဲၤထၢၣ်လံနၤဧၢ, အဝဲဂဲၤထၢၣ်လီၤကွၢ်လၢအပှၤသ့ၣ်ညါလံ တၢ်တဂၤဒ်တမ့ၢ်လၢသးမိၢ်ဘၣ်နၤ, တဘျီဒီးဖဲတၢ်ကတီၢ်ထံးန့ၣ် တၢ်တဲဝဲဒၣ် အတၢ်ပာ်န့ၣ် မၤပာ်လၢထံအူထံပီဧါ, ဒ်သိးလၢညါန့ၣ်, ပှၢ်တဘျီဒီးအဝဲတမၤထံအူထံပီတဘၣ် ကၠီဝဲဒၣ်ဘုသးန့ၣ် ဖှံဝဲအမိၢ်န့ၣ် ဖှံညါဖြး ဖြး ဖြးန့ၣ် အမိၢ်န့ၣ် ကိးပသူပိၢ်ရ့းသးဖဲသးလၢပူၤလဲၤလိာ်နၤဧၢ, ကိးပသူ ကိးပသူ ကိးပသူလီၤန့ၣ် တဘျီန့ၣ်အဝဲလဲၤဘျၢၣ်န့ၢ်ထံတခွး, အဝဲလူလၢမိၢ်ခိၣ်န့ၣ် ဖြူ ထံအူထံပီဖဲမိၢ်အပၢ်မၤပာ်တခါန့ၣ်, တကၠိဖိန့ၣ် အမိၢ်န့ၣ်သးပ့ၤနီၣ်သးနၤ, အမိၢ်န့ၣ်သးပ့ၤနီၣ်ဝဲသးလီၤန့ၣ် အဝဲလဲၤကိးထဲမိၢ်လံ မိၢ် မိၢ် မိၢ်, ပှၢ်တကၠိဖိန့ၣ် အမိၢ်နီၣ်ယဲလီၤနၤ အမိၢ်နီၣ်ထီၣ်တဘျီဒီး, အမိၢ်န့ၣ်တဲသကိးတၢ်လီၤအီၤနၤ, အမိၢ်န့ၣ်တဲန့ၣ်လီၤတိၢ်လီၤဆီလီၤ, တၢ်ဘၣ်တဲမၤတၢ်ဝံတၢ်နါတဒုန့ၣ် ဖဲအိၣ်ဖဲအမိၢ်ကိၢ်ပူၤန့ၣ် အတၢ်တထွဲးတၢ်ဒုးဘၣ်, ပှၢ်တၢ်ဒုးန့ၣ်ဖံလူၤကူနၤ, အမိၢ်န့ၣ်တဲတၢ်တပဲာ်ပဲာ်, အမိၢ်န့ၣ်ကလုၢ်ပျီဒီးလၢ ပှၤဃၣ်ဃၢၤတဂၤ, အမိၢ်န့ၣ်နီၢ်သးတထံၣ်ထံၣ် တနီၢ်သးတထံၣ်ထံၣ်နၤ, တဘျီန့ၣ် အမိၢ်န့ၣ်လၢအနီၢ်သးတထံၣ်န့ၣ် နတဲဝဲဖိခွါန့ၣ်, ဖိခွါဧၢ မိၢ်တဲ အံၤဒ်မိၢ်ဒ် အဝဲ control ပၢၤသးတန့ၢ်ဒ်ကိးထံၣ်ဒံးဘၣ်, မိၢ်ဒ်တၢ်ဝံတၢ်နါအိၣ်လၢကိာ်ပူၤယၤဒ်ကဲ, လဲၤဟံးန့ၢ်နပၢ်ပျံၤထးလၢဟံၣ်ဖးလၢ်သ့ၣ်တဖၣ်န့ၣ် ဘံတံၢ်ခးတံၢ်မိၢ်စုခီၣ်အံၤ, မ့တမ့ၢ်ဘၣ်ဒီးမိၢ်ဒ်ကမၤဆူးမၤဆါကအီၣ်ဘၣ်ဖုးနၤ, အမိၢ်န့ၣ်သူၣ်ကိၢ်သးဂီၤလီၤဂီၤဧါ, တဘျီန့ၣ်ဝဲထံၣ်လီၤဖဲကီၢ်လီၤဒ့န့ၣ် လဲၤဟံးန့ၢ်ပျံၤထးဖးဒိၣ်ဖဲန့ၣ်တဘိခံဘိန့ၣ် ပှၤ ဟဲခးတံၢ်ဝဲအမိၢ်ခီၣ်န့ၣ် ခရါခရါနၤ, ဘျီလၢမၤတံၢ်ဝဲလၢဟံၣ်ထူၣ်န့ၣ် ဖးဒိၣ်ဖဲန့ၣ်ထူၣ်ခရါ ပှၤ တဖျၢၣ်ဘျီဒီး ပတဲမး ပှၤအမိၢ်ဒီး အဝဲနီၢ်သးပူၤတံၢ်ပူၤထူၣ်ဧါ, တၢ်ယီၤဒီး တုၤလၢပှၤခးတံၢ်အစုခီၣ်ယီၤန့ၣ် မၤတဘၣ်ဒီး အိၣ်ဒီးကဘၣ်ထွဲးထီၣ်က့ၤပှၤကညီကိာ်ပူၤလီၤမး, မ့ၢ်တထွဲးထီၣ်ဘၣ်ဒီး စံၣ်လၢပှၤကညီဒီဂၤညါန့ၣ် စံၣ်တန့ၢ်ဒီး ပှၤ ဝဲဂဲၤပျုၢ်ဂဲၤဆှးလဲၤလိာ်နၤ, မ့ၢ်လၢအဖိခွါန့ၣ် ခိး ခိး ခိးဝဲပှၤ ခိးဝဲပၢၢ်တုၤလၢအပၢ်မ့ၢ်ဟဲက့ၤ ပၢ်မၢဘှီက့ၤဝဲမိၢ်တဂၤဒ်ဆိကမိၣ်ဝဲဒၣ်, ခိး ခိး ခိးမုၢ်ထူလံဒီး တထံၣ်လၢအပၢ်န့ၣ်ဟဲက့ၤတဘၣ်နၤဧၢ, ပှၤဝဲသူၣ်ကိၢ်သးဂီၤဒီးက့နၤ အံၤဒ်ကလဲၤလီၤစးဝဲဒၣ်ပှၤဒူဖိတဝီဖိလၢသဝီပူၤထံၣ်, တဘျီန့ၣ် တၢ်ပိာ်ခွါန့ၣ်လဲၤလီၤဖဲသဝီပူၤန့ၣ်, လဲၤလီၤတုၤဖဲသဝီပူၤလီၤ စးဝဲဒၣ်ပှၤဒူဖိတဝီဖိလၢအိၣ်တီၢ်သ့ၣ်တဖၣ်န့ၣ် ပှၤတၢ်တဲအီၤဖိဒိၣ်ဧၢ, တယၤတဘၣ်ဒံးဘၣ်နၤတဲဝဲဒၣ်, ဒီးပှၤဒူဖိတဝီဖိဒီးလဲၤပျးလီၤသးခံသ့ၣ်တဖၣ်န့ၣ်ဒီး လၢမဟါကီးလံသးတထံၣ်လၢဟဲက့ၤတဘၣ်တဲဝဲဒၣ်, မ့ၢ်အီၤ တဟဲက့ၤနီတဂၤဒံးဧါ, ဟဲက့ၤနီတဂၤဒံးဘၣ်, ပှၤတဘျီန့ၣ် ကစၢ်ဝၤခိၣ်ဝၤခံဟဲက့ၤဒၣ်နၤ, ဟဲက့ၤဆိကမိၣ်သး မုၢ်မ့ၢ်ဘၣ်လီၤခဲဘိးမုၢ်ကဟါမး သးကဟဲလီၤသံကွၢ်တပဲာ်ဒီးဆိကမိၣ်ဝဲ တဘျီဟဲက့ၤအီၤန့ၣ်, ဟဲက့ၤ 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 ဟဲက့ၤထီၣ်တုၤဘ့ၣ်ဃီလိၤလီၤကွၢ်အမိၢ်မ့ၢ်သးန့ၣ် အမိၢ်န့ၣ်နံၤထီၣ်ကမူၤ ကမူၤ အမိၢ်န့ၣ်တဲထီၣ်န့ၣ် တၢ်မၤတမ့ၢ်လၢအမိၢ်ကလုၢ်ဘၣ် အမိၢ်န့ၣ်တဲထီၣ် ကဲ ဖိသၣ် နအဲၣ်ဒိးသ့ၣ်ညါနပၢ်ဂ့ၢ်ကျိၤက့ဧါ တၢ်တဲအီၤ, အဝဲကွၢ် အဲၣ်ဒိးသ့ၣ်ညါမ့ၢ် နကဲတဲပျးသးဒ် သးပၢ်န့ၣ်အိၣ်ဖဲလဲၣ်, ကဲ နမ့ၢ်အဲၣ်ဒိးသ့ၣ်ညါနပၢ်န့ၣ်အိၣ်ဖဲလဲၣ်န့ၣ် ခါခါဒ်နကဘၣ်ပျၢ်က့ၤယၤ, တၢ်ပိာ်ခွါန့ၣ်ကွၢ်သး နဆိကမိၣ်ယၤလၢယငီငါယအီပီန့ၣ်ဧါ, ယမ့ၢ်ပျၢ်နၤဒီး နကၠီဃုာ်လၢယမိၢ်လၢကၠီလီၤ, ယတအီပီထဲန့ၣ်တီၤဘၣ် ယတပျၢ်နၤဘၣ်, ဒီးတၢ်တဲဒီးမံၤမညီဒီး နမ့ၢ်တပျၢ်ယၤဘၣ်နာ်က့သ့ၣ်ဂ့ၤန့ၣ်, ခါခါန့ၣ် လဲၤဃုန့ၢ်သးတၢ်သွံၣ်သံသိတထံၣ်, သးအီၣ်မ့ၢ်ဝံၤမးဒီးသးကတဲပျးနၤ မ့ၢ်နပၢ်န့ၣ်အိၣ်တၢ်လီၢ်တၢ်ကျဲဖဲလဲၣ်, ပှၤနၤ, တဘျီဒီး အဝဲလဲၤဃုန့ၢ်ဆီသွံၣ်အမနုၤဒ်သွံၣ်အဝံၤန့ၣ် ဖဲစိၤလိၤဖးလဲၢ်တဘ့ၣ်န့ၣ် ကိးပူၤန့ၣ်, တဘ့ၣ်ပူၤန့ၣ် ဟဲက့ၤထီၣ်ကၠီလံ, ဟဲက့ၤထီၣ်ကၠီလီၤဒီး ပှၤအမိၢ်န့ၣ် အီၣ်ဝဲတၢ်သွံၣ်န့ၣ် ကြီ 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 လၢန့ၣ် တၢ်ကညါသီၣ်ညါကျိတိဖဲဟံၣ်ပူၤန့ၣ်, အဝဲကွၢ်ထီၣ်ဝဲဒၣ်တၢ်ဖိသၣ်မ့ၢ်သးန့ၣ်, ဖိသၣ်ဧၢ, ကွၢ်လၢဖိသၣ်လီၤ, နပၢ်ဒ်နတဘၣ်လိၣ်ဃုလၢၤဘၣ်, ခါခါဒ်နပၢ်ဒ်သံလံ ပှၤနၤတၢ်ပိာ်ခွါန့ၣ် နၢ်ဟူလၢပၢ်သံလီၤန့ၣ် သူၣ်လီၤကထုးသးလီၤကထြီလံ, ခီၣ်ကစၢၢ်လီၤလီၤကၢ်လီၤဃံမၤပြူၤ ဒီးဟီၣ်ဝဲဒီးမဲာ်ထံမဲာ်နိန့ၣ်နၤ, တဘျီန့ၣ် တၢ်ယိၤဒုဒုန့ၣ် နတဘၣ်လိၣ်ဟီၣ်ထဲန့ၣ်တဘၣ် ဒီးနဟီၣ်နလီၤသးကညီၤရၤလဲၣ်နၤ, နပၢ်သံလံဒီးတလိၣ်ဟီၣ်လီၤဘၣ်တဲ, ပှၤ, တဘျီဝဲကွၢ်ဝဲဒၣ်တၢ်ယိၤမ့ၢ်သးန့ၣ် အိၣ်မးယုၢ်နၤ, တဘျီဒီးတၢ်ပိာ်ခွါန့ၣ်ဂဲၤထၢၣ်လံနၤ, ဂဲၤထၢၣ်ဘျီဒီးဟံးန့ၢ်ထံခွးတခွး လဲၤဝဲကတံၤဖဲအပၢ်မၤပာ်ထံအူထံပီတခါန့ၣ်, လဲၤဘျၢတဝဲဃဲ ဘျီဟဲက့ၤဆီလီၤဝဲဒၣ်ဖဲ အမိၢ်မဲာ်ညါန့ၣ်, တဘျီဒီးဝဲထီၣ်လီၤဝဲစုနၢတဘိ, ထီၣ်စုနၢတဘိလီၤဒ်န့ၣ် မၤကၠီဝဲဖဲစုနၢခိၣ်လၢဝဲခးဝဲဒီးထံပှၤခးထံဖြးဖြးန့ၣ်ဧါ, ပှၤဘၣ်ဝဲမိၢ်န့ၣ် အမိၢ်န့ၣ်ကိးပသူလံနၤ, ကိးပသူနၤ, ကဲ တၢ်ပိာ်ခွါန့ၣ်ကွၢ်ထီၣ်မ့ၢ်သးန့ၣ် တၢ်လၢပှၤကညီအသးသမူအံၤန့ၣ် တမ့ၢ်လၢတၢ်ကလီကလးတၢ်ဂဲၤလိာ်ကွဲတမ့ၢ်ဘၣ်. ပှၤကညီတဂၤကလိၣ်ကအိၣ်မူတုၤလၢဝဲန့ၣ် ဘၣ်လဲၤခီဖျိတၢ်အၢတၢ်သီတၢ်ကိၢ်တၢ်ဂီၤဒီဒူၣ်ဒီထၢညါ, နသုကဲဒၣ်တၢ်ဝံတၢ်နါန့ၣ် နသုတၢ်တူၢ်ဘၣ်တအိၣ်ဘၣ်, သုသ့ၣ်ညါလၢသုဟးအီၣ်တုၤအီၣ်ကလီတၢ်တမံၤလီၤ. ကဲ တဲပျးမံၤချ့ ယပၢ်အိၣ်ဖဲလဲၣ်. အဝဲခးဝဲလၢထံအူန့ၣ် ဖြးဖြးတၢ်ကိးပသူနၤဧၢ, တၢ်တဲဒီးသးတဲနၤဝံၤလံဒီး နပၢ်န့ၣ်သံလံဒီး, ယတနာ်ဘၣ်ယပၢ်သံန့ၣ်, နကလံၣ်ယၤလီၤတၢ်န့ၣ် နလံၣ်ယၤဒုးလီၤတံၢ်လံ. တဘျီတၢ်ယိၤဒုဒ်နကွၢ်မဲာ်ဒီး သးတဲနၤလံ, နပၢ်န့ၣ်သံလံ, ဘၣ်မနုၤဃိယဘၣ်လံၣ်နၤလီၤ, ယမ့ၢ်လံၣ်နၤသ့ၣ် ယကန့ၢ်မနုၤလဲၣ်, နမ့ၢ်တနာ်ဘၣ်န့ၣ် လဲၤ, လဲၤဃုန့ၢ်ပှၤ လဲၤကိးပှၤဒူပဝီဖိတဝီပူၤန့ၣ် လဲၤကွၢ်က့ၤလၢပှၢ်ပူၤန့ၣ်, နလဲၤလီၤယီၤဖဲတၢ်လီၢ်ဖဲန့ၣ်ဖဲန့ၣ်, မ့ၢ်ယီၤထီၣ်ဖဲပှၢ်ပူၤတတီၤန့ၣ် နထံၣ်တၢ်တၢ်တၢ်လီၤ နပၢ်န့ၣ်အိၣ်ဖဲန့ၣ်လီၤ. ပှၤအဝဲကနၣ်ထံတဖျၢၣ်ဝဲ, မံၤမ့ၢ်ဒ်ကမၤဒ်သိးတၢ်တဒုတဲဒ်မ့ၢ်မ့ၢ်ဒီးတၢ်နီၢ်ကီၢ်ယါ, တဘျီလဲၤလီၤဖဲသဝီပူၤန့ၣ်, လဲၤလီၤ, လဲၤလီၤ, လဲၤလီၤတုၤဖဲသဝီပူၤန့ၣ် လဲၤတဲကျၢၤပှၤဒူဖိတဝီဖိန့ၣ် ပှၤပျဲသးခံအိၣ်မးဂၤ 10 ဘျဲၣ်ဘျဲၣ်ယဲနၤဧၢ ကၠီထီၣ်တဃ့ၢ်တကွၢ်တဘီတနးကလါနၤ, တဘျီဝဲသ့ၣ်တဖၣ်န့ၣ် လဲၤထီၣ်န့ၣ် လဲၤ, လဲၤလဲၤလဲၤ ပတဲမး, လဲၤတုၤဖဲပှၢ်ပူၤလဲၤလီၤယီၤတကုာ်ဘျီဒီး ပှၤလၢအယံၤန့ၣ် သၣ်ဘုလၢန့ၣ် ပှၤညီသးညီအူ, အူနၤ, နတၢ်နၢထီၣ်ဒ်န့ၣ် နအုၣ်နပှၢ်ထီၣ်လံနၤဧၢ, တကၠိဖိန့ၣ် အဝဲသ့ၣ်န့ၣ်လဲၤဘူးထီၣ်, ဘူးထီၣ်ဘူးလဲၤတုၤဖဲတၢ်လီၢ်သီၣ်တၢ်သီၣ်တတီၤန့ၣ်န့ၣ် အဝဲသ့ၣ်န့ၣ် ဖုမၤဆၢဖိမဲာ်သၣ်ချံကျိမးနၤဧၢ, လဲၤတိၢ်ဝဲတၢ်န့ၣ် ပှၤကညီန့ၣ်သံမးတဂၤ, တဂၤတဂၤနၤ ပှၤအဝဲသ့ၣ်န့ၣ်ပှဲၤဒီးတၢ်မဲာ်ထံမဲာ်နိတၢ်သူၣ်အုးသးအုးနၤဧၢ, တဘျီတၢ်ပိာ်ခွါန့ၣ် လူၤဃုဝဲအပၢ်န့ၣ် လူၤဃုလူၤဃုလီၤတံၢ်ဝဲအပၢ်န့ၣ် သရၣ်ဖးဒိၣ်တၢ်န့ၣ် ပှၤအတၢ်သံကိာ်ပူၤအိးထီၣ်မးမဲာ်ဘှဲၣ်ကတဲနၤ, ပှၤဝဲကၠီထီၣ်ပပၢ်ကၠိၣ်န့ၣ် ဟီၣ်ဟ့သးမး ဟီၣ်ဒီးဟီၣ်, ဟီၣ်ထီၣ်မၤတဘၣ်လၢၤဘၣ်နၤ တဘျီဒီးပှၤဒူဖိတဝီဖိန့ၣ် ပှၤဟဲက့ၤကၠီက့ၤဝဲကၠိၣ်တနီၤ, လၢအိၣ်တီၢ်သ့ၣ်န့ၣ် ဟဲကၠီခဲလၢာ်ကဲယကၠီတသ့ဘၣ် တနီၤန့ၣ် ပှၤခူၣ်လီၤဘၢက့ၤန့ၣ် လၢပှၤဟဲက့ၤကၠီသ့ၣ်တဖၣ်န့ၣ် ပှၤဟဲက့ၤကၠီန့ၣ် ပှၤဟဲက့ၤကၠီတုၤဒီးပှၤခူၣ်လီၤဝဲဖဲသဝီဃၢၤ ပှၤမၤဘူၣ်မၤဘါဝဲဝံၤနၤ, ပှၤနၤတဘျီန့ၣ် စးထီၣ်ဝဲဖဲမုၢ်တနံၤန့ၣ် ခါဆူညါန့ၣ်နၤ ပှၤဒူဖိတဝီဖိသ့ၣ်တဖၣ်န့ၣ် မုၢ်နၤခီမုၢ်နၤခီန့ၣ် တၢ်တဲအထိၣ်အဆီ မ့ၢ်အကျီအပနၢ်အတၢ်သံမးတနၤန့ၣ် လွံၢ်ဘ့ၣ်ယဲၢ်ဘ့ၣ်ဘ့ၣ် 10, တနၤလွံၢ်ဘ့ၣ်ယဲၢ်ဘ့ၣ်ဘ့ၣ် 10 နၤ ကျီသ့ၣ်ခံနၤသၢနၤသ့တဒု, ခံနၤသၢနၤသ့တဒုနၤ, ပှၤတဘျီန့ၣ် ပှၤဒူဖိတဝီဖိနာ်က့သ့ၣ် တၢ်ပျံၤတၢ်ဖုးဒုးအိၣ်ထီၣ်လံ နကပျီသဝီလၢဃၣ်ဃၢၤဒီးပျီတသ့သ့, ဘၣ်မနုၤလဲၣ် ပှၢ်ဒိၣ်ပှၢ်ထီလဲၣ်လဲၣ် နလဲၤလဲၤတၢ်ဘၢၣ်စၢၤန့ၣ် တမ့ၢ်လၢတၢ်ဝံတၢ်နါတၢ်ယိၤတၢ်ပျဲၤဘၣ်ဆၣ်သနာ်က့န့ၣ် တၢ်အၢတၢ်သီတၢ်ဒူတၢ်ကိးလၢတဲပြၢလၢဂုၤဂၤန့ၣ် အိၣ်ဒံးဒီဒူၣ်ဒံးန့ၣ် ပျီဒီးပျီတသ့ဘၣ်နၤ, တုၤမ့ၢ်မုၢ်မ့ၢ်ဘၣ်လီၤဘျီန့ၣ်န့ၣ် ပှၤဒူဖိတဝီဖိတချုးလၢမုၢ်လီၤနုာ်လၢကစၢၢ်ချၢန့ၣ် အဝဲသ့ၣ်န့ၣ်ဘၣ်ထုးထီၣ်ကဒါဃီလီၤနၤ လၢတၢ်ပျံၤတၢ်ဖုးအပူၤန့ၣ် တဘျီဒီး မ့မ့ၢ်လၢတၢ်ပိာ်ခွါန့ၣ် အိၣ်တ့ၢ်ဝဲလၢအမိၢ်တဂၤန့ၣ် အမိၢ်တဂၤဒီးတၢ်ဝံတၢ်နါအိၣ်လၢကိာ်ပူၤမၤတဘၣ်ဒီး အဃိန့ၣ်ဒီး ဘၣ်သးအိၣ်လၢပှၤကူပှၤကညီကသ့ၣ်ညါလၢအမိၢ်န့ၣ်အိၣ်ဒီးအဝံအနါက့ တဘျီန့ၣ် ဘၣ်တနံၤန့ၣ် အဝဲလဲၤတ့ဟံၣ်လၢ အဝဲဒၣ်ဒဲဖိကၠီလၢဟံၣ်လီၢ်ခံတဖျၢၣ် တ့ထီၣ်ဝဲဒီးတမၤဝဲခိၣ်ဘၣ်, အဝဲမၤဝဲတ့ဝဲဒီးနဲသိးဝဲအ့သးဖးဒိၣ်တဖျၢၣ်ညါက့ မၤဝဲဒၣ်လၢလၢာ်လဲၤလဲၤလီၤ. တဘျီန့ၣ် ဖှူဝဲဒၣ်ဟီၣ်ခိၣ်လၢအဂီၤန့ၣ်နီၤ ဖှူဖှူမၤဒၣ်ဃဲဃဲလီၤနၤ, ဖဲအခၢၣ်သးန့ၣ် မၤလၢထးတၢၣ်ဖးဒိၣ်တတၢၣ်နၤ တဘျီလဲၤခးတ့ဝဲအမိၢ်ဖဲ ပကတဲမး ဟံၣ်ဖိဖျၢၣ် ဟံၣ်တၢ်ဖိဆံးလၢနပူၤန့ၣ်ဃဲနၤ လဲၤပှ့ၤန့ၢ်ဝဲအမိၢ်ဖဲန့ၣ်နၤ, ပှၤ ကစၢ်ဒုးသူၣ်ဘၣ်ဖှီၣ်သးဘၣ်ဖှီၣ်လံ, ပၢ်ဒုးတအိၣ်လၢၤဘၣ်, အိၣ်ထီၣ်က့ၤလၢမိၢ်တဂၤလီၤ. အိၣ်ထီၣ်က့ၤလၢမိၢ်တဂၤအံၤဒီး တမ့ၢ်လၢမိၢ်ဒီးတၢ်ဝံတၢ်နါပၢတဘၢဘၢမၤတသ့မၤတဘၣ်ဘၣ်နၤ, အကစၢ်တၢ်အူတၢ်ပီလၢညါခီၣ်ထံးပၢ်မၢ မၤလိမၤဒိးသ့ၣ်တဖၣ်န့ၣ်ဒီး နၢ်ပူၤနၢ်တဲာ်တအိၣ်ဘၣ်လီၤဒီး တၢ်ဂုာ်ကျဲးစၢးတအိၣ်ဘၣ်လီၤဒီး ကမၤဝဲဒၣ် တၢ်နါတဒုဖဲမိၢ်ကိးပူၤန့ၣ် မၤဝဲတန့ၢ်ဘၣ်နၤနီၤ ပှၤ တဘျီဒီး အဝဲနီၣ်ဝဲလၢအပၢ်န့ၣ် အပၢ်ဒၣ်သ့ၣ်တၢ်လၢတၢ်ဖီခိၣ်န့ၣ် အိၣ်ဒီးလံာ် ဘၣ်ဃးလၢလံာ်ထူလံာ်စ့ ဘၣ်ဃးလၢလံာ်တၢ်အူတၢ်ပီနၤဧၢ, ဖးပျဲၢ်က့ၤထီၣ်လံနၤ, ဖးပျဲၢ်က့ၤထီၣ်ဖဲဟံၣ်ပူၤန့ၣ် ဖဲသ့ၣ်တၢ်ပူၤန့ၣ် ကွၢ်နၤ ပှၤလံာ်ဒုးအိၣ်ညါတစှၤအိၣ်ဘၣ်နၤ, ပှၤလံာ်ဒုးရိးတၢ်အူတၢ်ပီလဲၤလဲၤနၤ, ပှၤဂုာ်ကျဲးစၢးမၤလိလံ, အဝဲရိးဒီးရိး တၢ်တနံၤဖဲန့ၣ် ခံနံၤဖဲန့ၣ်ရိးနၤ, ပှၤပမ့ၢ်တဲလၢဖုၣ်န့ၣ်ဒုး ပှၤရိးတ့ၢ်သံဘၣ်လၢကၠီနၤ, ရိးတ့ၢ်သံဘၣ်လၢကၠီလီၤဘၣ်ပိာ်နၤ, တမံၤတမံၤဒီး ကကူစါယါဘျါယမိၢ်ဒၣ် ပှၤကူစါယါဘျါအမိၢ်တဘျီဘျီဒီးတန့ၢ်, ခံဘျီဘျီတန့ၢ်, နီၢ်စံၣ်လီၤတၢ်နါတဒုန့ၣ်တန့ၢ်ဘၣ်, ဘၣ်ဒီးတၢ်စိတၢ်ကမီၤတကၢ်ဒံးနၤဧၢ, တသ့ၣ်ညါဝဲနံၤခဲလၢာ်ဘၣ်, ရိးဘၣ်နာ်က့သ့ၣ်ဒ်နကဘၣ်သ့ၣ်ညါအနံၤဒံး တၢ်န့ၣ်, မၤဝဲတန့ၢ်နၤ, ဘၣ်ဆၣ်န့ၣ်သးကညီၤဝဲအမိၢ်ယ့ၣ်နၤ, တဘျီလၢ်လၢ်လၢကူစါယါဘျါအမိၢ်နီၢ်စံၣ်လီၤဝဲတၢ်နါတဒုန့ၣ်, တဘျီဘၣ်တဘျီန့ၣ် အမိၢ်န့ၣ် ပှၤဘၣ်တဲဒၣ်ဘၣ်အမိၢ်န့ၣ်ဃဲရၤမးနၤ, ဘျီန့ၣ် ကပတုာ်က့ၤလီၤ, တမၤညါ တနီၢ်စံၣ်လီၤညါတၢ်နါတဒုလၢၤဘၣ်, မၤတဘျီဘျီဒီးဘၣ်နာ်ကဒါသးမိၢ်, မၤခံဘျီဘၣ်နာ်ကဒါသးမိၢ်နၤ, ဘၣ်တနံၤန့ၣ်လဲၤထီၣ်ဝဲဖဲပှၢ်ပူၤန့ၣ်နီၤ, လဲၤဃုဝဲလဲၤခးဝဲထိၣ်ဖိလံၣ်ဖိဧါ လံၣ်လူၢ်နူၤဃဲဧါ မ့ၢ်ဝံၤဧါ မ့ၢ်ယုၢ်ဧါသ့ၣ်ညါဘၣ်, ဟဲက့ၤကၠီဝဲဒၣ်န့ၣ် ဟဲက့ၤအုၣ်ထီၣ်ကြဲးကွၢ်, ကွၢ်ဒီးအမိၢ်တဂၤန့ၣ် ဘျီန့ၣ် ဆ့ကူဆ့ကၤဒုးတသီၣ်လၢၤဘၣ်, ညါပြံညါပျဲၤကြူးကၢ်လဲၤကလံနၤ တဘျီန့ၣ် အတၢ်န့ၣ်ခိၣ်သၣ်ဃံဖုရုနၢ်ဖုရုလီၤလံနၤ, ပာ်လီၤဝဲအကုတဒုန့ၣ် ဖဲအမိၢ်ခီၣ်ထံးန့ၣ်ဃဲနၤ, တဘျီဒီးတၢ်မ့ၢ်အမိၢ်န့ၣ်နၤ ထံၣ်ဝဲအကုတဒုန့ၣ် တၢ်မိၢ်န့ၣ်အိၣ်ဃဲပဲ, တဘျီညါ ပှၤလဲၤဒဲလီၤတဲာ်ဝဲဒၣ်, ပတဲမး ကုန့ၣ်တဒုနၤ, ပှၤလၢယုၢ်တနီၤဒီး ပှၤတသံဝဲဒၣ်အိၣ်တနီၤန့ၣ်နၤ, ထိၣ်ဖိလံၣ်ဖိန့ၣ် အသံအိၣ်တနီၤ တသံအိၣ်တနီၤ လၢတသံအိၣ်တနီၤန့ၣ် အမိၢ်န့ၣ်လူၤပှီၤလံနၤဧၢ, လူၤပှီၤန့ၣ် ဘၣ်ဝဲကိးဘိဖီလဲၣ်ဘၣ်နီၤ အီၣ်ဘၣ်အသံကြီကြီ ပှၤဝဲကွၢ်မိၢ်န့ၣ်ပှဲၤဒီးတၢ်မဲာ်ထံမဲာ်နိနၤဧၢ, တၢ်တဲအမိၢ်ဧၢ, တၢ်တနံၤညါယအီၣ်နၢ်ကၠိပှဲၤဘၣ်လံနၤ ဃုန့ၢ်နၤဒ်တဘၣ်အါအါဘၣ်, အီၣ်နၢ်ကၠိဆိဘၣ်ယဲပှဲၤပှဲၤအံၤဒီး မၤဝဲဒၣ်တနံၤဘၣ်တနံၤ တသီဘၣ်တသီ ယံာ်ထီၣ်ယံာ်ထီၣ်လီၤ ပှၤကစၢ်န့ၣ်သ့ၣ်တူၢ်ဘၣ်တၢ်တမုာ်လၢၤဘၣ်နၤဧၢ, အိၣ်ဒီးမိၢ်နၢ်ကသ့ၣ်ဂ့ၤဒ် မိၢ်ဒ်ဘၣ်တူၢ်ဘၣ်တၢ်နးဒိၣ်န့ၢ်သးဒ်မုၢ်နၤနီၤ, ဘၣ်တနံၤန့ၣ် အဝဲလဲၤဝဲလၢအမိၢ်န့ၣ်နီၤ, လဲၤဝဲလၢအိၣ်န့ၣ် အဝဲတတဲတၢ်လၢအမိၢ်ဘၣ်, တဲဘၣ်ဃးတၢ်နးလၢအိၣ်လၢအမိၢ်ကိာ်ပူၤတဒုန့ၣ်နီၤ, ကဲ တၢ်တဲတၢ်ဝံတၢ်နါတၢ်ယိးတၢ်ပျဲၤသ့ၣ်ဧၢ, ဖဲနအိၣ်လၢယမိၢ်ကိာ်ပူၤန့ၣ် သးအဲၣ်ဒိးတဲသကိးတၢ်လၢနၤ, ပှၤတၢ်ကွၢ်ထီၣ်မ့ၢ် ဟဲ နအဲၣ်ဒိးတဲသကိးသးမတၤဒုတၢ်ဂ့ၢ်တၢ်ကျိၤအိၣ်လဲၣ်, နၤန့ၣ်နမူနဒါအိၣ်လၢနကဘၣ်ဃုန့ၢ်သးဆူးသးဆါလီၤ, နမ့ၢ်တဃုဝဲဒီးနမိၢ်န့ၣ်သံလီၤ. မ့ၢ်လီၤ သးနၢ်ပၢၢ်လီၤ, ဘၣ်ဆၣ်သနာ်က့ သးကွၢ်ဒီးသးမိၢ်ဒီးသးသူၣ်ကညီၤသးကညီၤရၤမး, အဃိန့ၣ်ထွဲဒၣ်က့ၤဝဲသးမိၢ်အကိာ်ပူၤ, နထွဲဒၣ်မ့ၢ်ဝံၤန့ၣ် ဟဲက့ၤဝဲနုာ်လၢသးကိာ်ပူၤအံၤ ဒိၣ်ဒၣ်, ဘၣ်ဆၣ်သနာ်က့န့ၣ် သးဘၣ်ဃ့နၤအခွဲးတၢ်တမံၤ တုၤမ့ၢ်နမ့ၢ်ဟဲဝဲနုာ်ဝဲသးကိာ်ပူၤမ့ၢ်ဝံၤန့ၣ်, မ့မ့ၢ်လၢမုၢ်ဆါခီဒ်န့ၣ်, သးကစၢ်ဒီးသးကစၢ်ဒီး သးကဘၣ်သူသးနီၢ်ခိက့ၢ်ဂီၤတခါအံၤလီၤ. မ့မ့ၢ်လၢမုၢ်နၤခီန့ၣ် နမ့ၢ်ဘၣ်သးသူန့ၣ် နသူတခီတဘၣ်နီတမံၤဘၣ်. တမ့ၢ်မ့မ့ၢ်လၢမုၢ်ဆါခီဒီး နတဘၣ်လိၣ် control သးပၢသးဘၣ်နီၤ တၢ်တဲ တၢ်တဒုန့ၣ် အၢၣ်လီၤန့ၣ် မ့ၢ်ဒ်န့ၣ်ဂ့ၤလံ, ဘၣ်မနုၤဃိလဲၣ်, တၢ်နါတဒုအိၣ်လၢအမိၢ်ကိာ်ပူၤန့ၣ် ဒွးလၢ အမိၢ်တဂၤဒီး ပကတဲမး အဝဲဒၣ်ဃိၣ်လီၤဃဲၤလီၤ အဝဲဒၣ်သူၣ်ပှဲၤလၢကိာ်ပူၤန့ၣ်လၢာ်လံ အတၢ်ဂံၢ်အတၢ်ဘါတအိၣ်လၢၤက့ဘၣ်. မ့ၢ်လီၤဒၢးဒၣ်လၢအဖိခွါဒီး ကိးဘၣ်ဆူးဘၣ်ဆါဒီး အိၣ်ညါဖးယံာ်န့ၣ်နၤ, ပှၤဆိကမိၣ်ယဲန့ၣ်ဝံၤဒီး အဝဲဝဲနုာ်ဝဲလၢဖိခွါတဂၤန့ၣ်အကိာ်ပူၤနၤ, တုၤမ့ၢ်ဝဲနုာ်ဝဲဖိခွါတဂၤအကိာ်ပူၤန့ၣ် အမိၢ်န့ၣ် တၢ်သံဝဲတဘျီဃီန့ၣ် သံတဘျီဃီန့ၣ် ပှၤကစၢ်ဒုးဟီၣ်လဲၤလိၤ မၤတသ့မၤတဘၣ်လၢၤဘၣ်. တဘျီန့ၣ် အဝဲခူၣ်လီၤဝဲအမိၢ်ဝဲဟံၣ်လီၢ်ခံန့ၣ်လီၤ. ပှဲၤဒီးတၢ်မဲာ်ထံမဲာ်နိနၤ, တဘျီန့ၣ်အိၣ်ထီၣ်က့ၤဝဲတဂၤန့ၣ်, တဘျီန့ၣ်အိၣ်ဒၣ်တနံၤဘၣ်တနံၤ, တသီဘၣ်တသီနၤ, ပှၤတၢ်လီၤတိၢ်လီၤဆီကဲထီၣ်နၤဧၢ. ဖဲမ့ၢ်လၢမုၢ်နၤဟီအဝဲမ့ၢ်မံန့ၣ် တၢ်တဒုန့ၣ်ဂဲၤထၢၣ်လီၤ. ဂဲၤထၢၣ်န့ၣ် တၢ်သူဝဲနီၢ်ခိတဂၤန့ၣ်ဒ် အကစၢ်နီၢ်သးဘၣ်, အကစၢ်ဆိကမိၣ်လၢမံလီၤ. အဃိန့ၣ် ပၢၢ်တုၤလၢမုၢ်ဝါထီၣ်လီၤဒီး ပှၤနၤ အကစၢ်ကွၢ်လီၤဝဲဆ့ကူဆ့ကၤန့ၣ်ဝံၤ ဘၣ်အၢကနဲၣ်တၢ်သွံၣ်တၢ်သွံၣ်လဲလဲ ဖီၣ်လီၤထးခိၣ်ဒီးတၢ်သွံၣ်တၢ်သွံၣ်နၤ မၤဝဲဒၣ်ဖဲန့ၣ် တနံၤဘၣ်တနံၤ တသီဘၣ်တသီနၤ ပှၤဘၣ်တဂီၤနၤဧၢ, ပှၤဒူဖိတဝီဖိဟဲတဖှဲးနၤ, ဟဲကိးဝဲဖိဒိၣ်, ဝဲခွါ, ဝဲဖိဒိၣ်, တၢ်ကၠိဖိန့ၣ် ဝဲနီၢ်သးနၤ နီၢ်သးကပံာ်ပာ်ကွၢ်ကၠိဝဲလၢတၢ်ပူၤဃီန့ၣ် ပှ့ၤပှၤတဝီဖိဟဲညါမၤဂၤ 10 ဘျဲၣ်နၤဧၢ, တဘျီဝဲကွၢ်လီၤဝဲ အလိၤန့ၣ် က့ကနဲၣ်တၢ်သွံၣ်တၢ်သွံၣ်လဲလဲမး ထးခိၣ်သ့ၣ်ဘၣ်အၢဘၣ်သီနၤ, တဘျီဝဲထိးကၠီက့ၤဝဲထးခိၣ်ဒီးလဲၤထီၣ်ဝဲတကူကးဝဲလီၤဟဲလီၤဝဲန့ၣ်, ဒီးဖျီၣ်ဖါတံၢ်, ခွါသ့ၣ်, နသုမၤလၢဂီၤနီၢ်ကုဒီဒူၣ်ဒီထၢဒီးဘၣ်မနုၤလီၤဒၣ်န့ၣ်, ဝဲဒၣ်တဲအီၤဖိဒိၣ်ဧၢ, အံၤဒုးပှၤဒူဖိတဝီဖိဒုးတဲဝဲဒၣ်လၢမနၤဂီၤဒုး နတၢ်လဲၤဃုအီၣ်ဝဲသ့ၣ်သ့ၣ်ဆီ, အံၤဒုးထံၣ်ဝဲပှဲၤမဲာ်လီၤ. အ့ဒီးတၢ်ပိာ်ခွါန့ၣ် တၢ်တဲအီၤဒီး ယလဲၤဃုအီၣ်ဒီးနဆီဒဲးလဲၣ်, ယဆီဒီးအိၣ်ဒီဒူၣ်ဒီး ယမ့ၢ်ဘၣ်သးအီၣ်ဒီးယအီၣ်လၢယဆီလီၤဒီး, ဘၣ်မနုၤဃိယဘၣ်လဲၤဃုအီၣ်နသုဆီလီၤ. နသုဟးတဲကြီယနဂ့ၤသ့, နသုတဲလၢယဃုနသုဆီန့ၣ် မ့ၢ်သုအထီၣ်အထါအိၣ်ယၤ, အထီၣ်အထါမ့ၢ်တအိၣ်န့ၣ် က့ၤဝဲဘၣ်စၢၤ, သနာ်က့သ့ၣ် သးတအဲၣ်ဒိးအ့ၣ်လိာ်ဆိးက့လိာ်တၢ်တဲပိၢ်တၢ်တဲအါဘၣ်, အထီၣ်အထါအိၣ်ဧါမ့ၢ်န့ၣ် ပှၤတဝီဖိဖါတံၢ်န့ၣ်တဲ, အထီၣ်အထါဒုးအိၣ်ဒုးတအိၣ်ဘၣ်နၤဖိဒိၣ်, ဘၣ်ဆၣ်သနာ်က့ဒီး ပှၤတဝီဖိလၢတဂၤတဲဝဲဒၣ်လၢ အဆီကိးဝဲမနၤကိးန့ၣ် ကွၢ်ခူသူၣ်ခူလံၤဝဲန့ၣ် အထံၣ်ဝဲန့ၣ်လဲၤအီၣ်အဆီဒီး, နတဲယဲန့ၣ်တသ့ဘၣ်, သးဝဲဒၣ်သးဆီအိၣ်ဒီး သးတမ့ၢ်လၢပှၤကညီကဲန့ၣ်ဒီး အဃိန့ၣ် က့ၤဆိဝဲ က့ၤဆိဝဲစၢၤ, တၢ်တနံၤညါယတၢ်ဘၣ်တမုာ်ဘၣ်မနုၤဃိလၢမနၤကိးန့ၣ် ယမံလၢမုၢ်ဘၣ်လီၤလီၤ, မုၢ်နၤဟီမုၢ်နၤဟီဒီး ပဃးမနၤနၤလီၤ. ပှၤတဲလၢပှၤဒူဖိတဝီမၤတဘၣ်နၤ, ပှၤဒူဖိတဝီလၢအထီၣ်ထါဒ်တအိၣ်ယဲဘၣ် တဲတမုၢ်တဲကၠီၤကျိာ်ယဲန့ၣ်ဒီး တမ့ၢ်လၢၤယဲဘၣ်နၤ, ဘျီမၤတဘၣ်, တဘျီန့ၣ် ပှၤတဝီဖိန့ၣ်က့ၤဝဲန့ၣ်နၤ, ပှၤတဝီဖိက့ၤလီၤနၤ ပှၤ တဘျီတၢ်ပိာ်ခွါန့ၣ်ဆံနၤ ဆိကမိၣ်တၢ်ယၢ်ဟီ ယၢ်ယၢ်လိာ်ညါလီၤမးနၤ, မ့ၢ်အိၣ်ဖဲတၢ် မ့ၢ်အိၣ်ကဲလဲၤလိၤဒုးဘၣ်နီၤ တၢ်ကအီထံကအီလီၤဃိန့ၣ် ပှၤဒူဖိတဝီဖိဒီးလီၤညီဘၣ်နၤ, တမံၤတမံၤဂ့ၤဒုးဘၣ်နီၤ သးကဘၣ်လဲၤကၤထီၣ်တၢ်ဘီလီၤနၤ, တဘျီလဲၤဝဲလၢသီခါဖၠါန့ၣ် ဖဲအိၣ်တၢ်တဝီဖျၢၣ်န့ၣ် သီခါဖၠါတဖျၢၣ်ယံၤ လဲၤတဲပၠးဝဲသီခါလၢတၢ်ဂ့ၢ်တၢ်ကျိၤကဲနီၤ ဒွးဒီးလၢမ့ၢ်မၤလၢဖဲယါတယါတကပၤလီၤဒီး တၢ်ဝံတၢ်နါသ့ၣ် ထွဲတၢ်အီၣ်ဝဲညီတန့ၢ်လၢၤဘၣ်နၤ, တဘျီန့ၣ်သီခါန့ၣ် ပျဲထီၣ်ဝဲလၢနဲၣ်န့ၣ်နၤ, တုၤမ့ၢ်ပျဲထီၣ်န့ၢ်လီၤဒီး အဝဲမံဖဲန့ၣ်တနၤ မံဖဲဖၠါန့ၣ်, မံဖဲန့ၣ်တနၤမုၢ်ဝါထီၣ်ဘျီဒီး အဝဲဂဲၤထၢၣ်လံနၤ, ဂဲၤထၢၣ်န့ၣ်ကွၢ်လီၤဝဲ ပတဲမးလၢတၢ်ဘီခီၣ်ထံးမနၤခီၣ်ထံး တၢ်ခိၣ်သ့ၣ်တၢ်သွံၣ်တၢ်သွံၣ်တကဲဘၣ်နၤ, ပှၤကစၢ်န့ၣ်ဟဲသးခုဒီးကဲဝဲပှၤပာ်ပူၤနၤ, တၢ်နါတဒုဒုထွဲထီၣ်ဖဲ အဝဲဒၣ်သးပူၤတန့ၢ်လၢၤဘၣ်, မုၢ်နၤမုၢ်နၤဝဲဟးလူၤဃုအီၣ်ဆၣ်တသ့လၢၤဘၣ်, အဃိမံၤမံၤဒု သးကဘၣ်ဟးဃုဒီးတၢ်ဂ့ၤတၢ်ဝါ သးကဘၣ်ဟးအါထိးလၢပှၢ်ပူၤဝဲနၤ, တဘျီန့ၣ် အဝဲထွဲထီၣ်ဝဲပှၢ်ပူၤန့ၣ် အဝဲလွဲဒီးလွဲ လွဲဒီးလွဲ လွဲလွဲလွဲ ပမ့ၢ်တဲလၢဖုၣ်န့ၣ် လဲၤတုၤလၢလ့ဖးဒိၣ်တဖျၢၣ်နၤ, ပှၤလၢကိၢ်ပူၤတဆူန့ၣ်တအံၣ်ဘၣ်နၤ, တဘျီလဲၤထီၣ်ဖဲလ့ကိၣ်ပူၤန့ၣ် လဲၤထီၣ်လ့ကိၣ်ပူၤန့ၣ် တနီၤနီၤဒီးအကိာ်ပူၤန့ၣ် အိၣ်လီၤဖျိပူၤကၠူပူၤကၠူ မုၢ်ဆဲးလီၤဘီယဲၢ် ဘီယဲၢ်န့ၣ် ကွၢ်ဒီးဂ့ၤနၤ လဲၤဝဲန့ၣ်ဖဲလ့ကိၣ်ပူၤလၢပှၤလဲၤမုၢ်ဆဲးလီၤန့ၣ် ကပီၤယဲၢ် တဘၣ်လီၤမၤမ့ၣ်အူဖၣ်ဆါဘၣ်. တဘျီန့ၣ် အဝဲပၢၤပျီခွဲပျီတဖျၢၣ် ဘၣ်ဒီးအဝဲဆ့ၣ်နီၤအါထီၣ်ဝဲနၤ ဆ့ၣ်နီၤအါထီၣ် အါထီၣ်အါထီၣ် ယံာ်ထဲလဲၣ်မီထဲလဲၣ်တသ့ၣ်ညါဘၣ် တကၠီဖိန့ၣ် တၢ်ကလုၢ်သီလံ နဟဲက့ၤကွဲန့ၣ် ယပုၢ်ယဝဲၢ်တုၤလၢခီၣ်ထံးခီၣ်ဘိလံမၢနၤ. ပှၤ တဘျီဝဲကၠီၣ်မဲာ်နၤ ဝဲဆ့ၣ်နီၤအါထီၣ်လီၤ ဝဲကၠီၣ်မဲာ်သးနၤ ကၠီၣ်မဲာ်ထံၣ်ဝဲတၢ်ခံးလံန့ၣ် မ့ၣ်အူတၢ်ကပီၤန့ၣ်တအိၣ်လၢၤဘၣ်နၤ. ကွၢ်ဖဲတၢ်မဲာ်ညါန့ၣ် တၢ်ဖျါသူသူ ပှၤပှၤဆၢထီၣ်ဖဲန့ၣ် အိၣ်နွံဂၤဃိးဂၤနၤ. တဘျီဒီး ပှၤနဲၣ်ပှၤဖဲလဲၤကၤတၢ်ဘီတၢ်ပိာ်ခွါန့ၣ် ကၤတၢ်ဘီန့ၣ်နီၤ နဲၣ်တပၤန့ၣ်နီၤ တၢ်တဲအီၤဖဲလဲၣ် တၢ်တဲအီၤတကးဖိသ့ၣ် အံၤဒီးနသုကဟဲမၤဒီး တၢ်ဒဲးတိၢ်တၢ်ဒဲးဘးမနုၤလဲၣ် ဒီးနသုမၤသံသၢတကးမုၢ်ပှၢ်တကးဖုပှၢ်လၢာ်လံ နသုလိၣ်ဘၣ်ဒံးမတၤဒုလဲၣ်. ပှၤတၢ်ပိာ်မုၣ်ဖဲတၢ်မဲာ်ညါန့ၣ် တၢ်တဲအီၤပှၤ တၢ်တဲအီၤမိၢ်န့ၣ် အံၤဒုးသးပုၢ်သးဝဲၢ်ဒုး တဲပျးသး တဲဝဲဒၣ် သးပုၢ်သးဝဲၢ်ဖဲအိၣ်ဖဲနကိာ်ပူၤတဂၤန့ၣ် တဲဝဲဒၣ်လၢ နတပျဲအီၣ်အဆါဘၣ် နတပျဲထွဲးဒၣ်လၢတၢ်ချၢဘၣ် ခါခါဒုးသးကစၢ်သးဝံၤလီၤဒိတၢ်မး. တဘျီမိၢ်နဲၣ်တပၤန့ၣ် တၢ်တဲအီၤန့ၣ် တသ့ဘၣ်နီၤ ဘၣ်မနုၤဃိလဲၣ် မၤတၢ်အၢတၢ်သီယဲတသ့လၢၤဘၣ်. ခါသးဝဲဒၣ်သးကၤထီၣ်တၢ်ဘီလံ ထူဘ့ၣ်ယွၤဘ့ၣ်လံ သးတမ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤလၢၤဘၣ်. ပှၤလၢတၢ်မဲာ်ညါဖဲန့ၣ် ခံဒုသၢဒုန့ၣ် ပှ့ၤဒီးတၢ်ဝဲဒဲတထံၣ်န့ၣ် ပှၤ ပှၤန့ၣ်ဖျိးမးပူၤ နသးပ့ၤနီၣ်သးနၤ သးပ့ၤနီၣ်သးလၢနၤ ပှၤ အိၣ်ဒီးဖဲန့ၣ်တသီခံသီနၤဧၢ ပှၤဝဲကွၢ်လီၤဝဲဒၣ်န့ၣ် အတၢ်ဘီထံးသ့ၣ်မတၤ အထးခိၣ်သ့ၣ်မတၤန့ၣ် ဝံၤကဲကနဲ တၢ်သွံၣ်တၢ်သဲဝဲဆိကမိၣ်ဃဲ ဃဲ ဆိကမိၣ် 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 ပှၤ အဝဲနီၣ်ဘၣ်ပူၤကပူၤကနၤဧၢ နီၣ်ဘၣ်လၢအီၤန့ၣ် အဝဲဟးလူၤအီၣ်ပှၤကူပှၤကညီ မၤဆူးမၤဆါဝဲဒၣ်ပှၤကူပှၤကညီနၤဧၢ ပှၤ တဘျီမိၢ်နဲၣ်န့ၣ် တၢ်တဲဝဲဒၣ် ဆိကမိၣ်တၢ်ဃဲဃဲ ကဘၣ်ဃုနၤကျဲဃၣ်ဃၢၤတဘိနၤဧၢ မ့ၢ်မၤယဲတပ့ၢ်ဘၣ်နၤ ဒဲးတိၢ်ဒဲးဘးနၤ ဆိကမိၣ်ဆိကမိၣ်နီၣ်ဘၣ်လၢညါအပၢ်တၢ်ကတိၤန့ၣ် အပၢ်တဲအီၤလၢ အဝဲဒၣ်လၢတီသူကီၢ်န့ၣ် အဝဲဒၣ်လၢတီသူကီၢ်န့ၣ် တၢ်တဲဝဲဒၣ်သရၣ်ဖဲန့ၣ် ဘၣ်ဆၣ်န့ၣ် အါတက့ၢ်ဒီးကျဲတၢ်အူတၢ်ပီလီၤ နမ့ၢ်လဲၤက့ၤန့ၣ် ကကူစါယါဘျါနၤကန့ၢ် ဆိကမိၣ်ယဲန့ၣ် တဘျီဝဲထွဲထီၣ်ခီၣ်ဒီးလဲၤဝဲနၤ လဲၤဒီးလဲၤ လဲၤဒီးလဲၤ ကဘၣ်လဲၤတီသူကီၢ်န့ၣ်ဒုး ပှၤနၤ ကဘၣ်လဲၤလၢတဘျုးနွံတဘျုးသီညါယဲ ဘၣ်ဆၣ်လဲၤလၢကျဲတၢ်အနံၤပှဲၤန့ၣ် အသီပှဲၤန့ၣ် တၢ်လီၤတိၢ်လီၤဆီနၤဧၢ လဲၤဒၣ်လၢမုၢ်နၤခီနာ်က့သ့ၣ်ဂ့ၤန့ၣ် တၢ်တဲဝဲဒၣ်တၢ်ဝံတၢ်နါ တၢ်ယိၤတၢ်ပျဲၤတဲပြဲၢ်ပှၤဒီးဃးသဲတၢ်တမၤတၢဘၣ်ဆ့နၤ ဘၣ်ဒီးတၢ်န့ၣ်ပိၢ်စၢ်န့ၣ် ပှၤကဆိကမိၣ်လၢ ပှၤထံၣ်လၢအကိာ်ပူၤန့ၣ် အိၣ်လီၤတၢ်ဝံတၢ်နါဘၣ်ဒီး တၢ်ဆိကမိၣ်လၢတဖှဲးဃီသၢ တၢ်တမၤယဲဘၣ်. အဃိန့ၣ် ဘၣ်ဆၣ်သနာ်က့တဘျီတခီၣ် မ့မ့ၢ်လၢမုၢ်ဆါခီန့ၣ် ဘၣ်ဘျီဘျီန့ၣ် အဝဲပၢၤသးတန့ၢ်လၢၤဘၣ်နၤဧၢ ပၢၤသးတမ့ၢ်အနီၢ်သး နီၢ်သးနာ်က့သ့ၣ်ပၢၤလီၤကစၢ်သးတန့ၢ်ဘၣ်နၤ ပှၤ တၢ်ဒုးမၤတဘၣ်လၢၤဘၣ်. အဝဲလဲၤ လွဲလွဲ ပမ့ၢ်တဲလၢဖုန့ၣ် နလဲၤတုၤဝဲဖဲတီသူကီၢ်န့ၣ် လဲၤတိၢ်နီၣ်သရၣ်ဖဲန့ၣ်တဂၤ သရၣ်တၢ်အူတၢ်ပီဖးဒိၣ်ဖဲန့ၣ်တဂၤနၤဧၢ ပှၤတဘျီဝဲလဲၤတုၤဘျီန့ၣ် အဝဲတၢပီၣ်တၢပီတဲသကိးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တဘျီန့ၣ်ဝဲမိၢ်နဲၣ်န့ၣ် အဝဲမၤလိအါထီၣ်ဝဲတၢ်အူတၢ်ပီဖဲသရၣ်ဖးဒိၣ်တဂၤန့ၣ်အိၣ်န့ၣ် ပှၤမၤလိ မၤလိ မၤလိဘၣ်အါတဘျီဒီး မၢဝဲဒၣ်သရၣ်တဂၤန့ၣ် တၢ်ဆဲးနီၣ်အံၤကွဲးဖဲမဲာ်သၣ်လိၤန့ၣ် ပှၤနၤတၢ်ဆဲးန့ၣ် စးထီၣ်လၢအခီၣ်ညါသးန့ၣ်နီၤ စးထီၣ်လၢအခီၣ်ညါတုၤလၢအခိၣ်သၣ်ဃံဒီးမဲာ်သၣ်န့ၣ်ခဲလၢာ်န့ၣ် ပှၤသရၣ်ဆဲးနီၣ်အံၤကွဲးဒီတဂၤလီၤ. တဘျီဒီးအမၢသရၣ်န့ၣ် နီၢ်စံၣ်လီၤန့ၢ်အီၤတၢ်နါတဒု တဘျီန့ၣ်သရၣ်တၢ်တဲအီၤ တၢ်တဲအီၤမိၢ်န့ၣ် သးနီၢ်စံၣ်လီၤန့ၢ်န့ၣ်တသ့ဘၣ်. ခီဖျိနဟဲစဲးခံဖးဒိၣ်တလၢလံ အဃိန့ၣ် တၢ်နါတဒုဒီးအိၣ်လၢနကိာ်ပူၤဒီး အီၣ်က့ၤနဝံနကလးဒီးတနီၤလံ တဲဝဲဒၣ်. အဃိန့ၣ်နီၢ်စံၣ်လီၤနၤတသ့ဘၣ်. ဘၣ်ဆၣ်သနာ်က့ဒီးသးဆိးတ့ၢ်န့ၢ်နၤသ့လီၤ. ဒ်သိးဒီးအတၢ်တထွဲဒီးတၢ်ချၢတဟးအီၣ်ပှၤကူပှၤကညီဒ်တဂ့ၤ. တဘျီန့ၣ်သီဝဲဒၣ်ပကတဲမး သရၣ်တဂၤန့ၣ် တၢ်ရိးတၢ်အူတၢ်ပီန့ၣ် ဆဲးဒီးနကသံၣ်ပံ ဆဲးန့ၢ်အီၤကသံၣ်ကသီဖဲဒ်သိးတၢ်ဝံတၢ်နါဆိးတ့ၢ်ဃာ်သု တထွဲဒီးတၢ်ချၢဟးအီၣ်ပှၤကူပှၤကညီတဂ့ၤအဂီၢ်န့ၣ်နီၤ. တၢ်ဆဲးနီၣ်ဝံၤလီၤန့ၣ် သီခါန့ၣ်အိၣ် မိၢ်နဲၣ်တပၤန့ၣ်အိၣ်ဝဲဒၣ်ဖဲန့ၣ် အိၣ် အိၣ်ယဲဒီးလၢပကတဲမးဘၣ်ဃးလၢတၢ်အူတၢ်ပီလၢဆဲးဝဲသ့ၣ်တဖၣ်န့ၣ်ဘျီဒီး ပကတဲမးဘျီခီၣ်သ့ၣ်အတၢ်လီၤစၢ် လီၤစၢ်ဒ်သိးပှၤဖှံတၢ်ယီၢ်လီၤဒီး လီၤတကျိးလီၤတကျိးအတၢ်န့ၣ်ကလဲၤသးယဲန့ၣ်ကသၢ ပှၤနၤ တဘျီန့ၣ်ဘၣ်တဘျီဘျီန့ၣ် မိၢ်နဲၣ်န့ၣ်တူၢ်ဝဲဒၣ်တမုာ်လၢၤဘၣ်နၤ. မိၢ်နဲၣ်တဘျီခီန့ၣ် မံဒီးန့ၣ် ပှၤ အဝဲဂဲၤထၢၣ်န့ၣ်ဒီးတၢ်ဘီခီၣ်ထံးဒီးဘၣ်အၢဘၣ်သီ ခဲန့ၣ်တၢ်သွံၣ်တၢ်သွ့ ကိာ်ပူၤတကဲကန့ၣ် တၢ်သွံၣ်တၢ်သွ့လဲၤလဲၤနၤဧၢနၤ. တဘျီန့ၣ်ဘျီဒီး ပှၤနၤ သ့ၣ်ညါတၢ်လံနၤ တၢ်တဒုဒီးတၢ်ဂဲၤထၢၣ်အီၣ်တၢ်လဲၤလိၤနၤ မၤသ့မၤတဘၣ်လၢၤဘၣ်ဧါ ကပျၢ်လိာ်ပျၢ်ဃီညါက့လီၤ. ပှၤတၢ်တနံၤန့ၣ် အဝဲတဲသရၣ်ဝံၤလီၤဒီး အဝဲကက့ၤဝဲလၢကစၢ်ဒူကစၢ်တဝီလီၤနၤနီၤ. တဘျီန့ၣ် မိၢ်နဲၣ်န့ၣ် ဟဲက့ၤ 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 တၢ်ဘၣ်ကၠီန့ၣ် ပှၤတ့တာ်ဝဲတဒီနွံနၤ တ့တာ်ဝဲတဒီနွံလီၤန့ၣ် ပှၤတိၢ်နီၣ်လၢပှၤဒူဖိတဝီဖိနၤဧၢ တိၢ်နီၣ်ပှၤဒူဖိတဝီဖိန့ၣ် တမ့ၢ်လၢအယံာ်ယီၤဘၣ်နၤ ဘၣ်ဒီးလၢတၢ်တဲဝဲဒၣ် ဖံတကွံနၤဧၢနၤ ဖံတကွံဒီးအဖိခံဂၤနၤ အဖိခံဘၣ်တၢ်ကိးလၢဝဲဒၣ် ကၠီလွဲဒီး နီၢ်ပသ့နၤ ပှၤဖဲန့ၣ် မိၢ်နဲၣ်ကွၢ်ဃီန့ၣ် တၢ်ယိၤအိၣ်လၢကိာ်ပူၤဒ်န့ၣ် ကွၢ်ဃီန့ၣ် ပှၤဘီသူၣ်ဘီသးလံနၤဧၢ. ဘၣ်မၤနဲၣ်တဂၤကိးပူၤနာ်က့သ့ၣ်ဒုး အိၣ်ယံၤဒုးတပ့ၢ်လၢၤဘၣ်နီၤ. အံၤဒုး ဘၣ်မနုၤအဝဲအီၣ်ဝဲကိးပူၤသ့ၣ်တဖၣ်န့ၣ် ဘိကလၢာ်လံဒီး အဃိန့ၣ် တၢ်အူတၢ်ပီဒီး မၤနဲၣ်တၢ်နၢယ့ၤ တုၤလၢဝဲအိၣ်ယံၤဒုး ဘၣ်ဒီးအတၢ်န့ၣ်လီၤဘှံးလီၤဘှါလၢတၢ်ယိၤတဒုန့ၣ်ဟီနၤ. အဃိန့ၣ်ကွၢ်ဃီဝဲဃဲ ဃဲဃဲ တၢ်ဖိသၣ်မုၣ်န့ၣ် တၢ်လီၤအဲၣ်မးနၤဧၢ. အဃိန့ၣ် တမံၤမံၤဒုး သးကဘၣ်ထီၣ်ဆိလၢဖံသးပှၢ်တဂၤအလိၤမ့ၢ်ဝံၤမးဒီး သးကလဲၤနၤလၢအဖိမုၣ်လၢဖိခွါအိၣ်လံန့ၣ်လီၤ. အဃိန့ၣ်ဒီး ဘၣ်ဃးလၢဒီပုၢ်ဒီဝဲၢ်သု ဘၣ်ဃးလၢတၢ်ဂ့ၢ်တၢ်ကျိၤဖိးလိာ်တၢ်ဝံတၢ်နါ တရဲၣ်တခး တၢ်ယိၤတၢ်ပျဲၤသၢကူတကူန့ၣ် ပကမၤပတုာ်ဆိဝဲစၢၤဖဲအံၤလီၤ. အဃိန့ၣ် တၢ်သၢကူန့ၣ် သုကဘၣ်ကနၣ်ဘူးဘူး အခုသုတနၢ်ပၢၢ်ဘၣ်. အဃိန့ၣ် ဖဲခံကူတကူန့ၣ် ကၠီလွဲနီၢ်ပသံးဒီးဖးယိၤဟီၣ်န့ၣ် အဝဲသ့ၣ်သ့ၣ်န့ၣ် ဟဲက့ၤဒၣ်ထံဧါ, ဟဲက့ၤလၢဝဲဒၣ်နီၣ်ထိကံၢ်ဟံၣ်န့ၣ် အဃိန့ၣ် စးထီၣ်ဖဲသၢကူတကူန့ၣ် အဘၢၣ်စၢၤန့ၣ် စးထီၣ်လၢတၢ်ဂ့ၢ်တၢ်ကျိၤတချုးကဲထီၣ်သးဘၣ်န့ၣ် အဃိန့ၣ် မၤနဲၣ်အဂ့ၢ်အကျိၤလွဲၤလွဲၤလွဲၤပၢၢ်တုၤလၢအဝဲတိၢ်နီၣ်သးလၢအဝဲဒၣ်ဖံတကွံနီၤ. တိၢ်နီၣ်သးဒီးဖံတကွံဘျီဒီး တိၢ်နီၣ်သးဝဲဒီဖံလံၤဒီဖိမိၢ်သၢဂၤန့ၣ်ဘျီန့ၣ် လၢခံလၢအဝဲအီၣ်ဝဲဒၣ်ပှၤမိၢ် အီၣ်ဒီးပှၤပုၢ်လီၤန့ၣ် က့ၤကွဲလီၤဒီးပၢၢ်တုၤလၢအဝဲဒၣ်မ့မ့ၢ်လၢလွံၢ်ကူတကူန့ၣ် အဝဲကက့ၤဆဲးလီၤသးပှၢ်တၢၢ်လၢအဝဲဒၣ် ပှၤဒီပုၢ်ဝဲၢ်ဒီသကိးသၢဂၤန့ၣ် ကဘၣ်က့ၤလၢပှၤဟံၣ်န့ၣ်နီၤ. တၢ်ဂ့ၢ်တၢ်ကျိၤန့ၣ်ကလဲၤက့ၤယဲန့ၣ် ဘၣ်ဆၣ်သနာ်သုကဘၣ်ကနၣ်ဘှီဘှီ တၢ်မၤဒ်စ့ပံးသုယဲမ့ၢ်သုနၢ်ပၢၢ်ဧါ တပၢၢ်ဧါ ဆိကမိၣ်ဒ်ပှၤကနၢ်ပၢၢ်လီၤအသးနီၤနီၤ. နမ့ၢ်ပၢၢ်မၤတဘၣ်ယဘၣ်တၢ်ကူၣ်လၢညါယ့ၣ်လီၤ. အဃိန့ၣ် တၢ်တဟါညါဒုး ပတၢ်ဆၢကတီၢ်ဒုးလၢာ်လံနီၤ ဒီပုၢ်ဒီဝဲၢ်သ့ၣ်. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်မ့ၢ်အိၣ်ဒီးဝံသးစူၤ. အဃိန့ၣ်ဒီး ပကမၤကတၢၢ်ဆိဘၣ်စၢၤပှဲၤပှဲၤအံၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.